Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတၢ်တကတီၢ်အံၤဒ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံနီၤ, ဒီး SK Karen Story န့ၣ်, အဃိန့ၣ်ဒီး ယကတဲပျးန့ၢ်ကဒီးသုပူဖိလၢအသီတဖျၢၣ်, ဒီးမ့ၢ်ဘၣ်ဃးလၢပူဖိတဖျၢၣ်အံၤန့ၣ်နီၤ, ဘၣ်တၢ်ကိးမံၤကိးသးလၢကသံၣ်ပံကသံၣ်ကျၢၤ စီၤမီထ့ စီၤမီထ့နီၤ, အဃိန့ၣ်ဒီး တချုးလၢပလဲၤလၢတၢ်တဲဒံးဘၣ်န့ၣ်နီၤ, အဲၣ်ဒိးတဲဒုးသ့ၣ်ညါဘၣ်ဒီပုၢ်ဒီဝဲၢ်ပှၤကနၣ်တၢ်ဖိသ့ၣ်တဖၣ်နီၤ, အဝဲဒီးမ့တမ့ၢ်တၢ်ဂ့ၢ်တၢ်ကျိၤလၢအရ့ဒိၣ် ဒုးနၢၤသုနီၤ ယံာ်တလၢအီၤသ့လီၤ. ဘၣ်ဆၣ်သနာ်က့န့ၣ်ဒီး ဘၣ်သ့ၣ်သ့ၣ်လၢဒီပုၢ်ဒီဝဲၢ်တနီၤဂီၢ်ဒုး ကမ့ၢ်တၢ်လၢအရ့ဒိၣ်လီၤ. လီၤဆီလၢပှၤလၢဟ့ၣ်ဂံၢ်ဟ့ၣ်ဘါဝဲစီၤပီယီၤမုၢ်န့ၣ်, ကလီၤလၢမုၢ်ယဲၢ်နံၤမုၢ်ဃုနံၤလၢအိၣ်ဘှံးနံၤမးနီၤ. ဒီးယတဲလီၤတံၢ်သုတသ့ဘၣ်, ဘၣ်မနုၤအဃိလဲၣ်, တနံၤညါအံၤလဲၤတၢ်မၤဟဲက့ၤ ယဆိကမိၣ်ယကကနၣ်ဒီး ယတကနၣ်ဘၣ်ဒံး, ဒီးတချုးဘၣ်တစဲးဖိ, အဃိန့ၣ်ဒီးယတဲနသုတသ့ဒံးဘၣ်. ဘၣ်ဆၣ်သနာ်က့န့ၣ်နီၤ, အဝဲပူဖိတဖျၢၣ်ဒီး ပှၤဆှၢန့ၢ်အတုၤဒုးန့ၣ်တဘျုးသီလံ. မ့ၢ်ပှၤတဲဝဲဝံၤဧါ တတဲဝဲတဝံၤဧါဒီး ယတကးလၢအကစၢ်ယံၤဘၣ်နီၤ, တဲခီဒုးတဲဝဲပူဖိအသီလီၤ. ဘၣ်မနုၤအဃိလဲၣ် ဒီပုၢ်ဒီဝဲၢ်နီၤ, ပှၤလၢသူၣ်အိၣ်သးအိၣ်လၢဆှၢန့ၢ်အတၢ်ဃဲၤပူတနီၤနီၤအကျါန့ၣ်န့ၣ် ဒ်သိးဒီး အဝဲဟးကနၣ်ဘၣ်လၢပှၤတၢ်အိၣ်က့ၤ ဒီးဆှၢန့ၢ်အဒီးယဲခီဒီး ဒ်မ့ၢ်ပှၤတဲတၢ်တဂၤအသိးဒုး ကွၢ်ဖဲပှၤကဆှၢဒီး ယတဲခဲလၢာ်လီၤ. အဃိန့ၣ်ဒီး ဝံသးစူၤ ပာ်ဒ့ၣ်ပာ်ကမၣ်ယၤတဂ့ၤနီၤ, ယၤဒုးယမ့ၢ်ဒၣ်ပှၤတဲပူဖိတဂၤလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤနီၤ, ပတတဲထီတၢ်လၢၤဘၣ်, ပတဲတၢ်ဒုးန့ၢ်တၢ်ဒီးပနံၣ်ဘျဲၣ်ညါ, အဃိန့ၣ်ဒီးဝံသးစူၤ ဒီးပကလဲၤလၢစီၤမီထ့နီၤ, ကသံၣ်ပံကသံၣ်ကျၢၤ စီၤမီထ့အဂ့ၢ်အကျိၤန့ၣ်လီၤ. ပှၤနတၢ်တဲဝဲလၢပျၢၤလၢညါတဘျီ, နတၢ်တဲဝဲပှၤဒူသဝီဖိအိၣ်ဝဲတဖျၢၣ်, သဝီဖိတဖျၢၣ်န့ၣ် ဟံၣ်ခိၣ်ဒီးအါဘၣ်နီၤ, ဟံၣ်ခိၣ်န့ၣ်ကဘၣ်ဒီးဖဲဖျၢၣ် 10 လီၤ. အဃိန့ၣ်န့ၣ် ပှၤဒူဖိ ပှၤသဝီဖိ ပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤမၤအီၣ်မုၢ်မၤအီၣ်ဝဲလီၤ. ပှၤဖဲအီၣ်ခုဖဲအီၣ်သံလီၤနီၤ, ဒီးလၢသဝီဖိတဖျၢၣ်အပူၤန့ၣ်န့ၣ် နတၢ်တဲဝဲဒၣ်အိၣ်ဒၣ်ဒီးပှၤဟံၣ်ဖိဃီဖိတဒၢက့ၤ ပှၤဟံၣ်ဖိဃီဖိတဒၢန့ၣ်လၢအဖိခွါန့ၣ် တၢ်တဲဝဲအတၢ်အိၣ်ဝဲဒၣ်သၢဂၤ, အဖိမုၣ်န့ၣ်အိၣ်ဝဲဒၣ်ခံဂၤ, ခဲလၢာ်ခဲဆ့ယဲၢ်ဂၤနီၤ. ပှၤလၢအဖိခွါလၢအဒါတဂၤန့ၣ်နီၤ, ဘၣ်တၢ်ကိးမံၤကိးသးလၢစီၤမီထ့, စီၤမီထ့နီၤ, တမ့ၢ်အဝဲမီထ့လၢကီၤလၤဝါကျိာ်ကစၢၢ်ဖးဒိၣ်တမ့ၢ်ဘၣ်နီၤ, အကဲဝဲပှၤကညီမံၤ. ပှၤတဲဝဲဖဲန့ၣ်အခါန့ၣ် စီၤမီထ့န့ၣ်န့ၣ် ကဘၣ်ဖဲ 12 နံၣ် 13 နံၣ်လံနီၤ, ဒုးဟးပိာ်မိၢ်ပၢ် ဒုးမၤဝဲသ့လီၤနီၤ, ဟးပျၢ်ဝဲအခံန့ၣ် အဃိန့ၣ်ဒီး နၢ်ပၢၢ်နၢ်ဘှါဒီးတၢ်ဖးဒိၣ်လံ. ဒီးတၢ်တဲဝဲပှၤတၢ်လၢစီၤမီထ့တဂၤန့ၣ် နမ့ၢ်ဝဲပှၤကညီတဂၤလၢပှၤတဟီၣ်တကိးဘၣ် ပှၤနူၤလိၤနၢ်လိၤလီၤနၤဧၢ, မိၢ်ပၢ်တဲတၢ်ဒီးမၤတၢ်လီၤ. ဝဲတဘျီဒ်န့ၣ် နအိၣ်ဝဲတနံၤဝံၤတနံၤ တသီဝံၤတသီနၤ ပှၤဘၣ်တနံၤတခီန့ၣ် စီၤမီထ့အပၢ်န့ၣ်သၢ တဲဝဲအမါန့ၣ် တဲပှၤပှၤမုၢ်ပှၢ်ဧၢ, အအံၤဒုးတမံၤဂ့ၤတမံၤဂ့ၤဒီးနီၤ ယကလဲၤထီၣ်အဝဲလၢသဝီဖးဒိၣ်တဘျီဖိ, ဒီးယကလဲၤလီၤမၢ်နၤကခံသီသၢသီ, ယကလဲၤဃုပှ့ၤတၢ်ဖိတၢ်လံၤတစဲးဖိ. အဝဲတဘျီန့ၣ်ဒီး စီၤမီထ့အပၢ်ဒီးပှၤဒူဖိသဝီဖိဖဲန့ၣ် အိၣ်က့ၤနၤ တဲဝဲခံဂၤသၢဂၤဖဲန့ၣ် ခဲလၢာ်ခဲဆ့န့ၣ် ပှၤသဝီဖိန့ၣ် အိၣ်ဝဲသၢဂၤ, လၢအကျါန့ၣ် အဝဲတဂၤန့ၣ် ပှၤလိၣ်ဘီဘိဒီး အဝဲဖိသၣ်ခွါတုၤယါန့ၣ်သ့နီၤ ဖိတအိၣ်မါတအိၣ်ဘၣ် လၢန့ၣ်တဂၤန့ၣ်. အဝဲတဘျီန့ၣ်ဒီး သုသ့ၣ်သၢဂၤန့ၣ် တၢ်တဲဝဲပျၢ်ဒီး လီၤသးခံဒီးလဲၤဝဲလၢသဝီဖးဒိၣ်န့ၣ် ပှၤမ့မ့ၢ်လၢသဝီဖးဒိၣ်ဒီးသုသ့ၣ်အိၣ်သဝီန့ၣ်နီၤ ကဘၣ်လဲၤဝဲဒၣ်ခံသီကျဲညါနၤဧၢ. ဘၣ်မနုၤအဃိလဲၣ်, ပှၤသုသ့ၣ်န့ၣ် ဘၣ်လဲၤတၢ်လၢကစၢၢ်ခံကလိကျါလီၤ. တဲဝဲဒ်သိးလၢလံာ်ကျိၤသ့ၣ် တၢ်ကျိၤတၢ်ကျါသ့ၣ်တအိၣ်ဘၣ်, လဲၤလၢခီလီၤ. အဃိန့ၣ်ဒီး ပှၤဘၣ်လဲၤထီၣ်ကစၢၢ် လဲၤထီၣ်ကလိ လဲၤထီၣ်တၢ်လူၢ်တၢ်တြီၤန့ၣ် တၢ်ခံသီခံသီဘျဲၣ်ဘျဲၣ်ကန့ၣ်မး. တဘျီန့ၣ်န့ၣ် ပှၤတဲဝဲတဲတသ့လၢၤဘၣ်, စီၤမီထ့အပၢ်န့ၣ်လဲၤပူၤန့ၣ် အဝဲအိၣ်တ့ၢ်ဝဲစီၤမီထ့ဒီးအမိၢ်ဒီးအပုၢ် ဒီးအကၠီဒီးအနီတရၢန့ၣ်, မ့မ့ၢ်လၢအနီဒိၣ်ကတၢၢ်တဂၤဒုးနီၤ တၢ်တဲဝဲအိၣ် 18, 19 နံၣ် 20 န့ၣ်, တဘျီန့ၣ် ပှၤဘၣ်တဟါဒီး အပၢ်န့ၣ်လဲၤပူၤဝဲတနၤတနံၤညါန့ၣ်သၢ လၢမုၢ်ဟါလီၤန့ၣ်, ပှၤဘၣ်တဟါန့ၣ်တဲတသ့လၢၤဘၣ်, ထွံၣ်န့ၣ်ပှၤအိၣ်ယူၤညါအူ ပှၤထွံၣ်န့ၣ်အိၣ်ယူၤတၢ်ညါနၤ လၢသဝီခိၣ်သဝီဃၢၤန့ၣ် ထွံၣ်န့ၣ်အိၣ်က့ၤသၢဒုလွံၢ်ဒုဖဲန့ၣ်, အဝဲဒီးတၢ်တဲဝဲစီၤမီထ့အမိၢ်န့ၣ်နီၤ, အဝဲအမိၢ်အပၢ်န့ၣ် အိၣ်ဝဲလၢသဝီခံလီၤယါန့ၣ်သၢ, ပှၤတဘျီန့ၣ်လၢသဝီဒူသဝီခိၣ်ထီန့ၣ် ပှၤဆွံၣ်မီၤထီၣ်ဃုညါ ပှၤဒူဖိပှၤသဝီဖိဒီးတၢ်လီၤတိၢ်လီၤဆီယဲအံၤ, မ့မ့ၢ်လၢသဝီသးပှၢ်ဖဲန့ၣ်တဂၤန့ၣ် ပှၤတၢ်တဲဝဲသဝီသးပှၢ်တဂၤနာ်က့န့ၣ်, ပှၤပဖါန့ၣ် ပှၤပှၤကိးလၢပှၤကညီလၢထိသ့နၤဧၢ မ့ၢ်ဘၣ်ဃးလၢထိဒုထိဖးဖျဲးညါတဲဝဲ, ညါဘီယံာ်လီၤ ကဘၣ်ဖဲနံၣ် 30, 32 ဖဲန့ၣ်, ဝဲတဘျီန့ၣ် သဝီသးပှၢ်တဂၤန့ၣ် တၢ်လီၤတိၢ်လီၤဆီဘၣ်နၤဧၢ, တဘျီန့ၣ်အဝဲလဲၤကိးဝဲအပှၤဖဲန့ၣ် အဒၢးကပၤဖဲန့ၣ်ခံဂၤ, ဒီးအဝဲကဟးဆှၢဝဲတဝီဒီး မုၢ်ဟါလီၤတုၤဒီးထွံၣ်မီၤထီၣ်ကုတၢ်တဘၢဘၢအံၤ, အဝဲဟးဆှၢဝဲတဝီန့ၣ် လဲၤဝဲလၢတဝီခိၣ်ထီၣ်လၢတဝီမဲာ်ဘးထီၣ်တဖၣ်န့ၣ်, ဝဲအဝဲလဲၤဝဲခီ တနၤဟးကွၢ်ဒီးပှၤထွံၣ်န့ၣ်မီၤဒီး ကကွၢ်ကၠိဝဲလၢကျဲန့ၣ်တထံၣ် ပှၤဟဲနီတဂၤက့ၤဘၣ်. တဘျီန့ၣ် အဝဲဒွးဝဲကလီၤလၢလၢ်တဖၣ်န့ၣ်, လၢတၢ်ကပၤထံးဖဲန့ၣ်, ပှၤဟဲယီၢ်သံလၢသီၣ်တခါန့ၣ်ဧၢနၤ, ပြဲးပြး, ပြဲးပြးနၤ, ဘၣ်မနုၤအဃိလဲၣ် သုသ့ၣ်အိၣ်ဝဲတဝီန့ၣ် တၢ်တဲဝဲလၢတၢ်ပၢလီၤနထံၣ်ဧါ. တၢ်ပှၤဟဲယီၢ်သံလၢသီၣ်ပြဲးပြး, ပြဲးပြးန့ၣ်, ဘၣ်ဖဲတၢ်ကိၢ်ခးဖဲသ့ၣ်လၢ်ကၠီဝးလၢ်ကၠီယါန့ၣ် ပှၤနဟးကလီကလး နဟးပှၢ်ပူၤနဟးသီၣ်လီၤ. ဝဲဘျီန့ၣ် ဖးပျဲၢ်သုသ့ၣ် သၢဂၤန့ၣ် သဝီသးပှၢ်ဒီးပှၤခံဂၤန့ၣ် ကနၣ်ဒ်နၤဧၢနၤ မ့ၢ်မတၤဒုလဲၣ်. တဲကတၢၢ်တရီဒီး ပှၤတဘ့ၣ်အဃိန့ၣ် ပှၤတၢ်ဟဲဘူးထီၣ်ဘူးထီၣ်ဘူးထီၣ်လီၤဒီး အဝဲဆိကမိၣ်ဝဲလၢဆၣ်ဖိကီၢ်ဖိဧါနၤ, ဒီးထးအုးဒီးကျိအဝၤဒီးအဃဲၤအဒီန့ၣ်, ပှၤကမၤဝဲက့ၤနၤ, တဘ့ၣ်အဃိန့ၣ်လၢတၢ်ကပၤထံးန့ၣ်, ပှၤတတီၢ်လၢပှၤတဲတၢ်သီၣ်တၢ်ဝဲဒၣ် ဖးပျဲၢ်နၢ်တပၢၢ်ဘၣ်နၤဧၢ, ပှၤတဲတၢ်တကျါမ့ၢ်တဲမတၤဒုကျိာ်လဲၣ်နၤ ကသွံသွံကဖးဖး, ဝဲတဘျီန့ၣ် သဝီသးပှၢ်န့ၣ် ဆိကမိၣ်ဝဲအံၤ ဘၣ်ဒီးပှၤကူပှၤကညီဧါနၤ, အကနၣ်ဒုးပှၤကူပှၤကညီလီၤ. လၢတဲပိာ်ကတၢၢ်ဒီး ပှၤပၢၢ်ဒီးလၢပှၤသီၣ်ဆ့ကၤသူသူဖဲန့ၣ်ခံဂၤနၤ, တဲဝဲပှၤတၢ်ပၢၢ်ဒီးဖဲပှၤသီၣ်ဆ့ကၤသူသူဖဲန့ၣ်ခံဂၤ တၢ်ဟဲထီၣ်ပှၤတၢ်ထိးမး သဝီသးပှၢ်ဒီးပှၤခံဂၤန့ၣ် ဖီၣ်ဖးဖီၣ်ဖးန့ၣ် အပှၤခံဂၤန့ၣ်ရ့လီၤနၤ, ပှၤမ့မ့ၢ်လၢတဝီသးပှၢ်ဂီၤဒုး အတၢခံသၢပှၤဖးပျဲၢ်တယၤဒီးတဘၣ်ဒီး, ကွၢ်လၢပှၤကူပှၤကညီဒီး ဝ့ၢ်အတၢ်ဟဲထီၣ်တဖိဒ်န့ၣ် တဘ့ၣ်အဃိန့ၣ် ခိၣ်တီန့ၣ်ဟဲထီၣ်ခံဂၤလီၤ. ဝဲတဘျီန့ၣ် အဝဲထိဝဲအပျဲၢ်ခံန့ၣ် ခံဂၤန့ၣ်ရ့လီၤဒီး ပှၤထိလၢတဝီသးပှၢ်န့ၣ်, ဝဲဖးပျဲၢ်ခံဂၤန့ၣ် ထိတဝီသးပှၢ် အ့ဟ့ၣ်တဝီသးပှၢ်နာ်က့ မ့ၢ်အီၣ်လဲၣ်အနါ မ့ၢ်အလၢာ်နကထိထိက့ၤနၤ တဝီသးပှၢ်ပျၢ်ဖီဖး ဖီဖး ဖီဖးနၤ ပှၤခံဂၤန့ၣ် တီဝဲမဲာ်သူမဲာ်သးတဘၣ်ဘၣ်နၤဧၢ, ဘၣ်မနုၤအဃိလဲၣ် တဲဝဲဒၣ်တၢ်ဘိးဘၢမဲာ်သးဒီး တဘျီန့ၣ်ဒီး ဝဲ ဖးပျဲၢ်ထိဒီးထိ ထိ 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 ပှၤဘိးဘၢမဲာ်သးခံဂၤန့ၣ်ရ့လီၤဘူၣ် လၢရ့လီၤဘူၣ် သဝီသးပှၢ်ကဟဲက့ၤစံၣ်လၢလီၢ်ခံဒီး ဝဲတဘံယၤဖိန့ၣ် တၢ်တဲဝဲပှ့ၤပှၤဟဲဝဲဖှိၣ်ဝဲတဝီသးပှၢ်မ့ၢ်အိၣ်မးနွံဂၤဃိးဂၤဂၤဒီးဆံန့ၣ်, ဝဲတဘံယၤဖိန့ၣ် ပှၤတဝီသးပှၢ်ထိက့ၤလီၤနၤဧၢ, ပှၤဟဲထိဖှိၣ်န့ၣ် ပှၤတမၤလၢကျိလၢဝါက့ၤဘၣ် သုသ့ၣ်န့ၣ် တၢ်တဲဝဲပှၤကၠီၣ်ဝဲဒီးကျိဒီးဝါဒီးဃဲၤဒီးဒီကနါနၤ နထိဒီးထိ ထိ ထိဝဲတဝီသးပှၢ်တဂၤန့ၣ် ထိတၢ်သ့ဘၣ်ဆၣ်သနာ်က့န့ၣ် ပှၤပှၤကညီဂၤအါတလၢလီၤဒုးအါ, အဝဲထၢၣ်သးတချုးကိးထံဒီး ပှၤထိဘၣ်ဖဲကးစံၣ်ထံဖဲန့ၣ်ထံထး ဖးပျဲၢ်ရ့လီၤသးသးပ့ၤနီၣ်ဘၣ်သးတၢ် ဝဲတုၤလၢသးပ့ၤနီၣ်သးဘျီဒ်န့ၣ်နီၤ, ပှၤပမ့ၢ်တဲလၢဖုၣ်န့ၣ်နီၤ ပှၤပိာ်တံၤပိာ်ခွါတရၢန့ၣ်ဒုးတမ့ၢ်ပှၤဂုၤပှၤဂၤဘၣ် အဝဲကဲဝဲတမျၢ်နၤဧၢ, တမျၢ် ဝဲတမျၢ်တရၢန့ၣ် က့ၤလီၤတဝံၣ်ဒုးလၢသဝီပူၤန့ၣ်န့ၣ် ပှၤကဲတံၢ်ဃာ်ဝဲအစုအကိာ်ပူၤန့ၣ် ပှၤကဲတံၢ်ဃာ်လၢတၢ်ကံးညာ်န့ၣ် ကကိးပသူဒီးကိးပသူတသ့ဘၣ်သုသ့ၣ်သၢဂၤန့ၣ် တဘျီန့ၣ်တဘံယၤဖိန့ၣ် ဝဲတမျၢ်တရၢန့ၣ် ဝးထီၣ်လၢပှၤဒၢးပူၤန့ၣ် ပှၤဝးထီၣ်လၢပှၤဒၢးပူၤန့ၣ် တဲတသ့လၢၤဘၣ်နၤ ပှၤတဝံၣ်လီၤဝဲပှၤမုၢ်လံၤမုၢ်ပှၤဖုလံၤဖုပှၤသ့ၣ်ညါဘၣ်နၤ အဝဲဟးလီၤခီသီသီကန့ၣ်လီၤနီၤ ကဘၣ်ဖဲ 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်န့ၣ် ဝ့ၢ် ဝးလီၤထံတၢ်သီၣ်ကတၢၢ်နၤ လၢတၢ်သီၣ်ကတၢၢ်ဒ်န့ၣ် ဝ့ၢ်ပှၤအိၣ်လၢတဝီခိၣ်တဝီဃၢၤဒီး လၢမၤသးယံၤထီၣ်လၢပှၤကတီၢ်ထံတရၢန့ၣ် ထၢၣ်သးတချုးဒီး ဝ့ၢ်ဆိကမိၣ်ဝဲမတၤဒုးသီၣ်သဲလဲၣ်နၤ လၢစံးလီၤန့ၣ် ပှၤပၢၢ်ဒီးလၢအဒၢးမဲာ်ညါတဂၤခံဂၤ တဂၤခံဂၤ ပှၤထိၣ်ဝဲသုသ့ၣ်တကျိန့ၣ် ဝဲတဘျီဒ်န့ၣ်နီၤ တၢ်တဲဝဲပှၤမ့မ့ၢ်ကဒီးလၢ အဝဲ စီၤမီထ့အမိၢ်န့ၣ်သုနီၤ ဖဲန့ၣ်အခါဒုးအဖိဒုးမံလၢာ်လံ စီၤမီထ့သ့ၣ် အကၠီသ့ၣ် အနီၢ်သ့ၣ် အကစၢ်ဒ်သိးလၢအမိၢ်ဒုးတမံဘၣ်. အမိၢ်န့ၣ်ကနၣ်ဝဲအံၤ တၢ်မနုၤသီၣ်မုၢ်ကွံာ်မုၢ်ကွၢ် မုၢ်ကွံာ်မုၢ်ကွၢ်တခါလဲၣ်နၤ ဝဲတဘျီန့ၣ် ပှၤဖးပျဲၢ်ထၢၣ်သးတဘၣ်ယံၤနၤ အမိၢ်န့ၣ် ကနၣ်ဒီးယၤခီယၤခီ ပှၤဟဲသီၣ်လၢအဒၢးကပၤအံၤယီၤသ့ၣ်လီၤသီၣ်ပြဲးပြဲးနၤ အဝဲတဆိကမိၣ်ဆိကမးက့ၤဘၣ် နတဲကတၢၢ်န့ၣ် တၢ်ဘံၣ်အဖိန့ၣ် ပှၤဟဲတဖိထီၣ်ဝဲလၢအဒၢးပူၤန့ၣ် လၢပှၤဟဲတဖိထီၣ်ဝဲလၢအဒၢးပူၤန့ၣ် နဝ့ၢ် အဝဲဖုသံပျီၢ်ဂီၤနၤ ဝဲဖုသံပျီၢ်ဂီၤကိးပာ်သအိဒ်န့ၣ် ဝ့ၢ်ဒံးဖိဖိလံၤဂၢၢ်ဒီးကၠီယၤတဘျီန့ၣ် ပှၤတဲဝဲထံနၤနီၢ်ဒိၣ်ဖဲန့ၣ်တဂၤန့ၣ်နီၤ တဘျီန့ၣ် အဝဲဝဲလၢဖုသံပျီၢ်ဂီၤန့ၣ် အမိၢ်တဲအဖိမုၣ်ဧၢ ကၠီဒီးနပုၢ်န့ၣ် တၢ် တၢ်နၤ ပှၤအမိၢ်န့ၣ် တၢ်တဲဝဲပှၤတဲတသ့လၢၤဘၣ်. ပှၤကဟဲထီၣ်လၢဒၢးပူၤန့ၣ် ပှၤကဟဲတဝံၣ်လီၤဝဲအဒံၣ်အဖိအကစၢ်န့ၣ်နီၤ အဝဲအိၣ်ဝဲလၢဃီတုၤခိၣ်န့ၣ် ပှၤကဟဲထီၣ်ဒီးယီၢ်လီၤဝဲညီ ထံၣ်အါထံၣ်အါန့ၣ် တၢ်တဲဝဲပှၤ ပှၤအိၣ်ဖဲန့ၣ်တဂၤဃီလၢဘိးဘၢဝဲမဲာ်သၣ်ဖဲန့ၣ်တဂၤဒီး မၤတဒီဖးထီတဘ့ၣ်န့ၣ် ဖးပျဲၢ်ပၢၢ်ဒီးညါမး အဝဲစီၤမီထ့အမိၢ်ဟဲဖဲန့ၣ် ရံးလီၤဘၣ်မ့ၢ်န့ၣ် ဃီတုၤခိၣ်မ့ၢ်န့ၣ် ဝးရံဝဲတဘျီဃီန့ၣ် ဝ့ၢ်စီၤမီထ့ အဝဲအနီၢ်အကၠီဝ့ၢ်ထံၣ်န့ၣ်န့ၣ် ဝ့ၢ်ဟီၣ်ကီပာ်သူဝး တၢ်တဲဝဲကစံးဒၣ်ဂၤစံးတဘၣ်ဒီး စီၤမီထ့အနီၢ်ဖဲန့ၣ်တဂၤဒီး တၢ်ဒိးပိာ်မုၣ်တၢ်မုၣ်ကနီၤတုၤယလံ ကၠီထီၣ်ဝဲစီၤမီထ့န့ၣ် ထီၣ်ညါမးဒီးကပၤကြၢး ဒီးကပၤလီၤပှီၢ်န့ၣ် သုသ့ၣ်ဒီပုၢ်ဝဲၢ်သၢဂၤသၢဂၤလွံၢ်ဂၤန့ၣ် တခွ့လီၤန့ၣ် လၢတခွ့လီၤန့ၣ် ပှၢ်တမျၢ်ခံန့ၣ်ခံဂၤန့ၣ် ဝဲတဲဒုးတမျၢ်ခံဂၤလီၤမးနီၤ ဟဲခံဂၤဒၣ်ဝဲ အတၢ်ဟဲဖီၣ်ဝဲချုးဝဲဖဲန့ၣ် အမ့ၢ်အကၠီအမတၤသ့ၣ်ညါဘၣ်နီၤ ပှၢ်အိၣ်တဲာ်ဝဲအနီၢ်ဒိၣ်တဂၤလီၤနီၤ မ့မ့ၢ်လၢအဂၤတကျါဒုးပှၢ်ဖီၣ်န့ၢ်ကၠီ အနီၢ်ဒိၣ်တဂၤန့ၣ် ပှၢ်တၢ်ဘူၣ်ဂ့ၤက့ၤနၤဧၢနီၤ ဒီးစီၤမီထ့န့ၣ် ပှၢ်ကၠီထီၣ်ဝဲအဒ့ဖိန့ၣ်တၢ် ဝဲဒၣ်တပီၢ်ကျါတပၤန့ၣ်လီၤမးနီၤ ပှၢ်တၢ်ဝဲဒၣ်တပီၢ်ကျါတပၤန့ၣ်လီၤမးတဘျီန့ၣ် တၢ်တဲဝဲပှၢ်တဘံၣ်အဖိန့ၣ် ပှၢ်မ့ၢ်ပှၤမၤကလဲၣ်ကလီၤသ့မး တၢ်လီၢ်ခံန့ၣ် တၢ်သီၣ်ညါ ဖြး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  ပှၢ်ဟဲလူၤအီၤနၤဧၢ ပှၢ်ပှၤဟဲလူၤအီၤန့ၣ် ပှၢ်ကံဒီးကံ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 န့ၣ် ပှၢ်တၢ်တဲဝဲတၢ် ပှၢ်တၢ်တဟါန့ၣ် လါကပီၤကလီၤဆံးကိာ်ဆံးကိာ်က့နီၤ တၢ်ဘံၣ်အဖိဒ်န့ၣ် တၢ်တဲဝဲပှၢ်စီၤမီထ့ဒီးအနီၢ်န့ၣ် အနီၢ်ကံကၠီသ့နီၤ အကစၢ်န့ၣ် တၢ်တဲဝဲပှၢ်နီၤဖးဒိၣ်နာ်က့န့ၣ် လၢတၢ်ပျံၤအပူၤ တၢ်ပျံၤတၢ်ဖုးအပူၤဒီး အနီၢ်ကၠီအီၤန့ၣ်လီၤ ကစၢ်အိၣ်နံၣ် 10 ဘျဲၣ်ဒံးဒီး ဝဲအနီၢ်တဂၤတၢ်မုၣ်ကနီၤကြုၤလၢာ်ဒီး ဝဲတဘျီန့ၣ်ခီၣ်တပျၢ်လီၤရံဖဲန့ၣ် တၢ်ကပၤထံးဖဲန့ၣ်တတီၤန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲသးပ့ၤနီၣ်သးနၤ ဝဲလၢသးပ့ၤနီၣ်သးတဘျီဒ်န့ၣ် ဝဲတဘံၣ်အဖိလီၤဒီး ပှၢ်ပမ့ၢ်တဲလၢတမျၢ်ခံဂၤန့ၣ် ဟဲဃုတၢ်သ့ ဟဲဃုတၢ်ဃု ဃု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 ဝဲ ပှၢ်မ့မ့ၢ်လၢစီၤမီထ့ဒ်ဘၣ်ဒီး ပှၢ်ဘၣ်ဒီးတၢ်အံးတၢ်ကွၢ်တစိၤယၤသ့ အနီၢ်လီၤရံယီၤဖဲကစၢၢ်ကပၤတတီၤန့ၣ် ပှၢ်ဖးပျဲၢ်လီၤရံဝဲလၢလၢၢ်ဖဲန့ၣ်တဖျၢၣ်အခးလၢ်န့ၣ် အိၣ်ဒီးတပှီၤဖဲန့ၣ်တဖျၢၣ်နၤ မၤသးပှၢ်တပှီၤတဖျၢၣ်န့ၣ် ဖးဘၢညါနၤ ဖးပျဲၢ်လီၤရံဖဲန့ၣ်ဘူး ပှၢ်လီၤရံဖဲန့ၣ်ဘူးဒီး အဝဲသးပ့ၤနီၣ်သးန့ၣ် မ့မ့ၢ်လၢအနီၢ်တဂၤန့ၣ် တၢ်တဲဝဲအိၣ်ဖဲန့ၣ်ကစၢၢ်ကပၤတတီၤန့ၣ် တၢ်ဘံလီၤတတီၤန့ၣ် ပျီမဲာ်ခဲန့ၣ် ပှၢ်ပှၤလဲၤလီၤဒီး ပှၢ်ပှၤကွၢ်ဒီးယၤခီယၤခီ ပှၢ်ထံၣ်ဝဲလၢအနီၢ်ဂၤနၤ ပှၤဟဲက့ၤကၠီန့ၣ် ပှၢ်ပှၤဟဲက့ၤကၠီလၢတဝီပူၤန့ၣ် တဲတသ့လၢၤဘၣ် တဘံၣ်အဖိန့ၣ် ပှၢ်တၢ်ပရူထီၣ်လံ ဝ့ၢ်တၢ်တဲဝဲကျိပိာ်ဝးပိာ်နၤဧၢနီၤ ပတမၤသီၣ်ကျိကလုာ်ဘၣ် ကျိပိာ်ဝးပိာ်ဝါတမျၢ်တရၢန့ၣ် တၢ်တဲဝဲခဲလၢာ်ခဲဆ့ဒီးကဘၣ်မးလၢအဂၤ 20 30 လၢန့ၣ်န့ၣ် ပှၢ်ပာ်ဖှိၣ်သးဖဲန့ၣ် ဃ့ဝဲပှၤကျိာ်ပှၤစ့နၤဧၢ ပှၢ်တၢ်ထူးတၢ်တီၤန့ၣ် ပသံအနၢ်ဒံးအပှၢ်ဃ့ ပှၢ်ပှၢ်ဘၣ်ဟ့ၣ်နၤ ပှၢ်မ့ၢ်တဟ့ၣ်ပှၤ ပှၢ်တၢ်မ့ၢ်တအိၣ်ဘၣ်နၤ အဝဲမၤသံပှၤညီလၢာ်ကၠီလီၤ. မ့မ့ၢ်လၢပှၤလၢတၢ်မ့ၢ်အိၣ်တရၢဒီး ပှၢ်ဖးပျဲၢ်န့ၢ်ဝဲဝံၤန့ၣ် ပှၢ်ကွၢ်ဝဲအကဲလီၤသး တကဲလီၤသးဘၣ်မၤသံ ဝဲတမျၢ်တရၢန့ၣ် မၤသံတၢ်ဆူမဲာ်ကဲမဲာ်လီၤနၤဧၢ. တဘျီန့ၣ်န့ၣ် တၢ်တဲဝဲလၢ မ့မ့ၢ်လၢစီၤမီထ့အပၢ်န့ၣ်မးနီၤ အဝဲလဲၤထီၣ်ဝဲလၢပှၤတဝၢန့ၣ် တူၢ်ဘၣ်တၢ်တမုာ်ဘၣ်နၤဧၢနီၤ ဒီးအပှၤဖးဒိၣ်ဖုဖဲန့ၣ်တဂၤန့ၣ် မၤတူၢ်ဘၣ်တၢ်တမုာ်ဘၣ်. ဝဲတဘျီန့ၣ်လၢတူၢ်ဘၣ်တၢ်တမုာ်ဒီး ဆိကမိၣ်ဆိကမးတၢ်လၢအဂ့ၢ်အကျိၤနီတမံၤက့ဘၣ်. တၢ်ဒိးဝဲဒူသဝီလီၤဒီး တၢ်ကီတၢ်ခဲအိၣ်နီတဘျီဘၣ်လဲၣ်. တဆိကမိၣ်ဆိကမးဘၣ်. ပှၢ်ပှ့ၤဝဲတၢ်ဖိတၢ်လံၤမ့ၢ်အံသၣ်မိၢ်ဂ့ၤအသ့ၣ်ညါဘၣ် တၢ်တရၢန့ၣ် တဘျီန့ၣ်မ့ၢ်လၢတမျၢ်တရၢန့ၣ် တၢ်တဲဝဲမၤသံဝဲပှၤကူပှၤကညီဖဲန့ၣ်လၢာ်ကၠီနၤ. ဝဲမၤသံဝဲပှၤကူပှၤကညီဖဲန့ၣ်လၢာ်ကၠီတဂၤ မၤတပာ်တ့ၢ်ဘၣ် ဝ့ၢ်ဒီးမ့ၢ် ဝ့ၢ်တဲတသ့လၢၤဘၣ် မ့ၢ်ပှၤဟံၣ်ပှၤဃီန့ၣ် ဒိးဝဲထီၣ်လၢာ်ကၠီ ဒိးဝဲထီၣ်လၢာ်ကၠီန့ၣ် သုသ့ၣ်န့ၣ် တၢ်တဲဝဲ ပှၤပိာ်မုၣ်န့ၣ်န့ၣ် သးပ့ၤနီၣ်တဲဖုတစဲးဖိ ပှၤဒ်သိးလၢပှၤမုၣ်ကနီၤသ့ၣ် ပှၤမုၢ်လံၤမုၢ်ပှၢ်သ့ၣ်ညါဘၣ်ပာ်လၢာ်ကၠီလီၤ. ဝဲတချုးလၢပကတဲယၤလဲၣ် သုသ့ၣ် မၤသံဝဲဒံးဘၣ်န့ၣ် ပှၤဒ်သိးလၢပိာ်မုၣ်ပိာ်မၢၤတရၢန့ၣ် ပှၤသုသ့ၣ်ဖီၣ်ဆူၣ်မၤတရီတပါဝဲလၢာ်ကၠီနၤဧၢ. ဝဲတဘျီန့ၣ်န့ၣ် တုၤလၢသုသ့ၣ်မၤသံဒၣ်ဝံၤခဲလၢာ်ခဲဆ့န့ၣ် ပှၤအဝဲသုသ့ၣ်န့ၣ်ထွဲထီၣ်နၤ ထွဲထီၣ်လီၤ လဲၤခံကဒၢလီၤမးနၤ. ဝဲတဘျီန့ၣ်အိၣ်တုၤလၢမုၢ်ဝါထီၣ်နၤ ပှၤဒ်သိးလၢပှၤဟံၣ်ပှၤဃီသ့ၣ်ကဲထီၣ်ညါ ပြီပြါ ပြီပြါနၤ ပှၤဒူဖိတဝီဖိရံလီၤဖဲန့ၣ်တဝီခၢၣ်သးတဂၤ တဂၤတဂၤဒီးဖိဒံဖိသၣ်လၢဟံၣ်ပူၤဃီပူၤသ့ၣ်ညါဘၣ်နၤ ပှၤပာ်သံဝဲဒီဒီတဝီန့ၣ် ပှၤကညီဂၤ 30 30 40 50 န့ၣ် သံကၠီဒၣ်ဝဲဒီးဖိဒံဖိသၣ်န့ၣ် 40 50 တအိၣ်ဘၣ် အဂၤ 30 30 ဘျဲၣ်ဘျဲၣ်န့ၣ် သံကၠီကျ့ ဒီးထွံၣ်ဖိဒီးထီၣ်ဖိသ့ၣ်ညါဘၣ်သံကၠီ ဝဲတဲတမျၢ်တရၢန့ၣ်အၢတံၢ်နီၤ အန့ၣ်မးန့ၣ်ဘၣ်ဒီးတမ့ၢ်တမျၢ်ဒီဖှဲးဒံးဘၣ် တဝးဒံးလီၤကတဲဝဲ ဝဲတဘျီန့ၣ်မ့မ့ၢ်လၢစီၤမီထ့န့ၣ် သုတုၤလၢမုၢ်ဝါထီၣ်တဘျီဒ်န့ၣ်နီၤ ဒ်သိးလၢ ဂီၤခီယါန့ၣ် ပကၠီထံသ့ၣ် တၢ်ဖိလံၤဖိဃၢ်သ့ၣ် ကိးသီၣ်ပှ့ၤသီၣ်လီၤကၠီဘၣ်လီၤဒီး ပှၤဖးဖျဲၣ်နီၣ်ထီၣ်သးနၤ ပှၤနီၣ်ထီၣ်သးန့ၣ် တၢ်တဲဝဲပှၤခိၣ်သးဃံလီၢ်ခံန့ၣ် ထီၣ်ညီတကၢတဲဝဲအတၢ်သွံၣ်ပြံပြံပြံနၤ တၢ်ပှၤကညီနံၣ် 10 ဘျဲၣ်လီၤဒီးသ့ၣ်ညါထီၣ်တၢ်က့ၤလံနၤ ပှၤဝဲတိၢ်နီၣ်အလီၢ်ဘၣ်ညီနၤ ဟ့ ဝ့ၢ်တၢ်မနုၤကဲထီၣ်သးလဲၣ်နၤ ဝဲဟဲက့ၤစံၣ်ဝဲလၢတဝီန့ၣ် ဘၣ်မနုၤအဃိလဲၣ် တၢ်တဝီဃၢၤတရၢန့ၣ်တၢ် အကဲဒၣ်အကစၢ်ဒၣ်ဟးဒီးအတမူတကိးသ့ၣ် အကၠီသ့ၣ် အနီၢ်သ့ၣ်တၢ် တၢ်ဟးဒီးအမိၢ်အပၢ်သ့ၣ်အဃိန့ၣ် ဟးဃုအီၣ်ဃုအီၣ်ဟဲက့ၤဝဲဘၣ်လီၤနထံၣ်ဧါ အဝဲဟဲက့ၤ ဟဲက့ၤတုၤလၢတဝီနၤ ဟဲက့ၤလီၤတုၤလၢတဝီပူၤန့ၣ် နကွၢ်ဒီး မၤသးကလီၤ သဝီကဲထီၣ်ဝဲဖးဆါဒီဘျီညါန့ၣ်, ဝဲသဝီကဲထီၣ်ဝဲဖးဆါတဘျီန့ၣ် နတဲတသ့လၢၤဘၣ်. ဝဲအဝဲဟဲက့ၤလၢအဒၢးန့ၣ်တထံၣ် အဝဲဟဲက့ၤလၢအဒၢးန့ၣ် တထံၣ်လၢအဟံၣ်အဃီလၢၤ, တထံၣ်လၢအမိၢ်လၢၤဘၣ် တထံၣ်လၢအနီၢ်အကၠီလၢၤဘၣ်န့ၣ်, အဝဲဟဲလီၤလၢသဝီခၢၣ်သး ဟဲထီၣ်လၢ ဟဲဃီၤလၢသဝီခၢၣ်သးန့ၣ်, ဟဲဃီၤလၢသဝီခၢၣ်သးတဘ့ၣ်အဃိန့ၣ် ပှၤဖးပျဲၢ်ကွၢ်ဟုၣ် ပှၤညီရံးလီၤမးဖဲန့ၣ် တဂၤ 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 တဂၤန့ၣ် တၢ်တဲဝဲဝ့ၢ်ပှၤအူသံအူဃာ်အိၣ်တနီၤက့န့ၣ်, အဝဲကွၢ်န့ၣ် မဲာ်ထံမဲာ်နိကးလၢာ်ကၠီတၢ်တဘျီညါဒုး, ဝဲလဲၤတဘ့ၣ်အဃိန့ၣ် ကွၢ်လၢတၢ်မဲာ်ညါန့ၣ် အဝဲထံၣ်လၢပှၤဟီၣ်ခံဂၤနၤဧၢ, ဝဲပိာ်ခွါခံဂၤဒဲးနၤ, ဝဲပိာ်ခွါခံဂၤဒဲးန့ၣ် ပှၤဟီၣ်ညါ မမ ပပၢ် ဝဲဟီၣ်ညါန့ၣ် တၢ်တဲဝဲဟီၣ်မးလီၤကၢ် ဟီၣ်မးလီၤကုၢ် တၢ်ဟီၣ်တသီၣ် အဟီၣ်တသဲလၢၤက့ၤဘၣ်နၤဧၢ, တဘျီန့ၣ် စီၤမီထံန့ၣ် လဲၤဘူးထီၣ်ဘူးထီၣ်လီၤဒုး ပှၤအဝဲကွၢ် တၢ်တဲအီၤဖျိအံၤ ဒီးခွါ, အဝဲကွၢ်ဝဲတကိးခွါဒီး နပှၤတၢ်ဒီမုၢ်ဒီသကိးဂဲၤလိာ်ကွဲဘၣ်လိာ်သးယါန့ၣ်ဒုး ပှၤသ့ၣ်ညါလိာ်သးက့ၤလီၤ. ပှၤတကိးခွါခံဂၤန့ၣ် တဲဝဲဒၣ်လၢအတကိးခွါကၠီတဂၤန့ၣ် ဘၣ်တၢ်ကိးမံၤကိးသးလၢဖးထိၣ်ချုၢ်, မ့မ့ၢ်လၢအဒ့ဖိတဂၤန့ၣ် ဘၣ်တၢ်ကိးမံၤကိးသးလၢဖးဃ့မဲ, စီၤဖးဃ့မဲ ဒီးတၢ်လၢစီၤဖးဃ့မဲဒီးစီၤထိၣ်ချုၢ်, အဝဲစီၤထိၣ်ချုၢ်ခံဂၤန့ၣ် အဝဲမ့ၢ်ဒၣ်ဒီပုၢ်ဝဲၢ်ခံဂၤလီၤ. အကၠီတအိၣ်ဘၣ် အနီၢ်တအိၣ်ဘၣ် အိၣ်ဒၣ်ဒီပုၢ်ဝဲၢ်ခံဂၤလီၤ. အိၣ်ဒၣ်အမိၢ်သးပှၢ်ပၢ်သးပှၢ်, အမိၢ်ဒ်တမ့ၢ်လၢသးပှၢ် ပၢ်ဒ်တမ့ၢ်လၢသးပှၢ်ယံၤဘၣ်. မ့မ့ၢ်လၢအကၠီတဂၤဒုး ကဘၣ်လၢ 18, 17, 18 န့ၣ် မ့မ့ၢ်လၢအဒ့ဖိဝဲဒုး ကတခွဲးတခွီၣ်ဖဲန့ၣ် အဝဲစီၤမီထံလီၤ. ဘၣ်သ့ၣ်ညါကပှၢ်န့ၣ် စီၤမီထံတနံၣ်ခံနံၣ် ကဘၣ် 15, 16 ဖဲန့ၣ်သု. တဘျီန့ၣ် ပှၤဟီၣ်န့ၣ် ပှၤဖးပျဲၢ်ကွၢ်မၤတဘၣ်ဒီး တဘ့ၣ်အဖိအဝဲဟးကွၢ်ကွၢ်ဒီး အဝဲထံၣ်လၢအမိၢ်ရံးလီၤဖဲန့ၣ်, ပှၤစီၤမီထံလဲၤစံၣ်ဝဲလၢအမိၢ်န့ၣ် ပှၤဖးပျဲၢ်ကိးဝဲအမိၢ်န့ၣ် ပှၤသံနကိးဂၢၢ်တၢၢ်လၢၤဘၣ်. ကွၢ်ဝဲဒ်တၢ်ကိးဘိသီတဲာ်ထါနၤ ပှၤတဲတသ့လၢၤဘၣ်. ဒီးနံၣ်တလဲဆ့တလဲန့ၣ် ပှၤနၤဝဲဟီၣ်ကိးပသူဟီၣ်ဒီးဟီၣ်ဟီၣ်သုသ့ၣ်သၢဂၤန့ၣ် တဲဝဲဟီၣ်မၤလီၤကၢ်လီၤကုၢ်န့ၣ် ပှၤတဲတသ့လၢၤဘၣ်. မ့မ့ၢ်လၢဖးထိၣ်ချုၢ်တဂၤန့ၣ် ပှၤတၢ်တဲဝဲဟီၣ်တပှၢ်တၢၢ်န့ၣ် အပၢ်ပျဲၢ်ရံးဝဲလိာ်ဖဲနၤ သးသဲၣ်ဖးယါန့ၣ်သ့နီၤ. ပှၤတၢ်ဖးထိၣ်ချုၢ်တၢ် 18, 19 လၢတဘျီဒီး ပှၤသ့ၣ်ညါတၢ်လံဒံးဧါ. ပှၤသ့ၣ်ညါဝဲအါ ပှၤဒုးပှၤမၤသံပမိၢ်ပၢ်ဒုးတမ့ၢ်ဝဲလၢပှၤကညီလၢပှၤဂ့ၤပှၤဘၣ်ဘၣ် နတၢ်မဲာ်သးဒုးကွၢ်နီၣ်ဝဲမဲာ်သူမဲာ်သးတဘၣ်ဘၣ်နၤဧၢ. သ့ၣ်ညါလီၤဝဲလၢ ပကတဲလၢတၢ်ဘိးဘၢမဲာ်သးလီၤ. ဘျီဒီး မ့မ့ၢ်ကဒီးလၢ စီၤမီထံန့ၣ် ပှၤဝဲဟီၣ်ဘျဲဟီၣ်န့ၣ် ကွၢ်ဖဲတၢ်ကိၢ်တၢ်ဃၢၤဘျီန့ၣ် ပှၤဝဲထံၣ်ဝဲအနီၢ်ထံၣ်ဝဲအကၠီန့ၣ် တဲဝဲဒၣ်ပှၤတၢ်သံမၤကိးဂၤဒဲးနၤ ကိးဘိဒုးပှၤကူၣ်တရံးဝ့ၢ်ပှၤဆဲး မ့မ့ၢ်လၢအနီၢ်တရၢန့ၣ် ပှၤတဲဝဲ တဲတသ့လၢၤဘၣ် ဆ့တလဲနံၣ်တလဲလဲၣ်ကၠီ ဝဲတဘျီန့ၣ် သုသ့ၣ်သၢဂၤန့ၣ် ဟီၣ်ဒီးဟီၣ် ဟီၣ်ဒီးဟီၣ်နၤ တၢ်တဲဝဲတဝီဒီတဖျၢၣ်ညါပူၤန့ၣ် အပှၤအိၣ်သးသမူအိၣ်တ့ၢ်န့ၣ် သုသ့ၣ်သၢဂၤလီၤနၤဧၢ. တၢ်တမ့ၢ်သးမ့မ့ၢ်လၢဖးထိၣ်ချုၢ်တဂၤဒီး မၤသးညါဖိအိၣ်ဒီးလံ. အဃိန့ၣ်ပှၤ အဝဲဟီၣ်ဝဲ ဆိကမိၣ်ဝဲ ဘၣ်တၢ်အံၤဒုးမိၢ်သံပၢ်သံဒုး ဟီၣ်နာ်က့တမ့ၢ်လၢကဟဲက့ၤပၢၢ်ထီၣ်လၢၤဘၣ်. တဘျီန့ၣ်ပှၤဝဲလဲၤဟ့ၣ်ဂံၢ်ဘါဝဲဒ့ဖိန့ၣ် ဟီၣ်ဘျဲဟီၣ်လီၤဒုး နဂ့ၤပှၤဂ့ၤဒုးနီၤ ပညါအိၣ်ထီၣ်လီၤဒုး ဟီၣ်ဘျဲဟီၣ်လီၤဒုး ပှၤမၤသ့လၢၤက့ၤဘၣ် ဘၣ်ပာ်ဆူၣ်ထီၣ်သးက့ၤလီၤ. ပှၤဝဲလဲၤဟ့ၣ်ဂံၢ်ဘါဝဲဒ့ဖိန့ၣ် တဲဝဲပှၤနၤဃ့မဲဧၢ အံၤဒုးတမံၤဂ့ၤတမံၤဂ့ၤဒုး ပှၤကၠီတဲဒုး တဝီဒီတဖျၢၣ်ညါပူၤဒုး ပအိၣ်တ့ၢ်တၢ်ပဝဲသၢဂၤလီၤ. မူဂဲၤဒီးဝဲဒ့ခွါန့ၣ် လဲၤဝဲလၢစီၤမီထံအိၣ်န့ၣ် တဲပှၤပုၢ်ဒ့ဧၢ မီထံဧၢ, အဒုးဟီၣ်လၢတဂ့ၤကၠီတဲ, ပှၤနီၢ်တၢ်တဲဝဲဖးဃ့မဲဒီးစီၤမီထံန့ၣ် ပှၤတဘျီတခီၣ်န့ၣ် သုသ့ၣ်န့ၣ် ခးလိာ်ကွဲဘၣ်မီကဲတပူၤဃီက့ၤနၤဧၢနီၤ. ဒၢးဒုးတအိၣ်ဘူးအိၣ်ယံၤလိာ်သးက့ၤဘၣ်. ဝံၤတဘျီဘျီန့ၣ်ဒီး ပမ့ၢ်တဲလၢဖုၣ်န့ၣ်န့ၣ် ပှၤတဲတသ့လၢၤဘၣ်. မူဒီးဝဲစီၤမီထံအစုတဘျီဘျီဒီး ပှၤကွၢ်လီၤမဲာ်ယၤခီယၤခီ တၢ်တဲအီၤဖျဲးဒီးဖုဒ့, မီထံ, ဒီးနတၢ်န့ၣ် တဲတဂ့ၤအီၤ, ပှၤကူပှၤကညီသံဖဲအံၤ သးကွၢ်သးတထံၣ်မီၤနပၢ်လဲၣ်နၤ. တၢ်တဲအီၤ ယပၢ်တအိၣ်ဘၣ်နၤ, ယပၢ်လဲၤထီၣ်လၢတဝီဖးဒိၣ်, ဟါ, နပၢ်လဲၤထီၣ်လၢတဝီဖးဒိၣ်ဖုဒ့, ယပၢ်လဲၤထီၣ်လၢတဝီဖးဒိၣ်, ကဲဖုဒ့, ပလဲၤလီၤလၢချ့တခီနၤဧၢ, ပလဲၤတခီ, ပလဲၤထီၣ်ပိာ်ကၠိက့ၤနပၢ်, သုသ့ၣ်သၢဂၤန့ၣ် တၢ်တဲဝဲပှၤတနီၣ်ပျံၤတၢ်ဖုးတၢ်က့ၤဘၣ် လဲၤထီၣ်ဝဲလၢတဝီဖးဒိၣ်န့ၣ် လဲၤဒီးလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤတၢ်တနံၤန့ၣ် လဲၤဝဲတုၤနၤ ပှၤမ့မ့ၢ်လၢအပၢ် ဒီးအတကိးဖဲန့ၣ်ခံဂၤဒုး ပကတဲလဲၣ် ပှၤတူၢ်ဝဲဒၣ်တမုာ်ဘၣ် မံမီၢ်အၢပျီၢ်သၢအၢတၢ်လီၤဒုး, အသုသ့ၣ်န့ၣ် တၢ်တဲဝဲပှၤမုၢ်ဝါထီၣ်န့ၣ် ဟဲက့ၤလီၤက့ၤလီၤနၤဧၢ. ခိၣ်တီဒုးဆိကမိၣ်လီၤဝဲလၢ တမ့ၢ်တၢ်နီတမံၤဘၣ်, တၢ်မ့ၢ်သးလၢမံမီၢ်အၢပျီၢ်သၢအၢလီၤဒုး ပှၤတူၢ်ဝဲတန့ၢ်လၢၤက့ၤဘၣ်နၤ ဟဲက့ၤလီၤ. ပှၤစီၤမီထံဒီးတကိးခွါလၢကဲဝဲဒၣ်စီၤဃ့မဲဒီးဖးထိၣ်ချုးန့ၣ် ပှၤလဲၤဒီးလဲၤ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 လၢအပၢ်ဒီးအတကိးခွါဖဲန့ၣ်ခံဂၤန့ၣ်တခီန့ၣ် ဟဲက့ၤ ဟဲက့ၤဟဲက့ၤ ပှၤခါခီၣ်ဖျဲးမးနၤဧၢ ဟဲက့ၤဝံဒီးတၢ်ဘိၣ်တၢ်စၢၤဒုးတဂၤတဝံက့ၤ, သုသ့ၣ်ဒုးဟဲက့ၤ, ဟဲက့ၤမ့ၢ်တဲလၢအဖုၣ်န့ၣ် ပှၤကဘၣ်လၢမုၢ်ဟါလီၤဖဲန့ၣ် အဝဲမုၢ်ခံးလီၤယါန့ၣ်သုနီၤ, 5 နၣ်ရံၣ် 6 နၣ်ရံၣ်န့ၣ် ပှၤဟဲက့ၤတအိၣ်လီၤသးပူၤယါ စီၤမီထ့ဒီးဖါထိၣ်ချုးဒီးဖါဃ့မဲာ်ဘၣ်ဖဲန့ၣ်အိၣ်ဘှံးကသးလၢသ့ၣ်ဖိကိးဂၤန့ၣ်, ပှၤဟဲက့ၤတဲဒၣ်သီၣ်နံၤနူၤနံၤနူၤပၢ်ပၢ်တဲ ဟ့ၣ်ဒိၣ်ဖုဧၢ ခါခီမ့ၢ်ဖျဲးနၤ, ဟ့ၣ် အဝဲကနၣ်ဝဲအပၢ်နၤဧၢ, တဘျီန့ၣ်ဖါပျဲၢ်ကိးကၠီဝဲပၢ်, ဟ့ၣ် အပၢ်ဖုးမးဆၢဖုးနၤ, ဝဲတဘျီန့ၣ်အပှၢ်ဖါဃ့မဲာ် အဝဲစီၤမီထ့အပၢ်ဟဲက့ၤဆံးညါထုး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 , ကွၢ်ထံၣ်လၢအဖိခွါနၤ ဟ့ၣ် ဖိခွါ ဖိဒိၣ်, နသုဘၣ်မတၤလီၤ, ကွၢ်ဝဲအဖိခွါဒီးအဖိဒိၣ်တနီၤန့ၣ် ဝ့ၢ်တဲတသ့လၢၤဘၣ် ကအဲၣ်မးဒီးတၢ်သွံၣ်တၢ်သွ့ဒီဒီတဂၤန့ၣ်, တဘျီဘျီန့ၣ်န့ၣ်, ဝ့ၢ် စီၤထိၣ်ချုးတဲပျးဝဲသုသ့ၣ်လၢတၢ်ဂ့ၢ်တၢ်ကျိၤန့ၣ် ဝ့ၢ်, မၤတသ့လၢၤဘၣ်နၤဧၢ တၢ်ဘိၣ်တၢ်ဆှၢသ့ၣ်ညါဘၣ်တၢ်လီၤယံၤလၢကၠီ, သူၣ်ဘၣ်သးလီလၢၤဘၣ်နၤဧၢ ဝ့ၢ်ဒိၣ်ဖုမၤလၢကစၢ်လီၤ တဘျီန့ၣ်, ဝဲသုသ့ၣ်ဟဲက့ၤစံၣ်ကွဲ ဟဲက့ၤစံၣ်မူဝဲဒၣ်ဖိန့ၣ်, နဝဲစီၤမီထ့အပၢ်န့ၣ် ဟဲက့ၤစံၣ်ညါလၢတၢ်သူၣ်တဲာ်သးတဲာ်န့ၣ် ဟဲက့ၤ ဟဲက့ၤ ဟဲက့ၤမုၢ်နၤခီမုၢ်ခံမုၢ်နၤသ့ၣ်ညါလၢၤဘၣ်. ပှၤတပျ့ၤ တပျ့ၤတပျ့ၤမ့ၢ်တဲလၢဖုၣ်န့ၣ် ပှၤကဘၣ်လၢ မုၢ်ဝါထီၣ်ဖဲန့ၣ် 5 နၣ်ရံၣ်လီၤဒီး ပှၤဟဲက့ၤလီၤဝဲတုၤလၢတဝီပူၤနၤ, ဟဲက့ၤတုၤလၢတဝီပူၤဒီး ပှၤသးဘုလၢရၢလံလီၤ. က့ၤကွၢ်ဝဲလၢအဟံၣ်အခီန့ၣ် အူသံအူပာ်လီၤမုၢ်လီၤမၢ်လဲၣ်ကၠီ. ဝဲက့ၤထီၣ်လၢတဝီခၢၣ်သးဒ်န့ၣ် နကွၢ်ဘူၣ်ဝဲလီၤပှ့ၤပာ်ရံၣ်လီၤမး တကျီၣ်တကျီၣ်သးဘုလၢဝဲမး ဝဲ နၢအုၣ်နၢကပူၤထီၣ်လံ, နၢအုၣ်ဒံးဘၣ်, တၢ်မ့ၢ်သးဒ်နၢပူၤထီၣ်လံ. အိၣ်ဝဲတဘျီန့ၣ် ပှၤစီၤဃ့မဲာ်အပၢ်န့ၣ် လဲၤထံၣ်ဝဲအဖိအမါသံလီၤဖဲန့ၣ် ပှၤဖးပျဲၢ်ဟီၣ်ဒီးဟီၣ်ဒီးဟီၣ်န့ၣ်, နပှၤဟီၣ်ပှၤမၤဘၣ်ဒၣ် ဒီးလၢဒိၣ်ဖုလၢနတဂၤနာ်က့န့ၣ် ပှၤဖးပျဲၢ်ဟီၣ်ဒ်န့ၣ် လၢနတဂၤဒီးအမိၢ်အပၢ်သံန့ၣ် ထံၣ်ဝဲဖဲန့ၣ်ခဲလၢာ်န့ၣ်, ဟီၣ်နၤသုသ့ၣ်သၢဂၤန့ၣ်, ဟီၣ်လီၤဒုးလၢဖါထိၣ်ချုးဒီးဖါဃ့မဲာ်မၤတဘၣ်တၢ် သုသ့ၣ်ခံဂၤသၢဂၤန့ၣ် တၢ်ဟီၣ်ဘျဲလံဒီး, ဝဲဒီးစီၤမီထ့နာ်က့မၤတဘၣ်က့ဘၣ်, ကွၢ်ဝဲအပၢ်ဟီၣ်ဒီးပှၤသးကညီၤဘၣ်ပၢ်က့ တၢ်မ့ၢ်သးဒုးပှၤဖးပျဲၢ်ဟီၣ်ဒုးဟီၣ်ဝဲတသ့လၢၤက့ဘၣ်နီၤ တၢ်တဲဝဲတၢ်လၢနမဲာ်ထံလီၤကတၢၢ်လီၤဒုး နဟီၣ်တကဲလၢၤက့ဘၣ်, အဃိဒီးအဝဲဟီၣ်ဝဲဘျဲဒီး အပၢ်ဟီၣ်ဒီးအဝဲကွၢ်ဝဲဒၣ်န့ၣ်, လဲၤဖီၣ်ဟုအပၢ်နၤ, ဝဲနပၢ်န့ၣ်ဟီၣ်မးန့ၣ်, တဲဝဲပှၤဟီၣ်တပှၢ်တၢၢ်န့ၣ် အမဲာ်သၣ်ကသွံမဲာ်သၣ်ကဖးမဲာ်သၣ်ညီကပြုၢ်ကပြီၤလၢာ်ကၠီယၤ, တဘျီန့ၣ်, ပှၤတုၤလၢဟီၣ်ဘျဲဟီၣ်န့ၣ် ကဘၣ်လၢမုၢ်ထူၣ်န့ၣ်, ကးဝဲဒၣ်ဖါထိၣ်ချုးန့ၣ် တၢ်ဘၣ်ဘၣ်မနုၤအဃိလဲၣ် ဖါထိၣ်ချုးန့ၣ် မၤသးညါအိၣ်ထီၣ်တကဲးန့ၣ် တၢ်လၢ 18, 19 လၢဘျီဒီးပှၤကးအီၤတၢ်ကျဲလီၤ. ဝဲဖါထိၣ်ချုးန့ၣ် တဲပျးလၢတၢ်ဂ့ၢ်တၢ်ကျိၤတဆီတဆီတဆီ ဘၣ်ဃးလၢပှၤကတၢၢ်ထီၣ်ဝဲန့ၣ် ဝံၤလီၤဒီးတၢ်တဲပျးန့ၣ် နတဲဝဲပှၤမ့မ့ၢ်လၢသးဒီးသးဒ့ခွါန့ၣ် ဘၣ်လၢသးလဲၤဃုအီၣ်ဃးအီၣ်တၢ်နၤဧၢ, ဘၣ်လၢသးလဲၤဃုအီၣ်ဃးအီၣ်တၢ်ဒီး တၢ်မုၢ်ဟါပီၤတုၤဒီးသးဟဲက့ၤယံာ်လီၤ. သးဟဲက့ၤဒီးပှ့ၢ်သးထံၣ်ဒ်န့ၣ် သးကိးပသူမးကိးတဘူၣ်ဘၣ်. သးထံၣ်လၢပှၤထီၣ်တွံၢ်လီၤ ပှၤကူပှၤကညီပှ့ၢ်ပှၤဆဲးဒီးပှၤမၤသံဆူၣ်မဲာ်ကဲမဲာ်ဒီးဆိမိၣ်ဆိခံကပီၤကလုာ်ကလုာ်န့ၣ် ဒီးသးပအၢဘၢဝဲသးဒ့ဖိ စီၤဃ့မဲာ်ကိာ်ပူၤဒီး သးအိၣ်ခူသူၣ်ဝဲလၢသ့ၣ်ဖးဒီးအိၣ်တခိၣ်န့ၣ်အချၢဃံန့ၣ် ဝဲတဘျီန့ၣ်တဲပျးဝဲတဆီတဆီနၤ ပှၤစီၤမီထ့ပၢ်ဒုးတၢ်တဲဝဲတၢ်လဲၤခီဖျိအိၣ်နၤဧၢ ဘၣ်ဃးဒီးတၢ်ကန့ၣ်တဖၣ်န့ၣ် ဖးပျဲၢ်ဝံၤဒီး လီၤတူာ်သံ ပှၤတရၢဒုးဖိဒိၣ်ဧၢ တမ့ၢ်ပှၤကူပှၤကညီဘၣ် ကဲဝဲတမျးလီၤပှၤတရၢန့ၣ် ဝဲဒီးတမျးတရၢန့ၣ် မၤမၤတၢ်အၢအၢသီသီန့ၣ် ဝဲတဘျီန့ၣ် ပှၤဖးပျဲၢ်ကးဝဲစီၤ အဝဲဖါထိၣ်ချုးန့ၣ် တၢ်တဲအီၤဖိဒိၣ်ဧၢ ပှၤတရၢန့ၣ်လဲၤဖဲလဲၣ်ဖးလီၤ. ဝဲမ့မ့ၢ်လၢဖါထိၣ်ချုးန့ၣ် တၢ်တဲအီၤပှၤဖါတံၢ်ဧၢ အဝဲထွဲဃီၤလၢဘၣ်ခီပၤလၢန့ၣ်တဖၣ်န့ၣ် ကွၢ်ယၤခီယၤခီ လၢန့ၣ်တဖၣ်ဒီးပှၤတဝီအိၣ်နၤဧၢ, ဝဲတဘျီန့ၣ် သုသ့ၣ်န့ၣ် တၢ်တဲဝဲပှၤတမၤယံာ်မၤနီၢ်သးယံာ်ဘၣ်, အီၣ်ဝဲမ့ၤဖိထံဖိဖဲန့ၣ်တကဲးတမှဲန့ၣ် သုသ့ၣ်တကူၣ်သ့ၣ်န့ၣ် တၢ်တဲဝဲလဲၤဝဲနၤ, ဝဲဒီးပမ့ၢ်ဘၣ်တဲလၢတမျးတရၢန့ၣ်သု ဝဲအဝဲလဲၤကဒီးဝဲတၢ်တနၤန့ၣ် လၢစီၤမီထ့ဒီးအပၢ်သ့ၣ်ဒီးအကၠီဖါထိၣ်ချုးဖါဃ့မဲဒီးပှၤဒိၣ်ဖုဖဲန့ၣ်ခံဂၤဟဲက့ၤစံၣ်ခါန့ၣ်သုနီၤ, ဖဲတၢ်တနၤဃီန့ၣ် ဟဲက့ၤတချုးတုၤမုၢ်ဝါထီၣ်ဘၣ်န့ၣ် ပှၤတမျးတရၢန့ၣ် လဲၤစ့ပှၤတဝီလၢတၢ်မဲာ်ညါတဖျၢၣ်က့နၤ, ဝဲတၢ်တဲဝဲလဲၤစ့ပှၤတဝီဖဲန့ၣ်တၢ်မဲာ်ညါဖဲန့ၣ်တဖျၢၣ်န့ၣ် ပှၤတၢ်တဲဝဲစ့ဝဲကျါ မုၢ်လံၤမုၢ်ပှၢ်ဖိဒံဖိသၣ်သ့ၣ်ညါဘၣ်နၤ, ဝဲထံၣ်ဝဲန့ၣ်မၤသံဝဲလၢာ်ကၠီနၤ, တၢ်မ့ၢ်သးတဝီဖဲန့ၣ်တဖျၢၣ်ဒ်ဟံၣ်ဃီန့ၣ်အိၣ်ဒၣ်ဖဲနွံဖျၢၣ်လီၤ. အဃိန့ၣ် ဝဲစ့ဝဲပျးဒ်န့ၣ် သုသ့ၣ်န့ၣ်လဲၤကဒီးဆူညါနၤ, မ့ၢ်လဲၤဖဲလဲၣ်ဘျီဘျီဝဲတထံၣ်အီၤလၢ ဝဲတဘျီန့ၣ် ကနၣ်တၢ်တနံၤမုၢ်ကျဲလီၤ, မ့မ့ၢ်တဝီတဖျၢၣ်န့ၣ် တသီကျဲယါန့ၣ်သု ဝဲတုၤလၢသုသ့ၣ်လဲၤဝဲတုၤန့ၣ် ဟု ဝဲပှၤဒူဖိတဝီဖိတရၢန့ၣ် နပှၤကအဲၣ်လီၤကိးမးအိၣ်တနီၤဒံးနၤဧၢ, တၢ်မ့ၢ်သးလၢတဝီလၢတဖျၢၣ်ခီဒီးပှၤတဒွဲၣ်ဘၣ်, တၢ်မ့ၢ်သးမ့မ့ၢ်လၢပှၤကူပှၤကညီန့ၣ် ဝဲပှၤမၤသံဖဲန့ၣ် နပူၤအဝဲ လီၤမုၢ်လီၤကလဲာ်ဒီးထွံၣ်ဖိထီဖိလၢာ်ကၠီ ပှၤမၤသံဆးဖိကိာ်ဖိပှၤမၤခဲလၢာ်နၤဧၢ, အတမျးတရၢန့ၣ်အၢတံၢ်ယၤ တဘျီဘျီဒီး ပှၤဖးပျဲၢ်လဲၤတၢ်ယၤခီ ယၤခီကွၢ်အံၤ မၤတဘၣ်လၢၤနၤ, ဝဲတဘျီန့ၣ် သုသ့ၣ်န့ၣ်တမၤယံာ်မၤနီၢ်သးဘၣ်, ဘၣ်ခိၣ်လီၤဘၣ်ဘၢက့ၤ ပှၤကူပှၤကညီတရၢန့ၣ်, ဒီးသးပ့ၤနီၣ်တဲဘျုးစဲးဖိနီၤ လၢအဝဲစီၤမီထ့အပၢ်လၢအကစၢ်ဒူသဝီနာ်က့န့ၣ် အခူၣ်လီၤဘၣ်ဘၢပှၤကူပှၤကညီနီၤ တရၢန့ၣ်ဝံၤမးဒၣ်ဟဲနီၤ သးပ့ၤနီၣ်တဲဘျုးစဲးဖိ ဝံသးစူၤ တုၤလၢအသုသ့ၣ် ခူၣ်လီၤဘၣ်ဘၢပှၤကညီန့ၣ် ပှၤတတဲဝဲမုၢ်ခံမုၢ်ဟါန့ၣ်နီၤ, ပှၤမံတဲဖဲတဝီဃၢၤဖဲန့ၣ်တနၤန့ၣ် ဘၣ်ဟးအီၣ်က့ၤလီၤပှၤ ပကတဲလဲၣ် ပှၤမ့ၤပှၤထံလၢဟးထီၣ်ဟံးလၢပှၤဒၢးလၢပှၤဘုဘ့ၣ်ခးသးအိၣ်တ့ၢ်န့ၣ်, အဝဲတဘျီန့ၣ် မ့မ့ၢ်လၢစီၤမီထ့အပၢ်န့ၣ်နီၤ ပှၤဖိခွါဒုးအိၣ်တ့ၢ်တဂၤလီၤ တဘျီဒီး ပှၤကစၢ်ဒုးသးဘၣ်ဒိဒုးသးဘၣ်ဒိက့ၤနၤဧၢ ဘၣ်မနုၤအဃိလဲၣ် တၢ်တဲဝဲစီၤမီထ့အပၢ်န့ၣ် ကဘၣ်လၢပှၤနံၣ် 40 ဘျဲၣ် 48, 49 လံနီၤ ပှၤဖးန့ၣ်ညါဒုးအိၣ်ထီၣ်ဖးဒိၣ်လံ. အဝဲတဘျီန့ၣ် ဖးပျဲၢ်ဆိကမိၣ်ဒီးယၤခီ, ယၤခီ ပှၤသးတမံဒုးတမံဝဲပှၤတရၢဘၣ်နၤဧၢ, ဘၣ်ဆၣ်သနာ်က့ဒ်န့ၣ် ပှၤအဝဲဆိကမိၣ်ဝဲလၢသးပူၤ ပှၤတရၢဒုး ပှၤမုၢ်တနံၤဒုး ကမ့ၢ်ချုးဒုး ကကမၤကးအီၤတထံၣ်နီၤ အဝဲဆိကမိၣ်ဝဲလၢသးပူၤန့ၣ်, အဝဲတဘျီန့ၣ် တဲသကိးဒီးဒိၣ်ဖုနီၤ တဲသကိးဒီးပှၤဒိၣ်ဖု, နဲနဒံးသံနဖိသံ ပှၤမ့ၢ်ယၤနဖိသံမါသံဒံးသံဖိသံမါသံလၢာ်လံ ဝဲတရၢန့ၣ်, ပအိၣ်တ့ၢ်ဒၣ်ယဲၢ်ဂၤဃုဂၤအံၤန့ၣ်နီၤ ပှၤဘၣ်မၤဒ်လဲၣ်နီၤ, အဃိန့ၣ်ဒုးကဲ တမံၤဂ့ၤတမံၤဂ့ၤဒိၣ်ဖု, ဘၣ်ဒီး တၢ်အိၣ်သးဝဲဒုးစံးတပံးဘၣ်နီၤ, ပကလဲၤဆူညါဒုးတမ့ၢ်လၢပကထံၣ်ပူၤနၢကျဲဘၣ် ပှၤတရၢအံၤ ပကလူၤနာ်က့န့ၣ် တမ့ၢ်လၢပှၤကျိဘၣ်ဘၣ်, အဃိန့ၣ်ဒုး ပှၤမၤတသ့ဘၣ်နီၤ ပဘၣ်လဲၤလၢတဝီလၢမုၢ်နုာ်တဖျၢၣ်လၢသုနီၤ တၢ်ဒိၣ်ဖုတဲပှၤတၢ်ဒိၣ်ဖု, လဲၤလၢတဝီလၢမုၢ်နုာ်လၢတဖျၢၣ်လဲၤမၤမလီၤ, ပလဲၤစ့ၢ်ကီးမး, မ့ၢ်ဘၣ်လၢပှၤကူပှၤကညီဒီး ဘၣ်သ့ၣ်ဒီး မ့ၢ်တနၢ်ဟူဘၣ်နီတဘျီဒီး ပကလဲၤတဲန့ၢ်အီၤ တမျၢ်တမျၢ်ဟးမၤသံတၢ်ဒီတဝီန့ၣ်, ဝဲတဘျီဘျီဒီး အသုသ့ၣ်န့ၣ်လဲၤနီၤ, အသုသ့ၣ်န့ၣ်လဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲတၢ်ခံသီသၢသီကျဲနၤဧၢ, ပှၤဒီးတၢ်တဲဝဲလၢမုၢ်နုာ်န့ၣ် အိၣ်ဒီးတဝီဖဲန့ၣ်တဖျၢၣ်က့ၤ, ပှၤတဝီတဖျၢၣ်န့ၣ်ဒုးတဝီဖိက့ၤလီၤနၤ, တဝီဖိတဖျၢၣ်န့ၣ်ဒုး နဒိးန့ၢ်ဝဲဒၣ် စီၤမီထ့အတဝီက့ၤနၤဧၢ, ဟံၣ်ခိၣ်န့ၣ်ကဘၣ်လၢ 15 ဖျၢၣ်ညါ, ဝဲတၢ်တဲဝဲပှၤကူပှၤကညီဖဲန့ၣ်တရၢဒုးအိၣ်ထံန့ၣ်ဖးန့ၣ်လဲၣ်နၤဧၢ, ဝဲဒူရၤမးနၤဧၢ, တၢ်တဲဝဲသုသ့ၣ်န့ၣ် အိၣ်ဒီးကျိဒီးဝး အါတက့ၢ်လၢအိၣ်ဒီးတၢ်ဂ့ၤတၢ်ဝါအံၤလီၤနၤဧၢ, အဝဲတဲတသ့လၢၤဘၣ်, အိၣ်ဒီးဖဲန့ၣ်တဂၤန့ၣ် တၢ်တဲဝဲအိၣ်ဒီးသရၣ်ဖးဒိၣ်တဂၤနီၤ, ဝဲသရၣ်ဖးဒိၣ်တဂၤန့ၣ်ဒုး မ့ၢ်ဘၣ်ဃးလၢတဝီတဖျၢၣ်န့ၣ်အပူၤဒုး ဝဲ အပျဲၢ်အဘီၣ်ဒီဒူၣ်ညါနၤဧၢ, ဒ်သိးလၢပှၤပိာ်တ့ၢ်ပိာ်ခွါလၢလိၣ်ဘီဘိထီၣ်ဒိၣ်ထီၣ်သီတရၢန့ၣ်ဒုး မ့ၢ်တိၢ်ဒီးတမျၢ်ဖဲန့ၣ်ဒုးဘၣ်ပိာ်နၤ, ဘၣ်ဆၣ်သနာ်က့ဒီး တမျၢ်တရၢန့ၣ်တဟဲကဒီးလၢအသုသ့ၣ်တဝီက့ၤဘၣ်, ဘၣ်ဒီးတမျၢ်တရၢန့ၣ်တသ့ၣ်ညါဝဲက့ၤဘၣ်သၢ ဝဲတဝီတဘျီဒ်န့ၣ် ပှၤစီၤမီထ့အပၢ်မ့ၢ်စီၤမီထ့အဖါထိၣ်ချုးအဖါဃ့မဲ အသုသ့ၣ်တရၢန့ၣ် ပှၤဟဲလီၤဝဲတုၤလၢတဝီပူၤန့ၣ်န့ၣ် ပှၤထံၣ်ဒီးဟု ဝံပှၤတရၢဒီးဘၣ်မနုၤလီၤဟု ဝံဒီးဃူသံဃာ်သံန့ၣ် ပှၤလဲၤဆှၢလၢတဝီသးပှၢ်ဒၢးန့ၣ် ပှၤလဲၤဆှၢလၢတဝီသးပှၢ်ဒၢးန့ၣ် တဲသကိးနၤ, ပှၤတဲတဲတဲတလီၤဒ်န့ၣ် စီၤမီထ့အပၢ်န့ၣ် တဲပျးဝဲအသုသ့ၣ်လၢတၢ်ဂ့ၢ်တၢ်ကျိၤန့ၣ် ဝံ တဝီသးပှၢ်ဖုမၤဆၢဖုနၤ ဝံဒိၣ်ဖု မ့ၢ်အီၤ ဟ့ၣ်အံၤ ဖှံတလးကလီၤကျိမံၤဧၢ, တမျၢ်တရၢန့ၣ် ဝံနတဲတၢ်န့ၣ် အၢအၢသီသီလီၤမုၢ်, မၤသံမၤနၢၤပှၤဖိဒံဖိသၣ်မုၢ်လံမုၢ်ပှၢ်သုတၢ်န့ၣ် အ့ၣ် နီၢ်တဝီအံၤ ဒိၣ်ဖုဧၢ, မၤဒ်လဲၣ် နဝဲတဲ တဲတၢ်တဘျီဖိန့ၣ်လၢ တၢ်ကပၤထံးဖဲန့ၣ် ပှၤလၢဒၢးခီၣ်ထံးန့ၣ် နီၢ်ပှၤဟဲသီၣ်တဂၤဒီး ဖျီဖးဒီးအဝဲခီၣ်ဖံးဒဲအခံသီန့ၣ် ဟဲထီၣ်ကိး ဝဲဒိၣ်ဖု ဒိၣ်ဖု ဒိၣ်ဖုသဝီသးပှၢ်မၤမတၤလီၤ သုသီၣ်ဝ့လ့ဝါလါန့ၣ် မတၤဂၤလီၤ အဝဲကွၢ်လီၤဘၣ်လၢသရၣ်ဖးဒိၣ်နၤ ဟ့ ဒိၣ်ဖု အ့ၣ် ဒိၣ်ဖုနၤလီၤ ဘၣ်ပိာ်ဘၣ်ပိာ် ဒိၣ်ဖု ဟဲထီၣ်လၢတထံၣ် ပကတဲတၢ်ဂ့ၢ်တၢ်ကျိၤအရ့ဒိၣ်နၤဧၢ, ဘၣ်ဒီးသရၣ်ဖးဒိၣ်ဖဲန့ၣ်တဂၤန့ၣ် ပလၢၢ်ဘၣ်ဝဲက့ၤဧါသၢ ဒ်သိးလၢတၢ်ကိၢ်တၢ်ဂီၤဟဲတုၤလၢအတဝီဒ်န့ၣ် ပှၤဝဲလဲၤထီၣ်နၤ လဲၤထီၣ်လီၤထံ ပှၤမဲာ်သီနါသီ ပှၤနိးဆဲးစုကနၤယလီၤ ကမံၤကသးဝံၤန့ၣ် တဲပျးလီၤဝဲသးဒီးမံၤဒီးသးဝံၤတဘျီဒ်န့ၣ် နတဲသကိးတၢ်နၤ တဲ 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 တဲသကိးတၢ်တဘျီလီၤန့ၣ် ပှၤတဲပျးဝဲသရၣ်ဖးဒိၣ်တဂၤန့ၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤန့ၣ် ပှၤသရၣ်ဖးဒိၣ်န့ၣ် ပှံတၢ်မး လါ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  ဒိၣ်ဖု အ့ နတဲတၢ်န့ၣ် အၢအၢသီသီမးတဘၢဘၢန့ၣ်ညါ ကမ့ၢ်ထံၣ်ဃီလၢယၤတထံၣ် ကမ့ၢ်ထံၣ်ဒီးကကဖီဘၢၣ်ပသံအကိးလၢဒီတထံၣ်နၤ မ့ၢ်ယၤဒီးကကမၤထီၣ်ပှၤဒီးအီၤ တမျၢ်ဖး အဝဲ သရၣ်ဖးဒိၣ်န့ၣ် ပှံတၢ်ယနၤဧၢ နၢ်ဟူဝဲလၢပှၤတဲတၢ်န့ၣ် မၤဘၣ်နၤ တၢ်တချုးပှၤခံလီၤဒီး ပှၤဆ့ၣ်နီၤတဲသကိးတၢ်တဘျီဖိလီၤဒ်န့ၣ် ဝဲ တၢ်တဲဒိၣ်ဖု မ့ၢ်ကဲဒုးတမံၤဂ့ၤတမံၤဂ့ၤဒုး ဘၣ်ဒီးပှၤခိၣ်ပှၤတမှံၤတရၢဒုး ယကဘၣ်မ့ၢ်လဲၤအိၣ်ကိးယၤတနီၤသၢ သးကွၢ်လၢနဒၢးဒုးမ့ၢ်မံခဲလၢာ်မံတသ့ဘၣ်. ဝံၤဘျီန့ၣ် တၢ်တဲကဲဒိၣ်ဖု မ့ၢ်ကဲန့ၣ်စီၤမီထ့ ဒီး အဝဲဒိၣ်ဖုမီထ့ဘၣ် နလဲၤမံအိၣ်ကိးလၢသးဒၢးန့ၣ်ဝံၤလီၤ. မ့မ့ၢ်လၢအဝဲ ဒီး ဖိဒိၣ်ဖဲန့ၣ်ခံဂၤန့ၣ် လဲၤမံလၢသးဒၢး မ့မ့ၢ်လၢအဝဲခံဂၤန့ၣ်ဒီး အိၣ်တ့ၢ်ဖဲတဝီသးပှၢ်ဒၢးဒ်န့ၣ် နသုဆိကမိၣ်ဆိကမးဒ်လဲၣ်. သ့လီၤ. အဝဲတဘျီန့ၣ် တၢ်တဲဝဲပှၢ်ဖးထိၣ်ချုးတဂၤ ဖးဃ့မဲတဂၤဒီးစီၤမီထ့တဂၤဒီးပၢ်တဂၤန့ၣ်နီၤ သုသ့ၣ်ခဲလၢာ်ခဲဆ့လွံၢ်ဂၤန့ၣ် ပျးတၢ်ဝဲသရၣ်ဖးဒိၣ်တဂၤန့ၣ်ခံန့ၣ် မ့မ့ၢ်လၢဒိၣ်ဖုတဂၤဒီးပိာ်ခွါဖဲန့ၣ်တဂၤန့ၣ် အိၣ်တ့ၢ်တဝီသးပှၢ်တဲနၤ ဒီးသုသ့ၣ်န့ၣ် လဲၤဝဲတုၤလၢတဝီကတီၢ်ထံးန့ၣ် ပှၢ်အိၣ်ဒီးဒၢးဖးဒိၣ်ဖဲန့ၣ်တဖျၢၣ်နၤ. ဝဲဒၢးဖးဒိၣ်တဖျၢၣ်န့ၣ် တၢ်တဲဝဲပှၢ်တၢ်ဒူၣ်ဝဲအကပၤခီၣ်ထံးလၢသ့ၣ်ဘၣ်သ့ၣ်မုၢ်မုၢ်နီၢ်နီၢ်လီၤနၤဧၢ, ကယၤကယၤ ဝဲနလဲၤတနံၤဘၣ် နဘၣ်မၤဃီဖးထီညါက့ၤ, ဝဲတ့ဟံၣ်ထူၣ်ဖးဒိၣ်နၤဧၢ. တဘျီန့ၣ် လဲၤထီၣ်တုၤနၤ, ဝဲလဲၤထီၣ်တုၤလီၤဒ်န့ၣ် တဲသကိးနၤ, ဝဲတဲသကိးလီၤဒ်န့ၣ် အဝဲ သရၣ်ဖးဒိၣ်တဂၤန့ၣ်သ့နီၤ, သရၣ်ဖးဒိၣ်တဲဝဲမါန့ၣ် ကဲပှၤမုၢ်ပှၢ်, ဒီး နလဲၤဖီၣ်တ့ၢ်အီၤတၢ်တထံၣ်နီၤ, မါန့ၣ်ထံၣ်ဝဲပှၤခိၣ်ပှၤတမှံၤဟဲလဲၤဖီၣ်တ့ၢ်အီၤတၢ်, ဝဲတဘျီန့ၣ်တဘံၣ်အဖိန့ၣ် ဝဲ ပှၢ်ဝဲဖးပျဲၢ်ကိးနၤ ဝဲဖိမုၣ် နဟဲလီၤကၠီၣ်န့ၢ် အဝဲကၠီဖိတရၢအံၤမ့ၢ်တၢ်ကူအတၢ်ကၤတထံၣ်နၤ ကွၢ်ဒီးဘၣ်အၢဘၣ်သီလၢနၤ, ဝဲတၢ်ဟဲလီၤကၠီၣ်ဝဲထဲကူဆ့ကူဆ့ကလါသီတဘျီန့ၣ် ဝဲတၢ်ကဲ ဒိၣ်ဖုဖိဒိၣ်, ကၢ်လံသ့ၣ် သုလဲၤအီလုၢ်ထံလၢဖါတံၢ်ဒၢလီၢ်ခံန့ၣ် လဲၤမၤကဆှဲကဆှီန့ၢ်သုသးတစဲးဖိနီၤ, အိၣ်သူၣ်ကူသးအုးသူၣ်အုးသးကါလၢတဂ့ၤ, တၢ်လၢပှၤသံန့ၣ်ပှၤသံလီၤ ပကဘၣ်တဲတၢ်ဆူညါတခီ အသုသ့ၣ်ဒီ ဖိပၢ်ခံဂၤဒီးဖိဒိၣ်ခံန့ၣ်ခံဂၤန့ၣ် လဲၤလုၢ်ထံလုၢ်နိနၤ, ဝဲတုၤလၢလဲၤလုၢ်ထံလုၢ်နိခွံခိၣ်ခွံနၢ်ဝံၤလီၤဒီး ပှၢ်တၢ်ဟဲဒုးတၢ်တဲဝဲဒ်သိးလၢတၢ်အီၣ်တၢ်အီသ့ၣ်တၢ်တပာ်နီတမံၤဘၣ် ဟဲလၢကျဲခါန့ၣ် အီၣ်အီသ့ၣ်ဒုးဝးဖျိလီၤ. တဘျီန့ၣ် ပှၢ်သရၣ်ဖးဒိၣ်တဂၤန့ၣ် အမါဖီၣ်အီၣ်တၢ်မံလီၤန့ၣ် သုသ့ၣ်န့ၣ် ကၠီလီၤအီသကိးအမ့ၢ်နၤ, ဝဲတၢ်တဲဝဲဖဲန့ၣ်ခါဒီး မုၢ်ဒုးဟါဒုးတဟါဒံးဘၣ် တဘျီန့ၣ် အီၣ်သကိးဝဲမ့ၤအီသကိးဝဲထံ, တၢ်တဲဝဲမုၢ်ဒုး ပကတဲယၤလဲၣ် ဝါဒုးတဝါဒံးဘၣ်နီၤ, ဘၣ်ဆၣ်သနာ်က့န့ၣ်ဒီး သရၣ်ဖးဒိၣ်ဒီမါဝၤခံဂၤန့ၣ် မ့ၢ်ဝဲကညီလၢပှၤသူၣ်ဂ့ၤသးဂ့ၤလီၤ, တဲဝဲတဝီတဖျၢၣ်ဒုး အါလၢပှၤသူၣ်ဂ့ၤသးဂ့ၤကိးဂၤဒဲးလီၤနထံၣ်ဧါ. ဝဲဘျီန့ၣ် ပှၤဖီအီၣ်မ့ၤဖီအီၣ်ထံ အီၣ်မ့ၤအီၣ်ထံဝံၤလီၤ တဲသကိးတနၤ တဲ တဲတဲတဲ ပမ့ၢ်တဲလၢအဖုၣ်န့ၣ် ပှၢ်ပၢၢ်လီၤလၢတနံၤနၤ, ပှၢ်အိၣ်ဒီးဖဲန့ၣ်တနံၤန့ၣ် တနံၤန့ၣ်ကဘၣ်လၢမုၢ်ထူၣ်တဲဝဲ, ပှၢ်ကဘၣ်လၢမုၢ်ထူၣ်တဘျီဒ်န့ၣ် နကနၣ်ဒီးယၤခီ ယၤခီ ပှၢ်သရၣ်ဖးဒိၣ်တဂၤန့ၣ် အဝဲဖူလီၤခါဆူၣ်ဃဲဃဲဃဲနၤ, ဖးပျဲၢ်ဆိကမိၣ်ဒီးယၤခီယၤခီလီၤ အဝဲကးလၢပှၤမုၢ်ပှၢ် ဖဲလဲၣ်ပှၤမုၢ်ပှၢ် ဒီးနဖိခွါတဂၤဖဲလဲၣ်နၤ လဲၤဃုအီၣ်ဃာ်တၢ်လၢခုပူၤပှၢ်ပူၤ တဟဲက့ၤဒံးအီၤ လီၤမၢ်တၢ်ဒီသီဒံးဒီး, ဒီးအမါတဲအီၤဒီးပှၤဖုပှၢ် အတဲမီၤပှၤမဟါန့ၣ် တဲဝဲကလဲၤလီၤမၢ်တသီဒီး အဃိန့ၣ်ဒုးတနံၤဒုးဟဲက့ၤကတုၤလၢအသၢ, မုၢ်ထူၣ်ဒံးဒီး ဟဲက့ၤတတုၤဒံးယါလဲၣ်, ဝဲတဲပီကတၢၢ်နၤ, ဝဲတဘျီဖဲန့ၣ် ပှၢ်ပာ်ဟဲက့ၤပာ်အၢၣ်လီၤလၢပှၤပိာ်ခွါတဂၤနၤဧၢ တၢ်တဲဝဲပာ်အၢၣ်လီၤလၢပိာ်ခွါတဂၤန့ၣ် ဝဲဖးပျဲၢ်ဟဲက့ၤဝံထုးပသံတၢ်ဟိတဒု, တၢ်ဃီတဒုန့ၣ်, ဝဲဒိးပိာ်ခွါဒုနီၤဖးဒိၣ်ဖးထီက့ၤနၤဧၢ, ဝံတၢ်ဟိတဒုတၢ်ဃီတဒုန့ၣ် တၢ်တဲဝဲ ဝဲတၢ်မ့ၢ်သးဝဲဘၢၣ်က့ၤအပှံာ်မးနီၤ တၢ်ဟိတၢ်ဃီန့ၣ် အဝဲဘၣ်ဒီးမၤန့ၢ်ဝဲသီသီဖိလီၤ. ဝဲဖးပျဲၢ်ဟးန့ၣ် ဘၣ်မၤကျိမၤဝးဘၣ် ကပၤန့ၣ် တၢ်တဲဝဲဒီတဘ့ၣ်, ဝဲလဲၤဝဲန့ၣ် အိၣ်ဒၣ်တကိးန့ၣ်တဖှဲးနၤ တကိးန့ၣ်အိၣ်ဃုဂၤနွံဂၤန့ၣ် ဝဲတကိးတရၢန့ၣ် ဟဲက့ၤနာ်က့န့ၣ် တၢ်တဲဝဲဝံမ့ၢ်ဘၣ်ဃးလၢစုဒ့လိာ်ခီၣ်ဒ့လိာ်ဒုးအါ, သုသ့ၣ်ဒုးကွ့လ့ပာ်ကၠးကိးဂၤဒဲးအံၤလီၤနၤဧၢ တၢ်မ့ၢ်သးလၢအဝဲဖိခွါဟဲက့ၤတဂၤန့ၣ် တကွ့လ့အါဘၣ် ဝဲဟဲက့ၤတုၤန့ၣ် နကွံာ်လီၤမးတၢ်ဟိတၢ်ဃီဖဲန့ၣ်, ဝဲပၢ်ဟဲက့ၤတုၤလံ, လီၤဖိခွါဟဲက့ၤတုၤလံအပၢ်တဲ အီ နလဲၤလီၤမးပၢ်အံၤဒီးပၢ်တဲ ပၢ်ဘၣ်ကိၢ်ထီၣ်တၢ်လၢနဂီၢ်တစဲးဃီဒီး, အါ ပၢ် ဖိသၣ်ခွါဒိၣ်တုာ်ထီၣ်လံဒီး ဘၣ်ကိၢ်တၢ်လၢယဂီၢ်တဂ့ၤ ပၢ် 18 19 20 လၢန့ၣ် ဘၣ်ဖဲဂ့ၢ်အိၣ်ဘၣ်ဖၢလီၤ ဘၣ်ကိၢ်မနုၤလဲၣ်ပၢ် အဝဲကွၢ်ဒီးဒၢးပူၤထံၣ်လၢပှၤတမှံၤနၤ, တဘျီန့ၣ် ဖးပျဲၢ်ဟဲက့ၤထီၣ်န့ၣ် တၢ်တဲအီၤဖျိးနံၤလၢဂ့ၤတံၢ်သ့ၣ်, အဖျိးဒီးဖုဒ့သ့ၣ်, မၤမလီၤ, ကၢ်လီၤပၢ်, ဒီးအိၣ်လၢပှၤခိၣ်တမှံၤဃီ, ပှၤခိၣ်ပှၤတမှံၤတရၢန့ၣ် တၢ်ဟဲမံအိၣ်ကိးဝဲမး ဟဲဒုးတၢ်နံၣ်တၢ်တသီလံ အဃိန့ၣ်ဒီး အသုသ့ၣ်ဒူတဝီန့ၣ် ပှၤပၢ်တဲပၠးတၢ်ဂ့ၢ်တၢ်ကျိၤကၢ်န့ၣ်ကၢ်န့ၣ် ပှၤဖးပျဲၢ်လၢသးပူၤန့ၣ်ကိၢ်ထီၣ်ယဲနၤဧၢ အပှၤပၢ်, တၢ်တရၢန့ၣ်တထံၣ်နီတဘျီနၤ ကမ့ၢ်ထံၣ်လၢယၤဒီးပှၤတၢ်ဘၣ်သုသ့ၣ်ကပှၤနၤ တဘျီန့ၣ်ပၢ်တဲအီၤ အၢ ဖိခွါ, အိၣ်ဆၢန့ၣ်ထံထီၣ်တဂ့ၤ ထံထီၣ်ထံတုၤန့ၣ်ယီၤဒ့ မၤလီၤက့ၤနသးတသ့ ပှၤသးပှၢ်တဲဝဲဒ်န့ၣ် ဘၣ်ဘှဲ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 , တၢ်ဂ့ၢ်တၢ်ကျိၤတရၢအံၤ ပကဃုသ့ၣ်ညါဘၣ်ဒဲး, ပကဘၣ်အိၣ်ပလီၢ်ပဒီလၢပပှၤဒူဖိတဝီဖိန့ၣ်, တဘျီန့ၣ်ပှၤတဲ တဲသကိးသရၣ်ဖးဒိၣ် တၢ်တဲဝဲပှၤဒံၣ်ဖိဖိမုၣ်န့ၣ် အိၣ်က့ၤနၤ ဖဲန့ၣ်ခံဂၤသၢဂၤ ဖိခွါန့ၣ် အိၣ်က့ၤတဂၤခံဂၤ, တၢ်မ့ၢ်သးဖိခွါဒိၣ်ကတၢၢ်ဒီးန့ၣ် တၢ်တဲဝဲပှၤကိးဝဲမံၤလၢ ကၠီဖးဃ့နၤဧၢ, ကၠီဖးဃ့ပှၤဘၣ်ဖးန့ၣ် တမ့ၢ်လၢနီၢ်ဃဲဒုး တမ့ၢ်လၢအီၣ်တၢ်အီၣ်လီၤထုးတမ့ၢ်ယဘၣ်, တၢ်မ့ၢ်သးပှၤတမၤလၢတဘီၣ်ဘၣ်တဃဲဘၣ်, ဖဲန့ၣ်ဘၣ်ကိးဒီးဖိ, တၢ်မ့ၢ်သးဒိၣ်ပိာ်ခွါဒုး နီၢ်ထီထီမီမီယလီၤ နီၢ်ဖးထီဖိညါက့ၤ တဘျီန့ၣ်ဒီး ဝဲကၠီဖးဃ့န့ၣ် တၢ်တဲဝဲသးကညီၤဘၣ်ဝဲဒၣ်ပှၤတရၢန့ၣ်က့ၤ, သးကညီၤဘၣ်ဝဲပှၤတမှံၤတရၢန့ၣ်က့ၤ, ဒီးကွၢ်ဖါတံၢ်ရၢဒၣ်အၢ တၢ်ဒီးဖိသၣ်တဂၤတၢ်ညါဘီဒီး 12 13 14 15 17 18 ဖဲန့ၣ်လီၤဒီး ပှၤတရၢညါဘီလီၤဒီး ဝဲဘၣ်ထံၣ်မၤတၢ်ကီတၢ်ခဲ တဘျီန့ၣ်စီၤ အဝဲကၠီဖးဃ့န့ၣ် တၢ်ကဲပုၢ်ဒ့ ဒီးနသုလဲၤမၤစၢၤပှၤကၠီဟဲက့ၤကၠီတၢ်ဟိတၢ်ဃီခံဒုန့ၣ်ထံၣ် ဒ်သိးဒီး အသးကမုာ်ဒီးအဂီၢ်န့ၣ် ပှၤလဲၤဝဲဒၣ် လဲၤလီၤမၤစၢၤတၢ်မံၤ လဲၤဃိလဲၤကးဝဲ လဲၤကူလဲၤမၤဝဲဒ်လဲၣ်သ့ၣ်ညါဘၣ်. တဘျီတဲသကိးတၢ်တဘ့ၣ်အဃိဒီး သဝီသးပှၢ်ဟဲတုၤက့ၤနၤမုၢ်ထူၣ်န့ၣ်, ပှၤသဝီသးပှၢ်ဟဲတဘျီန့ၣ်န့ၣ် ပှၤတဲသကိးဒီးသရၣ်ဖးဒိၣ်ဒီးပှၤခိၣ်ပှၤတမှံၤန့ၣ် တဘျီန့ၣ် သဝီသးပှၢ်တဲသကိးတၢ်တဘ့ၣ်အဖိ သဝီသးပှၢ်က့ၤယံၤလီၤ. ပှၤတမှံၤခံဂၤန့ၣ် က့ၤပျၢ်ခံန့ၣ်, တဘျီဘျီန့ၣ်ဒီး နသုသ့ၣ်န့ၣ်တဲလီၤဝဲဒ်ဖိဖိလံၤန့ၣ်နီၤ, မ့ၢ်ဘၣ်ဃးလၢ မုၢ်ခံမုၢ်နၤန့ၣ်နီၤ အိၣ်ပလီၢ်ပဒီသး, စးထီၣ်တၢ်တနံၤဒီးဆူညါန့ၣ်နီၤ ပိာ်ခွါန့ၣ်ကဘၣ်မ့ၢ်ဝဲခံဂၤခံဂၤ, မုၢ်ဆါခီန့ၣ် ကဘၣ်ဟးဆှၢတၢ်, မုၢ်နၤခီန့ၣ် ကဘၣ်ဟးဆှၢတၢ်တဲဝဲ, ပှၤပာ်လီၤသးပမၤယံာ်လီၤနၤဧၢ. တဘျီဘျီန့ၣ်န့ၣ် ပမ့ၢ်တဲလၢအဖုၣ်န့ၣ်နီၤ နသုသ့ၣ်န့ၣ်န့ၣ် အဝဲအိၣ်ဝဲလၢသရၣ်ဖးဒိၣ်တဂၤယၤတဝီန့ၣ်, တၢ်လဲၤလၢအဂၤလဲၤတဘၣ်ဒီး ပှၤမၢအိၣ်တ့ၢ်ဖဲန့ၣ် အဝဲအိၣ်ဝဲနၤ ပှၤအိၣ်ဝဲတနံၤဝံၤတနံၤ တသီဝံၤတသီ အိၣ်ဝဲထီၣ်ဘးဒီဒီလီၤညါနၤ တမျၢ်တရၢန့ၣ် ပှၤတထံၣ်လၢပၢၢ်ထီၣ်ယံၤဘၣ်နၤဧၢ. တဘျီနၤ မ့မ့ၢ်လၢပှၤခီတၢ်ဖိတရၢန့ၣ်ဒုး တၢ်တဲဝဲပှၤ တၢ်မဲာ်သးဒုးခီတၢ်ဒုး ခီတၢ်ယံာ်ဒီးယံာ်ဒီးထီၣ်ဘးလၢဒီဒီဒီလါလါဒုး တထံၣ်ဝဲလီၤဒုး ပှၤတခီလၢယံၤဘၣ်နၤ. ပှၤတတဲဝဲတဝီတဖျၢၣ်အံၤ ပှၤတဟဲမၤဘူးယံၤဘၣ်နၤဧၢ. န့ၣ်န့ၣ် မ့မ့ၢ်လၢစီၤမီထ့သ့ၣ် ဖးထိၣ်ချုးသ့ၣ် ဖးဃ့မဲသ့ၣ်န့ၣ် ပှၤဒၣ်ဝဲအိၣ်ဝဲဒၢးတဖျၢၣ်ဃီလီၤ. မ့မ့ၢ်လၢဖိဒိၣ်ဖဲန့ၣ်တဂၤဒီးဖးတံၢ်အီၤန့ၣ်တဂၤန့ၣ် အဝဲအိၣ်ဝဲဒၢးတဖျၢၣ်ဃီနၤ. ပှၤအိၣ်ဝဲလၢတဝီပူၤန့ၣ် ယံာ်ထီၣ်ယံာ်ထီၣ် ပှၤတနံၤဝံၤတနံၤ တသီဘၣ်တသီ တနံၤဝံၤတနံၤ တသီဘၣ်တသီနၤ ပှၤသုသ့ၣ်န့ၣ် ပှၤတၢ်တဲဝဲပှၤဟ့ၣ်အီၤဒီးဘံဘ့ၣ်ခးစၢ်လီၤဒုး ကစၢ်နာ်က့န့ၣ် ဟးဃုအီၣ်ဃုအီတၢ်န့ၣ် ဟးရ့မူရ့သကိးန့ၣ်သ့ယံၤလီၤ. ပှၤကညီသၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ် ဝဲတဘျီန့ၣ်အိၣ်ဝဲယံာ်ထီၣ်ယံာ်ထီၣ် မ့မ့ၢ်လၢ ဖးတံၢ်ဖဲန့ၣ်တဂၤန့ၣ် တၢ်တဲဝဲဒၣ် အဝဲလၢအဒၢးန့ၣ်အိၣ်ဒီးဖိဒိၣ်ခွါတဂၤန့ၣ်သု, ဖိဒိၣ်ခွါဖဲန့ၣ်တဂၤန့ၣ် အိၣ်ဝဲယံာ်ဒီးတိၢ်လီၤတီၤဒီးမုၣ်ကနီၤတဂၤဒီး အဝဲဟံးအီၤအမါနၤ, ဟံးအီၤကမါလီၤဒီးအိၣ်ဝဲဒၣ်အဖိအမါန့ၣ်, ဒ်သိးလၢအမိၢ်အပၢ်ဒီးသံနီၤ, အဃိန့ၣ်ကစၢ်ဘၣ်ကိးမိၢ်ကိးပၢ်လၢပှၤမိၢ်ပှၤပၢ်န့ၣ် တၢ်ကဲဝဲအမိၢ်အပၢ်က့လီၤ. တၢ်အဲၣ်မါန့ၢ်အိၣ်ဒီးမိၢ်ဒီးပၢ်လီၤဒီး ဘၣ်ကိးလၢမိၢ်လၢပၢ်က့န့ၣ် တဘျီဒီးမ့မ့ၢ်လၢဖးတံၢ်တဂၤန့ၣ် ပှၤတၢ်တဲဝဲအဝဲနီၤ တၢ်ဒ်သိးလၢနီၤ နၤဂ့ၤပှၤဂ့ၤဒုး ပဒံၣ်ဖိဖိသံဖိသံမါသံလၢမဲာ်သၣ်ချံပူၤဆွံလၢဟဲက့ၤထံၣ်ပူၤလၢသံယါန့ၣ်ဒုး အပှၤနၤဂ့ၤပှၤဂ့ၤဒုး သးပ့ၤနီၣ်န့ၢ်ဘၣ်နီၤ, တၢ်ဆါတရၢန့ၣ် ဝဲနဘှီတန့ၢ်ဘၣ်နၤဧၢ ကသံတအိၣ်ဘၣ်. အဝဲနၤဝဲထံၣ်ဝဲပှၤအိၣ်ဒီးသံဆဲးဖဲန့ၣ်တဆဲးယ့နီၤ, တမ့ၢ်လၢသံဆဲးဘၣ် ကဲဝဲဒၣ်ပှၤဟံၣ်ဖိဃီဖိဖဲန့ၣ်တဒၢးန့ၣ် ဒိအီသံးယါန့ၣ်မး အဃိန့ၣ်ဒီးဒ်သိးဒီးလၢပှၤကျိာ်ပှၤစ့မ့ၢ်အိၣ်သ့ၣ် ပှၤဟဲပှ့ၤအီၤန့ၣ် လၢဒူသဝီခးဃၢၤအဂၤန့ၣ် ကျိာ်ဖိစ့ဖိမ့ၢ်တအိၣ်ဘၣ်ဒီး ဟဲတလဲအီၤလၢဘံဘ့ၣ်ခးစၢ်သ့ၣ်လၢတၢ်ဖံးတၢ်ညၣ်သ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်တဲဝဲဒၣ်မ့မ့ၢ်လၢမုၢ်ဂၤဖးတံၢ်ခံန့ၣ်ခံဂၤန့ၣ် ပှၤကဲဝဲပှၤကညီလၢပှၤသူၣ်ဂ့ၤသးဂ့ၤတဖှါလီၤနီၤ. ဒီးမ့မ့ၢ်ကဒီးလၢဖးတံၢ်ဒီး အဝဲဒိးဖုလၢဖိသံမါသံတဂၤန့ၣ် ဒီးစီၤမီထ့အပၢ်န့ၣ် ကွၢ်လီၤမဲာ်ဒီဒိးဖုခံဂၤန့ၣ် လဲၤလီၤသု ပှၤမၤဆါဝဲသံအလီၢ်န့ၣ် လဲၤလီၤအီၣ်ဝဲသံနၤ လဲၤလီၤအီၣ်ဝဲသံဒုး ဒ်သိးလၢကဟ့ၣ်ဝဲလုၢ်အပှ့ၤဒုးတန့ၢ်ဘၣ် တၢ်မ့ၢ်သးဒီးပှၤသူၣ်ကညီၤသးကညီၤ တၢ်ပှၤသ့ၣ်ညါဂ့ၢ်ကျိၤကိးဂၤလီၤနၤဧၢ ပှၤဒုးအီၣ်နၤ ပှၤတဘျီန့ၣ်သုသ့ၣ်အီၣ်ဝဲသံန့ၣ် အီၣ်ဝဲယံာ်ထီၣ် ယံာ်ထီၣ်ဒုးစွဲထီၣ်န့ၣ် အီၣ်ဝဲတနံၤဝံၤတနံၤ တသီဝံၤတသီ တနံၤဝံၤတသီ တသီဝံၤတသီနၤ အီၣ်ဝဲယံာ်ထီၣ် ယံာ်ထီၣ် ယံာ်ထီၣ် ပှၤပမ့ၢ်တဲလၢဖုၣ်န့ၣ် ပှၤအီၣ်တခီခီ နၤဒီးတၢ်ဆိကမိၣ်ဆိကမိၣ်အါတခီခီန့ၣ် တၢ်မ့ၢ်သးမ့ၢ်အီသံးန့ၣ်တၢ်လီၤမၢ် တပျ့ၤယံာ်ထီၣ်ယံာ်ထီၣ်ယံာ်ထီၣ် မ့ၢ်တဲလၢဖုၣ်လီၤဒီး ပှၤတဖံးတၢ်တမုာ်မၤတၢ်တမုာ်လၢၤဘၣ် စီၤမီထ့အပၢ်န့ၣ် ပှၤသးသယုၢ်ဘၣ်လၢဒံၣ်ဖိဖိလံၤဖိမါန့ၣ် ပှၤမ့မ့ၢ်လၢဖးတံၢ်တဂၤန့ၣ် ပှၤတပျ့ၤဝဲယံာ်ထီၣ်ယံာ်ထီၣ်ဒီးသုသ့ၣ်ခံဂၤန့ၣ် တၢ်တဲဝဲ ပှၤမ့ၢ်တဲလၢဖုၣ်န့ၣ် ပှၤတပျ့ၤဝဲထီၣ်ဘးမးလၢအနံၣ်ညါယံၤနၤဧၢ ပှၤအီၣ်ဝဲသံးကိးနံၤဒဲး ကိးဟါဒဲး ကိးဆၢကတီၢ်ဒဲးလီၤ. တၢ်မ့ၢ်သးအီသံးနာ်က့ တမ့ၢ်လၢသူၣ်ဂဲၤဖးခုဒုတမ့ၢ်ဘၣ် အီသံးဝံၤအီအီဝံၤဟီၣ်ဟီၣ်ဝံၤမံ ပၢၢ်ဒီးကဒီး တၢ်ဆိကမိၣ်အါအံၤ မဲာ်ထံလီၤလဲၤအီသံး အီသံးဝံၤဟဲက့ၤမံ မံပၢၢ်ဒီးဟီၣ်ကဒီး မဲာ်ထံလီၤ မဲာ်ထံလီၤဘၣ်အီသံးမံ ပှၤတပျ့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 ၤ အတၢ်ထီၣ်ဘးဒီဒီနံၤလီၤဒုး တၢ်ကိးနံၤဒဲးကိးဟါဒဲး ကိးနံၤဒဲးကိးဟါဒဲးလီၤဒုး အသုသ့ၣ်န့ၣ် တၢ်တဲဝဲန့ၣ် ဘၣ်ဝဲတၢ်ဆါနၤ ဆိးက့ဆါဘီဒီးလီၤဃူလီၤဃဲၤလီၤသံလီၤဝါလီၤဒုးန့ၣ် နတယံာ်တမီၢ်ဒီး သုသ့ၣ်ခံန့ၣ်ခံဂၤန့ၣ် သံဝဲနၤ အိၣ်တုၤလၢသံတဘျီန့ၣ် နတၢ်ဒီဒီနံၤဘျဲၣ်လီၤဒုး တၢ်တဲဝဲစီၤမီထ့နာ်က့န့ၣ် ပှၤဖိသၣ်ခွါလိာ်ဘီဘိထီၣ်ကယီကယီလံ ပှၤပာ်သံလီၤဒုးဒီး ပှၤမၤတဘၣ်ဝဲဟီၣ်ကဒီးန့ၣ် မၤဘၣ်နၤ အဝဲဟီၣ် ပှၤဟီၣ်ဒီးဟီၣ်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  ဘၣ်ဆၣ်သနာ်က့န့ၣ် လၢသရၣ်ဖးဒိၣ်ဒီးန့ၣ် ကွၢ်ဆိဝဲလၢအဟၢန့ၣ် ပှၤဖိဒံဖိသၣ်ခံဂၤသၢဂၤဒုး ပှၤတရၢဒုး ပှၤတၢ်လဲၤခီဖျိနးတၢ်လံနၤ ဘၣ်ကိးဝီၤတံၢ်သု မိၢ်သံလၢပၢ်သံကၠီယၤန့ၣ် ပှၤမ့မ့ၢ်လၢဖးထိၣ်ချုးဒုးဖဲန့ၣ်ခါ တၢ်တဲဝဲ ဒိၣ်ပိာ်ခွါတုၤလံ တၢ်မ့ၢ်သးတမၤဖိမၤမါဒံးဘၣ် သရၣ်ဖးဒိၣ်န့ၣ် ကိးဝဲသုသ့ၣ်နၤ သရၣ်ဖးဒိၣ်ကိးဝဲသုသ့ၣ်လီၤဒုး မၤဘၣ်နၤ သုသ့ၣ်သၢဂၤန့ၣ် ဘၣ်လဲၤအိၣ်ဝဲဒီးသရၣ်ဖးဒိၣ်တဂၤန့ၣ် အဝဲစီၤမီထ့ဖးထိၣ်ချုးဒီးဖးဃ့မဲန့ၣ် အိၣ်တုၤလၢလဲၤအိၣ်ဒီးသရၣ်ဖးဒိၣ်တဂၤန့ၣ် ဒုးတၢ်တဲဝဲသရၣ်ဖးဒိၣ်တဂၤန့ၣ် ဒုးကဲပှၤကညီလၢပှၤသူၣ်ဂ့ၤသးဝါလီၤ. အဃိန့ၣ်ဒီး ပာ်ဝဲဒ်သိးဒီးဒံၣ်ဖိဖိလံၤန့ၣ် ပှၤသုသ့ၣ်န့ၣ် လဲၤအိၣ်ဝဲဖဲန့ၣ် ထီၣ်ဘးဖဲန့ၣ် စှၤလါဒ်န့ၣ် သရၣ်ဖးဒိၣ်အကိးဝဲအါ ဖိဒံဖိသၣ်တရၢဒုး ခါဆူညါတၢ်အိၣ်မူန့ၣ် ကဘၣ်လဲၤခီဖျိတၢ်အါမံၤအါမံၤနၤဧၢ, ဝါ ယကမၤလိလၢတၢ်ကူၣ်ဘၣ်ကူၣ်သ့ယဲနၤ မ့ၢ်သးကအိၣ်ဝဲတဂၤဂၤကံနၤ, ယကွၢ်ထံနၤ, ဝါ ဒီးတဲဝဲမ့မ့ၢ်လၢအဝဲကၠီဖါဃ့ဂီၤန့ၣ် အဝဲအဲၣ်ဘၣ်ဝဲဒၣ်ပုၢ်ဒ့သၢဂၤန့ၣ်က့လီၤ. ဘၣ်မနုၤအဃိလဲၣ် ပှၤကွၢ်ဝဲတၢ်သ့ၣ်ညါဝဲမး တၢ်ပှၢ်တၢ်လီၤသးကညီၤက့နီၤ တၢ်ပှၤမိၢ်တအိၣ်လၢၤပၢ်တအိၣ်လၢၤဘၣ် ပှၤ မၤတဘၣ်နၤ သးကညီၤနာ်က့မၤစၢၤတသ့, အိၣ်မ့ၢ်ဟးလၢခူပူၤပှၢ်ပူၤတဘျီတခီၣ်ကွဲဝဲကိးဝဲဒ်န့ၣ် တဘျီလီၤန့ၣ်ဒီး ပှၤတဲတသ့လၢၤဘၣ်, နပှၤ အါနမၤအဲၣ်ဒိးမၤလိဝဲလၢတၢ်ကူၣ်ဘၣ်ကူၣ်သ့န့ၣ်, ပှၤတၢ်တဲဝဲစီၤမီထ့ဖါထိၣ်ချုးဖါဃ့မဲန့ၣ် ပှၤသုသ့ၣ်သၢဂၤန့ၣ် ပကတဲလဲၣ်ဘၣ်ဒီးတၢ် ခိၣ်နူာ်ဟးဂီၤဒီးယဲၢ်ယဲၢ်သု သုသ့ၣ်န့ၣ်, ပှၤမၤလိဝဲတၢ်ကူၣ်ဘၣ်ကူၣ်သ့လၢသရၣ်ဖးဒိၣ်န့ၣ်, ပှၤမၤလိတၢ်ကူၣ်ဘၣ်ကူၣ်သ့န့ၣ် ပှၤဒ်သိးဒီးသုသ့ၣ်န့ၣ် ခိၣ်နူာ်ဃၢတိၢ်တၢ်တန့ၢ်ဘၣ်တကၠိၢ်က့, ဝါ တိၢ်တၢ်တန့ၢ်ဘၣ်စ့နၤ အပှၤဖးန့ၢ်နၤ သရၣ်ဖးဒိၣ်အကွၢ်လီၤကမၢကမၣ်ယဲနၤ ဖိသၣ်သၢဂၤအံၤ ပှၤတၢ်ဒိၣ်တုာ်ခိၣ်ပှဲၤလံဒီး, ဒီးလၢဖါထိၣ်ချုးတဂၤဒိၣ်တုာ်ခိၣ်ပှဲၤဒီး ပှၤတၢ်မၤလိတၢ်တန့ၢ်ယါန့ၣ်နၤ, မၤလိအမါဟါဒီး မုၢ်ဆ့ၣ်ဒီးအဝဲသးပ့ၤနီၣ် ပှၤလိညါဘၣ်နၤ တဘျီန့ၣ်ဘၣ်တနံၤတခီန့ၣ်နၤ အဝဲသရၣ်ဖးဒိၣ်န့ၣ် ကိးဝဲသုသ့ၣ်သၢဂၤန့ၣ်, တၢ်တဲကဲဖိဒိၣ် ဖိခွါ, နသုသၢဂၤန့ၣ်ဒုး ပှၤဟဲက့ၤဂီၤလၢဖါတံၢ်အိၣ်လၢတစဲးဖိဝဲနၤ ဖါတံၢ်ဒုးပာ်နသုဒ်သိးဒီးဖိလီၤ, က့ၤဆ့ၣ်နီၤလၢပှၤမဲာ်ညါဒုးချံးလီၤခီမူနီၤ, တဘျီန့ၣ်သရၣ်ဖးဒိၣ်န့ၣ် တၢ်တဲကဲဖိဒိၣ်ဧၢ, နသုသၢဂၤန့ၣ် နသုဟဲအိၣ်ဒီးဖါတံၢ်ဒုး ဖါတံၢ်ဒုးသူၣ်ကညီၤသးကညီၤနသု အဲၣ်ဒိးမၤလိနသုလၢတၢ်ကူၣ်ဘၣ်ကူၣ်သ့လီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ, အဃိဒီးဖါတံၢ်ဒုးအဲၣ်ဒိးလၢနသုတိၢ်န့ၢ်ဖံးဃာ်အီၤက့ၤနီၤ ဒီးဖါတံၢ်ဒီးမၤလိနသုလၢမုၢ်ဂီၤမုၢ်ဆ့ၣ်ဒီးနသုသးပ့ၤနီၣ်, မုၢ်ဂီၤနသုသးပ့ၤနီၣ် ကဲနသုတဲပၠးသးတထံၣ်နီၤ မ့ၢ်နသုတၢ်လီၤတူာ်လီၤကာ်အိၣ်ယါလဲၣ်. ဝဲတဘျီန့ၣ်ဖါထိၣ်ချုးဒုးနီၤ လၢကစၢ်တၢ်တူၢ်ဘၣ်ဒုးတဲဝဲန့ၣ် တဲပှၤတံၢ်ဧၢ နၤအံၤဒုး တၢ်စံးဘျုးစံးဖှိၣ်နၤလၢနလုၢ်အီၣ်လုၢ်အီပှၤဒီးမ့ၢ်နထံၣ်နၤ, ပှၤအံၤဒုးတဲတသ့လၢၤဘၣ်, ပှၤတမ့ၢ်လၢသးတသူၣ်အိၣ်သးအိၣ်လၢတၢ်ကူၣ်ဘၣ်ကူၣ်သ့လၢနမၤလိသးတရၢန့ၣ်ဒုး သးတသူၣ်အိၣ်သးအိၣ်တမ့ၢ်ဘၣ်, မ့မ့ၢ်လၢသးတဂၤဒုးသးသူၣ်အိၣ်သးအိၣ်, ဘၣ်ဆၣ်သနာ်က့န့ၣ် ပှၤတၢ်သးတၢ်အိၣ်မူပူၤန့ၣ် ပှၤတၢ်သူၣ်အုးသးအုးတခါအံၤဒုး ပှၤသးမၤလီၤမၢ်တန့ၢ်ဘၣ်နၤဧၢ. ဘၣ်ဆၣ်သနာ်က့ဒီး လၢသးတဂၤသးသ့ၣ်ညါအသိးဒုး တၢ်တဲဝဲတၢ်လၢသံးလၢမ့ၤန့ၣ် ပှၤမ့ၢ်အီဝဲန့ၣ်ပှၤမူ, ဒီးတုၤလၢနမ့ၢ်မူန့ၣ် ဒ်သိးလၢနတၢ်ကီတၢ်ခဲ တၢ်ဆိကမိၣ်ဆိကမးသ့ၣ်န့ၣ် လီၤမၢ်, ဘၣ်ဆၣ်သနာ်က့န့ၣ် ပှၤသးဒုးသးတအဲၣ်ဒိးအီလၢသံးဘၣ်နီၤ, သးတၢ်ဆိကမိၣ်ဆိကမးတရၢအံၤ သးကဘၣ်သံဃုာ်ဒီးလၢအသး, ဘၣ်မနုၤအဃိလဲၣ် သးထံၣ်ဘၣ်လၢသးပုၢ်ဒ့ခွါစီၤမီထ့အပၢ်အီသံးဒီးအဒိၣ်ဖုတဂၤန့ၣ် အီအီနကွၢ်န့ၣ်ဒ်န့ၣ် အသးဘၣ်ဖှီၣ်ဒီးအဝဲသံး လၢတၢ်ဆူးတၢ်ဆါအဖီခိၣ်အဃိန့ၣ်ဒုး သးဒုးသးတမိၣ်သးမၤကတၢၢ်သးတၢ်အိၣ်မူဒ်န့ၣ်ဘၣ်, မ့ၢ်ကတၢၢ်ဒ်န့ၣ်တကဲးဒုးပှၤနာ်က့နၤ ဒီးဖါတံၢ်ယၤဒီး ကနၣ်ဝဲဘၣ်ယံၤနၤ, ဝဲဒီး ဖိဒိၣ်နတဲတၢ်န့ၣ်ဘၣ်နၤ, ပှၤနတၢ်န့ၣ်ဒုးနထံၣ်လၢနမဲာ်သၣ်ချံဒီးနီၤ နၤဂ့ၤပှၤဂ့ၤဒုးတၢ်ဆါတခိၣ်န့ၣ်ဒုးကသံဒိၣ်ဘၣ်, ဖါတံၢ်ဒုးမၤစၢၤနၤတသ့ဘၣ်နၤဧၢ, ဘၣ်ဆၣ်သနာ်က့ဒီး ဖါတံၢ်ဒုးကကဟုကယာ်နသုလၢလၢလၢပှဲၤပှဲၤလီၤ. ဒီးကးဝဲလၢစီၤမီထ့ဒီးဖါဃ့မဲန့ၣ် အတဲဝဲတမံၤဃီအံၤလီၤ, တၢ်တဲအီၤပှၤတမ့ၢ်လၢတသူၣ်အိၣ်သးအိၣ်ဒုးတမ့ၢ်ဘၣ်, တၢ်ကူၣ်ဘၣ်ကူၣ်သ့န့ၣ်သူၣ်အိၣ်သးအိၣ်လီၤ, နီၢ်တံၢ်ဧၢ, ဘၣ်ဆၣ်သနာ်က့ဒီး ပမိၢ်ပပၢ်ဒုးပှၤ နၤဧၢ, သးမ့ၢ်ဆိကမိၣ်ဒီးသးမဲာ်ထံလီၤ, ပှၤဝဲသုသ့ၣ်တဲတခီခီဒီးမဲာ်ထံန့ၣ်လီၤညီတပှၢ်တၢၢ်အံၤနၤဧၢ, သရၣ်ဖးဒိၣ်န့ၣ်မၤတဘၣ်နၤ, ဝါမၤတဘၣ်ဘၣ်, တဲအၢ ဖိဒိၣ် မၤဟီၣ်လၢတဂ့ၤဒ်တဲ, မၤဘၣ်နၤ ဒီးဖဲန့ၣ်နၤ, ဝဲတဘျီန့ၣ်အိၣ်ဝဲဖဲန့ၣ် သရၣ်ဖးဒိၣ်န့ၣ် မၤလိတၢ်အူတၢ်ပီထီၣ်ဘၣ်လၢဘျုးလၢ်လၢ်ညါက့ၤ သုသ့ၣ်တိၢ်ဝဲတန့ၢ်ဘၣ်, ခံသီသၢသီလီၤသးပ့ၤနီၣ်လဲၤကၠီ, တၢ်မ့ၢ်သးဒ်သုသ့ၣ်ဒ်တၢ်တဲဝဲဒ်သိးလၢရ့မူရ့သကိးဟးထီၣ်အလီၢ်သ့ၣ်န့ၣ်ဟါ, ဟါဘၣ်ဆၣ်သနာ်က့န့ၣ် တၢ်သူၣ်အုးသးအုးတခါအံၤတလီၤမၢ်ဘၣ်တၢ်တဲဝဲ, တၢ်သးတၢ်ဆါလၢအသံတသ့ဘၣ်န့ၣ် ကဲဝဲဒၣ် ပှၤကညီလၢနအဲၣ်တဂၤန့ၣ် မ့ၢ်က့ၤသဒၣ်ဟုနၤန့ၣ် တၢ်တဲဝဲနၤဒီပုၢ်ဒီဝဲၢ်သ့ၣ် တၢ်တကျါန့ၣ် နကသးပ့ၤနီၣ်အဂီၢ်န့ၣ် ပှၤကီဒိၣ်မးနၤဧၢ နကဘၣ်သံဃုာ်ဒီးလီၤ, နီၢ်သးတၢ်ဆါတခါန့ၣ်, အဃိန့ၣ်ဒီး တၢ်တဲဝဲတၢ်လၢဟီၣ်ခိၣ်ချၢဃံန့ၣ် တၢ်ဆါလၢအနးကတၢၢ်လၢအပူၤလီၢ်တအိၣ်ဘၣ်န့ၣ် အကဲဝဲဒၣ် ပှၤကညီလၢနအဲၣ် နအဲၣ်တဂၤ နဟံၣ်ဖိဃီဖိမ့ၢ်ဂ့ၤ နဒီပုၢ်ဒီဝဲၢ်တမူတကိးမ့ၢ်ဂ့ၤ, အဝဲမ့ၢ်က့ၤသဒၣ်နၤန့ၣ် မ့တမ့ၢ်လၢအကစၢ်သးပှၢ်သံဘၣ်, မ့တမ့ၢ်လၢကစၢ်ဆၢကတီၢ်ဘၣ်ဘၣ်န့ၣ် ပှၤတၢ်တခါန့ၣ် ကီမးလၢနကဘၣ်သးပ့ၤနီၣ်န့ၣ်, ပှၤ အဃိန့ၣ်ဒုးယတဲတသ့ဘၣ်. ယဆိကမိၣ်ဒုးပှၤဒုးပှၤကနၢ်ပၢၢ်ဝဲလီၤ. အသုသ့ၣ်သၢဂၤန့ၣ် ပှၤမၤလိတၢ်ကူၣ်ဘၣ်ကူၣ်သ့ဒ်န့ၣ်နီၤ တိၢ်ဝဲတနံၤဒုးသရၣ်ဖးဒိၣ်န့ၣ် တမၤလိအီၤလၢၤက့ၤဘၣ်. ဝဲဘျီန့ၣ် မ့မ့ၢ်လၢ ကၠီဖးဃ့နၤဧၢ, ပှၤဘၣ်တနံၤတခီန့ၣ် အဝဲတဲသကိးတၢ်ဒီးပၢ်နၤ, တဲပှၤပျဲၢ်ပၢ်, ပှၤသးဒုးသးကတဲနၤတၢ်တမံၤနၤပၢ်, ဖိခွါ နတဲမတၤလီၤ. ဒီးတၢ်တဲဝဲတၢ်တနံၤန့ၣ် ဘၣ်ဒီးလၢကၠီ အဝဲဖးထိၣ်ချုးဖးဃ့မဲသ့ၣ် အဝဲစီၤမီထ့သ့ၣ်တအိၣ်ဘၣ်နီၤ. ဒ်သိးဒီးအဝဲတမူတကိးလၢအဂၤသ့ၣ်အတၢ်ဟဲကိးန့ၣ် ဒီးပှၤဒူပှၤတဝီတဖျၢၣ်န့ၣ် အိၣ်ထံန့ၣ် တၢ်အဲၣ်တၢ်ကွံတၢ်မုာ်တၢ်ခုၣ်လီၤ. အတၢ်ဟဲကိးမ့ၢ်လဲၤဃုအီၣ်ဃာ်အီၣ်တၢ်လၢတဝီခိၣ်တဝီဃၢၤန့ၣ် လဲၤနာ်က့န့ၣ် ပှၤနီၢ်ဒိၣ်ပာ်လီၤနၤဧၢ. ဝဲတဘျီဘျီန့ၣ်န့ၣ် နကၠီဖးဃ့န့ၣ် ဝဲတဲဘၣ်ပၢ်နီၤ, ပှၤပၢ်ဧၢ, သးကွၢ်လၢသးပုၢ်ဒ့သၢဂၤန့ၣ်ဒုး သးဒုးသးသူၣ်ကညီၤသးကညီၤဘၣ်သုသ့ၣ်နီၤ, သးဒုးသးဆိကမိၣ်လၢသးသးပူၤဒုး ပှၤသၢဂၤန့ၣ်ဒုး မ့ၢ်ဒၣ်ပှၤကညီလၢ ပှၤတၢ်လဲၤခီဖျိအိၣ်လၢပှၤသူၣ်သးပ့ၤနီၣ်ဝဲတသ့ဘၣ်ဒုး သးဆိကမိၣ်ဒုးကဘၣ်မ့ၢ်ဒၣ်ပှၤလၢပှၤဂ့ၤပှၤဝါလီၤနီၤ. သးကွၢ်မး ပှၤလုၢ်လၢ်သကဲးပဝးဂ့ၤလီၤ. နကွၢ် နအိၣ်ဒီးတၢ်သူၣ်အုးသးအုး တၢ်မဲာ်ထံမဲာ်နိဘၣ်ဆၣ်သနာ်က့န့ၣ် ဖဲနမ့ၢ်မၢအီၤ သးမ့ၢ်မၢအီၤ အဝဲနဖိ သးဒ့မုၣ်သ့ၣ်မ့ၢ်မၢအီၤန့ၣ် လဲၤဒၢးထံဒၢးနိသ့ၣ် လဲၤဝံသ့ၣ်မုၢ်ယီၤဃိဝဲန့ၣ် အမၤဝဲလီၤ. တၢ်ဖီအီၣ်တ့ၢ်အီၤန့ၣ် မိၢ်မိၢ်မးတဘၣ်မၤဝဲလၢၤဘၣ်. အသုသ့ၣ်ဒီးသကိးသၢဂၤန့ၣ် မၤဝဲလီၤ. အဃိန့ၣ်ဒုးသးဆိကမိၣ်ပှၤသၢဂၤန့ၣ်ဒုးပၢ်ဧၢ တမ့ၢ်လၢပှၤကညီကလီကလးဘၣ် လၢမ့ၢ်ဒိၣ်ဒီးဂၢၢ်န့ၣ် အဃိန့ၣ်ကဲ တမံၤဂ့ၤတမံၤဂ့ၤ ပၢ်ပှၤသးကွၢ်ဒုးနီၤ တၢ်ဂ့ၤတၢ်ဝါလၢနဟ့ၣ်သးဒုးအိၣ်ဒီးဒိၣ်ညါဒီးသးသမူသကိးပိာ်တ့ၢ်ပိာ်ခွါဖဲန့ၣ် အိၣ်ဃုဂၤနွံဂၤန့ၣ် အဃိန့ၣ်ဒုးနဟ့ၣ်ပှၤတၢ်ဂ့ၤတၢ်ဝါဘၣ်ဃးလၢပဟးလၢခူပူၤပှၢ်ပူၤ ပတိတၢ်အၢတၢ်သီ ဒ်သိးလၢဘီၣ်သိၣ်တၢ်ကဝဲၤသ့ၣ်ဒုး ပှၤပမၤသံဘၣ်ဒီဒူၣ်လံ မၤဝဲတန့ၢ်ဘၣ်. ပဘၣ်ဒီးတၢ်သူသ့ၣ် တၢ်သူကွၢ်ဘၣ်တနုာ်ဘၣ် ပဘၣ်ဒိဘၣ်ထံးတန့ၢ်ဘၣ်. ဘၣ်ဃးလၢကသံၣ်ပံကသံၣ်ကျၢၤတရၢန့ၣ်သု ပၢ်နဆိကမိၣ်မ့ၢ်နမၤန့ၢ်အသုသ့ၣ်တမုာ်ယါ. နမၤန့ၢ်အသုသ့ၣ်မ့ၢ်မုာ် နမ့ၢ်သူၣ်အိၣ်သးဝးဒုး ပၢ်သးဆိကမိၣ်ဒုး နမ့ၢ်မၤန့ၢ်အီၤလၢတၢ်တကျါန့ၣ်ဒုးဂ့ၤနၤ. ဘၣ်မနုၤအဃိလဲၣ်, တၢ်တရၢန့ၣ်ဒီးတမ့ၢ်လၢကဘၣ်တိၢ်နီၣ်ဃာ်ဝဲဒ်သိးတၢ်အူတၢ်ပီနီၤ, တၢ်အူတၢ်ပီတၢ်ဘၣ်တိၢ်နီၣ်ဃာ်ဝဲဒီး အိၣ်ဖးပျဲၢ်ဖိဒီးခါဆူၣ်ဃဲဃဲ မ့ၢ်မ့ၢ်မ့ၢ် ဖိခွါ ပှၢ်နတဲဒၣ် ပၢ်သးပ့ၤနီၣ်သးစှၢကလာ်ဒီးအပှၤပှၤ အါ လီၤကီသံ ပၢ်ကမၤတထံၣ် ကဲဖိခွါ တမံၤဂ့ၤတမံၤဂ့ၤ ပၢ်တဲ ဘၣ်ပိာ်တၢ်ဘျုးတဆံဘၣ် ပၢ်တဲ ပှၢ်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  နတဲနီၣ်ပၢ်န့ၣ် ဘၣ်မဲာ်ဘၣ်မဲာ် အသုသ့ၣ်ဒီးဖိပၢ်ခံဂၤန့ၣ် ဂံၢ်လီၤစုနးလီၤခီဃဲဃဲအါ ဖိခွါ ဆူမဲာ်ညါသၢသီလွံၢ်သီဒုးကဘၣ်လၢလါ အဝဲကဘၣ်လၢလါပှဲၤမုၢ် ကဲဖိခွါ အဒုးတၢ်ဆၢကတီၢ်ဒုးအိၣ်ဒံးတဘျုးသီညါ ကဲနကတဲာ်ကတီၤန့ၣ် ပၢ်ဒ်သိးလၢထးသ့ၣ်ကသံၣ်ထံသ့ၣ် အဃိန့ၣ်ဒီး နကတဲာ်ကတီၤဒီးဘၣ်ထံ တဘျီန့ၣ် အပၢ်တဲအီၤ ကဲဖိခွါ တိၢ်ဘၣ်မ့ၢ်တိၢ်ပံၤန့ၣ် တိၢ်ဘၣ်အီၤခဲလၢာ်ခဲဆ့ နတိၢ်နွံဘ့ၣ် နကတဲာ်ကတီၤန့ၣ် ပၢ်ဒီးလုၢ်ပူၤတစဲး ပၢ်ကဆဲးန့ၣ်သုသ့ၣ်လၢကသံၣ်ပံကသံၣ်ကျၢၤဒံး ဝဲတဘျီန့ၣ် ပမ့ၢ်တဲလၢဖုန့ၣ်န့ၣ် ဝဲ မ့မ့ၢ်လၢ အဝဲကၠီဖးဃ့န့ၣ် ကတဲာ်ကတီၤန့ၣ် အပၢ်ဒ်သိးလၢထးသ့ၣ် ဝဲကတဲာ်ကတီၤဝဲထးန့ၣ်သၢဘိ ဝဲတဲဝဲထးန့ၣ်သၢဘိ ထးဆဲးဒၣ်န့ၣ်သၢဘိ ဘိၣ်ဝဲလၢတၢ် အဝဲတၢ်ကံးညာ်ပူၤ မၤဝဲကစဲကဆှီကး ကးနးနးလီၤ ဘၣ်မနုၤအဃိလဲၣ် တၢ်တဲဝဲတၢ်လၢကၠီဖးဃ့တဂၤန့ၣ် ဝဲတၢ်အူတၢ်ပီဒီး ယီၢ်ပၢ်ခီၣ်လီၤဘူးကန့ၢ်ဟီနၤဧၢ တၢ်မ့ၢ်သးပှၤလူၤပၢ်ခံတချုးတဝါဘၣ်. အပၢ်န့ၣ်သိၣ်လိဒံးအီၤလီၤ. တၢ်မ့ၢ်သးတၢ်အူတၢ်ပီဒီး နကသိၣ်လိတဘျီဃီကန့ၢ်ခဲလၢာ်တမ့ၢ်ဘၣ် သိၣ်လိကဲကဲယါန့ၣ်မး. အဃိန့ၣ်ဒီး ကၠီဖးဃ့နာ်က့ တၢ်တဲဝဲပှၤကသံၣ်ပံကသံၣ်ကျၢၤဖးန့ၢ်လီၤနၤဧၢ. အိၣ်တဘျီဒ်န့ၣ် ပမ့ၢ်တဲလၢဖုန့ၣ် ပှၤအိၣ်ဝဲဖဲန့ၣ်တနံၤဝံၤတနံၤ တသီဝံၤတသီနၤ ဘၣ်လၢလွံၢ်သီတသီကဘၣ်လၢတၢ်တနံၤဘၣ်လၢမုၢ်ဃ့ၢ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤဝဲ ကၠီဖးဃ့အပၢ်န့ၣ် ကိးဝဲဒၣ်အသုသ့ၣ်သၢဂၤန့ၣ် အသုသ့ၣ်သၢဂၤန့ၣ် ဟဲဆ့ၣ်နီၤ ပှၤဆ့ၣ်နီၤဒုးချံးလီၤခီမုၢ်နီၤလီၤ တဲဝဲအသုသ့ၣ်သၢဂၤန့ၣ်. ဝဲဘျီန့ၣ် နတၢ်တဲအီၤဒီးတံၤဧၢ နကိးဝဲဘၣ်ကဒီးမတၤဒ်လဲၣ်. တၢ်တဲအီၤဖိဒိၣ်ဧၢ အအံၤန့ၣ် တဟါညါန့ၣ် လဲၤတၢ်ဒီးဖါတံၢ်အီၤ, ဒီးနသုကအီလုၢ်ထံအီလုၢ်နိမ့ၢ်ဆိတစဲးဖိ, အီၣ်မ့ၤအီထံမ့ၢ်ဆိတစဲးဖိ, လဲၤတၢ်ဒီးဖါတံၢ်သုနၢ်ဟူဧါ. မ့ၢ်ဒ် ဝဲတဘျီန့ၣ် ပှၤဖးထိၣ်ချုးန့ၣ် လဲၤဖီအီၣ်တ့ၢ်အီၤဒၣ်န့ၣ်, ပှၤလဲၤဖီအီၣ်တ့ၢ်အီၤန့ၣ် တၢ်ဝဲပှၤကၠီဖးဃ့ အမိၢ်န့ၣ် မၤတလိၣ်ဘၣ်ဖီအီၣ်တ့ၢ်အီၤဒၣ်လၢၤဘၣ်. ဖးထိၣ်ချုးဟံးဒီးမူဒါနီၤ, ဖးထိၣ်ချုးန့ၣ် ဒ်သိးလၢအဝဲကၠီဖးဃ့အဒ့မုၣ်သ့ၣ်မ့ၢ်ကမၤန့ၣ် တၢ်တဲအီၤဒ့မုၣ်, ပာ်ဖဲန့ၣ် ကၠီကမၤန့ၢ်နသုခဲလၢာ်လီၤ နသုန့ၣ် တၢ်မ့ၢ်သးအိၣ်လၢဘုလုၢ်ယၤထးတရၢန့ၣ် ဘၣ်လီၤကၠီတဲ, ဒ်သိးလၢဘှဲၣ်ထိၣ်ဆးဆီဆးသ့ၣ် သုဘှဲၣ်မ့ၢ်ချုးချုး မ့ၢ်တချုးဘၣ်ကၠီကမၤန့ၢ်နသု. ဖးထိၣ်ချုးန့ၣ် တၢ်တဲဝဲပှၤနီၤ ပမ့ၢ်တဲလၢဖုၣ်တခီန့ၣ် ဒ်သိးလၢကၠီဖးဃ့န့ၣ် အိၣ်ဒၣ်ဒ့မုၣ်တဂၤနၤဧၢ, အဒ့မုၣ်တဂၤန့ၣ် ကဘၣ်ဖဲန့ၣ် 19 နံၣ်ဖဲန့ၣ်သု, ဝဲအဝဲအဲၣ်ခူသူၣ်ဘၣ်ဝဲဒၣ်ဖးထိၣ်ချုးနၤဧၢ, ကွၢ်ဝဲပှၤပိာ်ခွါတဂၤဒ်န့ၣ်နီၤ တရဲၣ်ကီးဒီးသးတကးဒံးဘၣ်မဲာ်ညါန့ၣ်နီၤ အဝဲဒုး အတၢ်သူၣ်ဂ့ၤသးဝါလီၤ. အတၢ်ဝဲဒုးကဘၣ်ကိးဝဲလၢကၠီမး, ဘၣ်မနုၤဃိလဲၣ် အတၢ်ကပှဲၤနီၣ်တစဲးဖိ ကပှဲၤနီၣ်လၢအနံၣ်ယံလီၤ. ဘၣ်ဆၣ်သနာ်က့ဒုး ကွၢ်လိာ်သးဒုး ပှၤအဒ့မုၣ်တဂၤဒုး ဒိၣ်ပိာ်မုၣ်ဒိၣ်ဒိၣ်ထီထီအံၤလီၤ. တဘျီန့ၣ်န့ၣ် ဝဲအဝဲလဲၤဖီအီၣ်တ့ၢ်အီၣ်တၢ်ဝံၤန့ၣ် ပှၤတဘျီဖိကဘၣ်လၢ 3 နၣ်ရံၣ်ဘျဲၣ်ဘျဲၣ်ဖဲန့ၣ် နသုသ့ၣ်အီၣ်သကိးဝဲမ့ၢ်အီၣ်သကိးဝဲထံလၢသးလၢ်ပူၤန့ၣ် ပှၤအီၣ်မ့ၤအီထံန့ၣ် ကၠီလီၤတဘျီဃီလီၤတဲဝဲ, ပှၤဟံၣ်ဖိဃီဖိတဒၢးန့ၣ် စ့မး ဝဲဒီရိ တုၤလၢအီၣ်မ့ၤအီထံဝံၤတဘျီန့ၣ်န့ၣ် ပှၤဖးဃ့မဲအစီၤမီထံအဖးထိၣ်ချုးအထူၣ်လီၤက့ၤလီခီဝဲကဲ ဝဲမၤတၢ်မူမူနးနး ဝဲမ့မ့ၢ်လၢ အဝဲဒၣ် ကၠီဖးဃ့အမိၢ်န့ၣ်သု, ဟဲလၢအဝၤကပၤနီၤ, ဟ့ၣ်ပာ်ဖုပာ်ဖုဝဲ, ဟ့ၣ် နကွၢ်ဖိဒိၣ်ခွါသၢဂၤအံၤ နကွၢ်နတသးကညီၤဘၣ်နီၤက့အီၤ, ပှၤဒီးသးသးကညီၤဘၣ်လၢအမိၢ်သံပၢ်သံယ့ၣ် တကးဒံးဘၣ်မဲာ်ညါန့ၣ်နီၤ, ပှၤသးမ့ၢ်ဆိကမိၣ်ဒီးလၢ အတၢ်အိၣ်မူတၢ်လဲၤခီဖျိန့ၣ် သးမဲာ်ထံဘူးကလီၤဟီနကွၢ်အံၤန့ၣ် ကဲဝဲပှၤဖိသၣ်သၢဂၤလၢသူၣ်ဆါသးဆါတၢ်ဒုးနၤ, နၤအံၤဒုး ပှၤသၢဂၤဒုး မ်ပှၤတၢ်ဘူၣ်ဒိၣ်ပှၤတၢ်တီၢ်ဒိၣ်နၤ, ဝဲတဘျီန့ၣ် ဝၤတဲပှၤမုၢ်ပှၢ် ဟးပတြၢၤယၤန့ၣ်တဂ့ၤ, တဘၣ်ဆၢနီတမံၤဘၣ်, ပှၤကညီပှၤဖိသၣ်သၢဂၤန့ၣ် တကမၤလၢကကဲဒီးပှၤဒိၣ်ပှၤမုၢ်တထံၣ်, ပှၤသၢဂၤအံၤဒုး တကမၤလၢကွၢ်လိာ်သးသ့ၣ်ညါတထံၣ်, အမါတဲ ပှၤဖုပှၢ် မၤဃီ မၤဃီတဘၣ်နီတမံၤ အဖိသၣ်သၢဂၤန့ၣ် ပှၤဂ့ၤလီၤ. တဘျီန့ၣ် ဝဲတုၤလၢကတဲာ်ကတီၤတၢ်ဝံၤန့ၣ် ပှၤမုၢ်ဘၣ်ဒီးန့ၣ် ကၠီဖးဃ့တဂၤ ကၠီဖးဃ့အပၢ်တဂၤ စီၤမီထ့ဖးထိၣ်ချုးဖးဃ့မဲန့ၣ် သုသ့ၣ်သၢဂၤလွံၢ်ဂၤယဲၢ်ဂၤန့ၣ် တၢ်တဲဝဲပှၤပိာ်ထီၣ်ဝဲဒၣ်အပၢ်ခံန့ၣ်လဲၤဝဲဒၣ် ပှၤသရၣ်ဖးဒိၣ်တၢ်အူတၢ်ပီတၢ်န့ၣ် ဝံဝဲထၢၣ်တဖျၢၣ် မ့မ့ၢ်လၢ အဝဲကၠီဖးဃ့န့ၣ် ပှ့ၤ ကပၤန့ၣ်ဒီတဘ့ၣ် ချၢဃံန့ၣ်ကျိတကျိး ဝဲမၢယုာ်နၤဧၢ ဒိၣ်ပိာ်ခွါဒ်နီၢ်ထီထီအံၤလီၤ ဃဲၤသိပျ့ဒုးတမ့ၢ်လၢဃဲၤဒ်သိးဒီးစီၤပိာ်ယွၤမုၢ်ဘၣ်နီၤ ဝဲန့ၣ်က့ဒုးမၤသးထီတစဲးဖိနၤဧၢ ပယၢ်ဒီးဝဲပၢ်ခံန့ၣ်လဲၣ် အဝဲမၤသးလဲၤလၢတၢ်လီၢ်ခံနၤ အိ တၢ်တဲဝဲချၢဃံနာ်က့ ဆိခံတကဒိၣ်အံၤလီၤ ဆိခံန့ၣ်အတၢ်အိၣ်မးနွံခံဃိးခံနၤ ပှၤလဲၤဒီးလဲၤလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲဖဲန့ၣ် ကထီၣ်ဘးမနုၤ 30 30 ဘျဲၣ်ဘျဲၣ်န့ၣ် လဲၤတိၢ်ဝဲလၢတၢ်သွါခိၣ်တဘ့ၣ်နၤ ပှၤတၢ်သွါခိၣ်တဘ့ၣ်န့ၣ် တဲဝဲလီၤကဟုကညီၢ်မးနၤဧၢ ဖးထိၣ်ချုးကွၢ်ဧၢ တၢ်တဲအီၤဖျီၣ်ဒီးဒံ နဟဲလၢတၢ်သွါခိၣ်အီၤ တၢ်တဲအီၤဖိဒိၣ်ဧၢ လဲၤပျးဖးတံၢ်ဟံးလၢတၢ်သွါခိၣ် မၤနီတမံၤဘၣ်ဒ်ဒဲး ကးက့ၤကးကူတၢ်တဂ့ၤ ကွၢ်နၤဧၢ လဲၤလီၤတပျံၤတၢ်စံးဘၣ် နလဲၤ လဲၤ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 တလၢက့ၤတၢ်သွါခိၣ်တဘ့ၣ်နၤ ဖးထိၣ်ချုးလီၤကမၢကမၣ်နၤ သးဆိကမိၣ်ဖးတံၢ်တဂၤတဲကဟဲတၢ်သွါခိၣ်ဒီး ဖျီၣ် ပှၤဝဲလဲၤခီဂာ်ဝဲတၢ်သွါခိၣ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ပှၤတၢ်တဲဝဲလဲၤဝဲပှၤတဝီဖဲန့ၣ်န့ၣ် လဲၤဝဲပှၤတဝီန့ၣ်နီၤ ပှၤတၢ် 2 နၣ်ရံၣ် 2 နၣ်ရံၣ်အတီၢ်ပူၤန့ၣ် လဲၤဝဲတုၤတဝီဖဲန့ၣ်တဖျၢၣ် လၢတၢ်သွါခိၣ်လၢကျဲန့ၣ်တၢ်အိၣ်ကဲခံဘ့ၣ်သၢဘ့ၣ်နၤ ဝဲဘၣ်ဆၣ်သနာ်က့န့ၣ် သုသ့ၣ်န့ၣ်လဲၤ လဲၤလဲၤလဲၤခီဂာ်ပှၤတဝီဖဲန့ၣ်တဖျၢၣ်ဝံၤ ပှၤတလဲၤလၢပှၤတဝီပူၤဘၣ် လဲၤလၢပှၤတဝီနၢ်ဖးထံးန့ၣ် တၢ်မ့ၢ်သးတလဲၤမၤစိာ်မၤစဲးပှၤဒူဖိပှၤတဝီဖိက့ဘၣ် တဝီတဖျၢၣ်န့ၣ် တမ့ၢ်လၢတဝီဒိၣ်တဝီထီက့ဘၣ်နီၤ ဟံၣ်ခိၣ်ဒီးခွံဖျၢၣ်ဖျၢၣ် 10 ဖဲန့ၣ်က့လီၤ သုသ့ၣ်န့ၣ်အိၣ်ဘူးလိာ်သးယံၤလီၤ တဝီခံဖျၢၣ်န့ၣ် ဝဲနၤဝဲလဲၤဒီးလဲၤလဲၤ လဲၤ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  မ့ၢ်တဲလၢဖုၣ်န့ၣ် နပှၤမုၢ်နၤခီလီၤဒ်န့ၣ်နီၤ တၢ်တဝဲဒီးဆိခံမတၤခံဘၣ် တၢ်လါကပီၤလီၤဝဲဆဲးခိၣ်ဟံးက့န့ၣ် ပှၤပံယၢ်ဝဲသရၣ်ဖးဒိၣ်တဂၤန့ၣ်ခံန့ၣ် လဲၤ လဲၤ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 တၢ်န့ၣ် ပှၤပမ့ၢ်တဲလၢဖုၣ်န့ၣ် လဲၤခီဂာ်ဝဲတၢ်သွါခိၣ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နၤ ပှၤတဘ့ၣ်ဒီးလဲၤထီၣ်တကဲး တဘ့ၣ်ဒီးလဲၤထီၣ်တကဲးန့ၣ် လဲၤဝဲတုၤလၢနွံဘ့ၣ်တဘ့ၣ်နၤ ဝါ ဖးထိၣ်ချုးနာ်ဝဲအါ တၢ်သွါခိၣ်တဘ့ၣ်နွံဘ့ၣ်တဘ့ၣ်လံမ့ၢ် ဝါလၢနွံဘ့ၣ်တဘ့ၣ်န့ၣ် တၢ်တဲဝဲတလဲၤမဲာ်ကွၢ်န့ၣ် ကွၢ်လၢအံၤဒီးတၢ်သွါခိၣ် ကွၢ်လၢတၢ်သွါခိၣ်န့ၣ် ဝ့ၢ် မ့ၢ်လၢပိာ်လိာ်လ့ပ့လ့ဒီးအိၣ်ဒီးပှၤကုၢ်ပှၤကညီလီၤ ပှၤခူၣ်လီၤပှၤကညီဒီး မ့ၢ်ဖဲန့ၣ်ခါတၢ်တဲဝဲထီၣ်ဆူညါသ့ၣ်တအိၣ်ဘၣ်. တၢ်မ့ၢ်သးပှၤပျၢ်လီၤဒီးသ့ၣ်ကွ့ဝဲကွဲကလါယံၤလီၤ. အိၣ်ဒီးချၢရၢန့ၣ် တဲဝဲလီၤကဟုကညီၤနၤ. ဝါ မ့မ့ၢ်လၢ ကၠီဖးဃ့အပၢ်န့ၣ်ကွၢ်ဒီးယၤခီယၤခီ ဟဲတုၤလံမ့ၢ် ကဲဖိဒိၣ် အံၤလီၤ ပလဲၤကဒီးဆူညါတစဲးဖိန့ၣ်တုၤလီၤ. ဝါ မ့မ့ၢ်လၢသုသ့ၣ်သၢဂၤန့ၣ် ဒုးတတဲပိာ်တဲအါဒၣ်ဘၣ် လီၤဘှံးလီၤဘှံးယ့ၣ်. တဘျီန့ၣ် ပှၤတၢ်လဲၤဝဲတုၤလၢလဲၤဝဲတုၤန့ၣ်ကဘၣ်လၢ အနၣ်ရံၣ် 10 ဘျဲၣ်ဘျဲၣ်လံနၤ ဟးဝဲဒၣ်ဖးချ့ညါ. ဝါတုၤလၢလဲၤဝဲတုၤန့ၣ် လဲၤတုၤဝဲလၢချၢဖးဒိၣ်ဖဲန့ၣ်တခိၣ်န့ၣ် ချၢဖးဒိၣ်ဖဲန့ၣ်တခိၣ်န့ၣ် တၢ်တဲဝဲပှၤ အကပၤထံန့ၣ်အိၣ်ဒီးပှၤခူၣ်လီၤပှၤသံအလီၢ်ဖဲန့ၣ်တခါနၤ. ဝါပှၤတီဒီးလၢာ်န့ၣ် အိၣ်တကထြၢခံကထြၢနၤ. ဝါမ့မ့ၢ်လၢပှၤသံတရၢန့ၣ် မ့မ့ၢ်လၢပှၤသံတခါန့ၣ် အကပၤန့ၣ် ဝါခူၣ်လီၤတတီၤချၢတခိၣ်နၤခီၣ်ထံးန့ၣ် ဝါတဲတသ့လၢၤဘၣ်. လီၤကဟုလီၤကညီၤဝဲန့ၣ် နကဝါဘူၣ်ဝဲလီၤ. တုၤလၢလဲၤဝဲတုၤန့ၣ် တဘျီန့ၣ်ကဲ ဖိဒိၣ် မၤကဆှဲကဆှီချၢခီၣ်ထံးတစဲးဖိ, သုသ့ၣ်လဲၤခွဲသိၣ်ခွဲပျီဝဲတစဲးဖိန့ၣ် ကဲဖိခွါ, မ့မ့ၢ်လၢနဲနကဲကွၢ်တရံးဝဲချၢဖးဒိၣ်တခိၣ်အံၤ နကဲတလုာ်န့ၣ် ကဲအီၤနွံဝီနၤဟူဧါ. ဝါတဘျီန့ၣ် မ့မ့ၢ်လၢအပၢ်န့ၣ် ပှၤဟးကွၢ်တၢ်ယၤခီ ယၤခီ မ့မ့ၢ်လၢဖးထိၣ်ချုးန့ၣ်နီၤ တုၤလၢခွဲသိၣ်ခွဲပျီဒၣ်ဝံၤဒီးစီၤ အဝဲမီထ့ဒီးဖးဃ့မဲန့ၣ် ပှၤဒါလီၤဝဲချီၣ်ဖဲန့ၣ်တဘ့ၣ်က့ တၢ်တဲဝဲချီၣ်ဒုးတမ့ၢ်လၢချီၣ်ဖးဒိၣ်ဘၣ် ကဲဝဲချီၣ်ထူဘူးတဲလဲဖိတဘ့ၣ်နီၤ ဒါလီၤဝဲဝံၤန့ၣ် ဝါမ့မ့ၢ်လၢဖးဃ့ အဝဲကၠီဖးဃ့န့ၣ် ဝံၤတဘျီန့ၣ် ပှၤဝဲဟဲက့ၤဆီလီၤဝဲဒၣ်ဆိခံ ဆီကပီၤလီၤဝဲသ့နီၤ. ဆီကပီၤလီၤဝဲဆိခံဝံၤတဘျီန့ၣ် ပာ်လီၤန့ၢ်အပၢ်ထၢၣ်ဖိမီၢ်ဖိဝံၤန့ၣ် ပှၤအပၢ်န့ၣ် ရူးဒီးဝဲတၢ်အူတၢ်ပီန့ၣ် ဟးကဝးဝဲစံကွၢ်န့ၣ် ပှၤကဝးဝဲလုၢ်ကွၢ်န့ၣ်သ့ ရူးဝဲတၢ်အူတၢ်ပီန့ၣ်နူ နနူဝံၤတဘျီန့ၣ်နီၤ အဝဲဟဲက့ၤဝဲလၢစံကွၢ်ပူၤနီၤ. ဟဲက့ၤဝဲလၢစံကွၢ်ပူၤန့ၣ် ကဲဖိဒိၣ်သ့ၣ်ကလံၤသ့ၣ် နသုမ့ၢ်မိၣ်သးဘၣ်သးဆံးမုၢ်ဆံးဆါအီၣ်မ့ၤအီထံဧါ. အအံၤတဘၣ်မၤယံၤတဂ့ၤ မၤဖဲအံၤ, ဖိသၣ်တရၢန့ၣ်ဒီး ဘၣ်သးအီၣ်မ့ၤအီထံဒီးအီၣ်, မ့ၢ်တဘၣ်အီၣ်နီၤဒီးအီၣ်ဘၣ် အီၣ်တမီခံမီဖဲန့ၣ်ယံၤလီၤ, ဒ်သိးအီၣ်မ့ၤတိၤပံာ်သ့ၣ်လၢဟဲဝံဝဲအိၣ်ယဲၢ်တစဲးဖိတမှဲးဖိ ဝံတဘျီဘျီန့ၣ်ဒီး, ပမ့ၢ်တဲလၢအဖုၣ်န့ၣ် ပှၤလဲၤဆံးဆါယံၤနီၤ တစဲးဖိတမှဲးဖိ တၢ်မ့ၢ်သးလၢလဲၤလၢဃၢဒ်တလဲၤဝဲက့ၤဘၣ်, ဝံတဘျီဒ်န့ၣ်, ကွၢ်တၢ်ယၤခီယၤခီနၤ, ပှၤဖးအဝဲကၠီဖးဃ့ဒ် အပၢ်န့ၣ်တၢ်တဲအီၤကဲဖိတခွါ နသုသၢဂၤန့ၣ်, ဆဲးနီၤဖဲချီၣ်ထူဖဲန့ၣ်နဟူဧါ, သုတဘၣ်လဲၤဘၣ်က့ၤနီၤနီတပူၤတဂ့ၤနီၤ အိၣ်ဖဲန့ၣ်, ကဲဖိခွါ, စးထီၣ်နတၢ်ဖံးတၢ်မၤဒံးဘၣ်တဲ, ဝဲတဘျီန့ၣ် အဖိခွါတဂၤန့ၣ် တၢ်တဲဝဲပှၤပတၢ်ကၢဃီဝဲန့ၣ်, နဝါဝါဃီကၢဝဲဒၣ်လၢာ်ကၢဝဲဒၣ်လ့ဖဲန့ၣ် ပှၤခူၣ်လီၤဝဲပှၤသံတခါန့ၣ်သု ပှၤဖးပျဲၢ်ကၢနၤဧၢ, ကၢထီၣ်ဒီးကၢထီၣ်ဝံၤကၢထီၣ်ဝါထီၣ်တဘျီဖိန့ၣ် ပှၤဖးပျဲၢ်ဘီန့ၢ်ဝဲသ့ၣ်ဖဲန့ၣ်တကုာ်န့ၣ် ခူၣ်ဒီးခူၣ် ခူၣ်ဒီးခူၣ် ခူၣ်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 ဒီးဝဲနၤ ပှၤတၢ်တဲဝဲခူၣ်ထီၣ်ဝဲတဘျီဖိန့ၣ်, ဝဲန့ၢ်ဝဲတၢ်ပူၤတပူၤန့ၣ် အိၣ်ဒီးချီၣ်ထူဖဲန့ၣ်မ့ၢ်ချီၣ်ထူဖဲန့ၣ်တထူဒုးပှၤတမီၢ်လံဘၣ်, တဲဝဲကဲထီၣ်လၢကမူးကဖ့လၢာ်ကၠီနၤ တဘျီန့ၣ်သရၣ်ဖးဒိၣ်ကွၢ်လီၤ, ဖိခွါထံဆးလံထံဆးလံကဲ, နကၢၢ်တၢ်တထံၣ်, ဝဲတဘျီန့ၣ် အဝဲကၢၢ်ထီၣ်ဝဲနၤဧၢ, အဝဲကုၢ်ထီၣ်ကဒီးဝဲပှၤသံအလီၢ်အကျဲတခါန့ၣ်, ဝဲအဝဲကုၢ်ထီၣ်န့ၣ် တၢ်တဲဝဲဒၣ် အဝဲန့ၢ်ဝဲဒၣ် အဝဲမံသွ့ကမူၣ်နီၤ န့ၢ်ဝဲဒၣ်ဖးဆါကမူၣ်တရၢန့ၣ်သု, အဝဲန့ၢ်အဝဲကုၢ်ဝဲဒၣ်ပှၤသံကမူၣ်တခါန့ၣ်န့ၣ် နတၢ်ပှၤသံဒုးတၢ်တဲဝဲလီၤဘျဲးလၢပျုၢ်လံနီၤ ဘၣ်ဆၣ်သနာ်က့န့ၣ် အဝဲလဲၤကုၢ်ကဒီးဝဲတဝီဒီး လဲၤကုၢ်ကဒီးဝဲတဝီန့ၣ် ပှၤမၤန့ၢ်ဝဲအထံအနိန့ၣ် ပှဲၤဝဲတလူခွါတဘ့ၣ်နၤ, ဝဲန့ၢ်ဝဲတလူခွါတဘ့ၣ်နၤ အဝဲဃးဝဲဒီးသိအူသိပီနၤဧၢ, နီၢ်သရၣ်ဖးဒိၣ်တဂၤန့ၣ် ပှၤကမၤဝဲကသံၣ်ဖးဒိၣ်တခိၣ်နၤ အဝဲဃးဝဲသိအူသိပီန့ၣ်, ဃးဝဲဒီးသိအူသိပီန့ၣ် ပှၤတၢ်တဲဝဲသူပ့ၤဆှံထံကမူၣ်ပြးဂ့ၤစ့ကျါ ပှၤသူကရံၣ်နၤတဲဝဲ, ပှၤသူတပှၢ်နၤဧၢ, ပှၤတလူတခွါန့ၣ် တၢ်တဲဝဲဖးဒိၣ်ဖိညါနၤ, ပှၤတုၤလၢမၤဝဲဝံၤဘျီဒ်န့ၣ်, ဖးထိၣ်ချုးကၠီလဲၣ်တံၢ်, ဝ့ၢ် နမၤနဟဲကုၢ်လၢပှၤသံခါ, တံၢ်တဲမ့ၢ်နတဲပျးဝဲအခီပညီကသ့ယၤ ဖိဒိၣ် ဖါတံၢ်ကတဲပျးနၤသ့လီၤ. ဘၣ်ဆၣ်သနာ်က့ဒုးခဲဒုး ဖါတံၢ်ကတဲပျးနၤတသ့ဒံးဘၣ်, ဖါတံၢ်ကမၤတၢ်လၢအရ့ဒိၣ်တကွဲးဖိ, မ့ၢ်ဝံၤမးဒီးဖါတံၢ်ကတဲပျးနၤလၢက့ၤမ့ၢ်တုၤလၢဟံၣ်လၢဃီနီၤ. ဝဲတဘျီန့ၣ်န့ၣ် မ့မ့ၢ်လၢ အဝဲဒၣ် ကၠီဖးဃ့ပၢ်န့ၣ် တဲဝဲကဲဖိခွါဖးဃ့ နခိးတၢ်ကျဲတထံၣ်န့ၣ်, မ့ၢ်ဘၣ်လၢတၢ်ဟဲမၤသီၣ်မၤသဲတၢ်န့ၣ် နကွၢ်ကျဲတထံၣ်ဘၣ်တဲ, ဘၣ်ကစးထီၣ်တၢ်တဲတၢ်လီၤ ကဲဖိဒိၣ်, နသုသၢဂၤအံၤန့ၣ် ဖဲလဲၣ်တဂၤလဲၣ်, ဖဲလဲၣ်ဖိဒိၣ် မၤဆိလၢနၤတံၢ်တဲ, ဖးဒိၣ်ချုး, မၤသးတံၢ်တဲ ပှၤဖါတံၢ်တဲ ဖါတံၢ်ကွၢ်နၤ မၤသးနညါအိၣ်ထီၣ်ကဲး ဖါတံၢ်ကမၤဆိလၢနၤတံၢ်, ကဲဖိဒိၣ်, ဘ့ၣ်လီၤနဆ့ကၤတံၢ်, ဘ့ၣ်လီၤဆ့ကၤဘ့ၣ်လီၤန့ၣ်, ဝဲတဘျီဒ်န့ၣ် ပမ့ၢ်တဲလၢအဖုၣ်န့ၣ်, ပှၤတဲတသ့လၢၤဘၣ် ပှၤဖးပျဲၢ်ဘ့ၣ်လီၤဆ့ကၤန့ၣ် ပှၤပှၤဆဲးလံနၤဧၢ, ပှၤတချုးလၢဆဲးဘၣ်န့ၣ် နသရၣ်တၢ်အူတၢ်ပီတၢ်န့ၣ် ပှၤမၤဝဲသ့သ့ဘၣ်ဘၣ်မၤတၢ်ကတဲာ်ကတီၤပာ်ဝဲဝံၤလၢာ်ယါန့ၣ်မး, ပှၤဆဲးလီၤန့ၢ်ဝဲအသုသ့ၣ်သၢ အဝဲဆဲးလီၤန့ၢ်ဝဲဖးထိၣ်ချုးန့ၣ် ဆဲးဒီးဆဲးဆဲးဆးဝ့ၢ်ဆဲးတခီခီရူတခီခီဆဲးတခီခီရူတခီခီ ပှၤတပျ့ၤ တပျ့ၤတပျ့ၤတပျ့ၤ ပမ့ၢ်တဲလၢအဖုၣ်န့ၣ် ပှၤတ့ၢ်တၢ်လၢဒီဒီနၣ်ရံၣ်နၤဧၢ, ပှၤဖးန့ၢ်နၤ ပှၤတဘျီဒုးကွံာ်လံဒီးဂၤချၢဃံန့ၣ် ဒီးသးနၢပှၢ်န့ၣ်, ဘျီဘျီဒီး ပှၤတဲဝဲကဲဖိဒိၣ် မၤလၢသီတဂၤဒီး ပှၤတဘျီန့ၣ်မၤလၢအဝဲစီၤမီထ့နၤဧၢ, ပှၤတၢ်တဲဝဲဖါတံၢ်ယၤန့ၣ် ဆဲးဝဲဒ်နီၤ တမ့ၢ်လၢဆဲးတၢ်တဲဝဲဆဲးဒီးတကးဂီၤလီၤဂာ်ဒီးတကးဆဲးဘီၣ်သိၣ်ဂီၤလီၤဂာ်ဘီၣ်သိၣ်တမ့ၢ်ဘၣ်, အတၢ်ဒုးစုလီၢ်ဒုးတဂ့ၤအါဘၣ်နီၤ ဘၣ်မနုၤဃိလဲၣ် တၢ်တမ့ၢ် professional ဝဲ, နာ်က့ဒုးပှၤတဲဝဲတၢ်လၢတၢ်လၢအအၢကၢသဟီၣ်ဆူၣ်န့ၣ်ထံဧါ, တၢ်လၢအအၢကၢကၠိဆူၣ်မၤတဂ့ၤ, ဝဲပှၤလၢဖိဒိၣ်လၢန့ၣ်န့ၣ် တၢ်သီၣ်ဒီးခံဆ့ခိဆ့ကၤန့ၣ် မ့မ့ၢ်လၢကၠီဖးဃ့န့ၣ် တၢ်တဲဝဲပှၤဖးပျဲၢ်ရူဝဲတၢ်အူတၢ်ပီနံၤနူနံၤနူနံၤနူန့ၣ်, ဝဲတဲတသ့လၢၤဘၣ်, တၢ်ကပိာ်ကပၤန့ၣ် လါကပီၤဝဲစှၤကလးဒီး ပှၤဖးထိၣ်ချုးကွၢ်တၢ်လၢအခံန့ၣ် ပှၤထံၣ်မးတၢ်ကပီၤဂီၤဂီၤဂီၤလၢတၢ်ကပိာ်ကပၤန့ၣ် ပှၤဒ်သိးဒီးကွၢ်ဝဲလီၤဂာ်လၢတၢ်မဲာ်သၣ်ချံတၢ်သူသူသ့ၣ် တၢ်မဲာ်သၣ်ချံတၢ်ဖးဒိၣ်သ့ၣ် တၢ်ဟဲကွၢ်စူၣ်ယါန့ၣ်, ပှၤဖးပျဲၢ်တပျံၤတၢ်ယံၤဘၣ်ဒီး သုသ့ၣ်သၢဂၤန့ၣ်, ကွၢ်, ပှၤတဘျီန့ၣ် ဘၣ်လၢစီၤမီထ့နီၤ ပှၤစီၤမီထ့န့ၣ် ပှၤဖးပျဲၢ် ဒီးလီၤချၢဃံန့ၣ်, သရၣ်ဖးဒိၣ်ကွၢ်ဃီၤဝဲ ပှၤ မ့မ့ၢ်လၢဖိသၣ်တဂၤအံၤဒုး ပှၤအံၤဒုးတမျိုးနၤဧၢ လၢသမူသကိးကျါအံၤ, ပှၤအံၤပှၤဘၣ်ဒီးအပလၢၢ်ဘၣ်ဝဲအကၠိယံၤလီၤ. စီၤမီထ့အံၤ ပှၤအံၤပှၤကၠိဆူၣ်တကဲးနၤ ပှၤတၢ်ဘူၣ်ဒိၣ်နၤဘၣ်အံၤ, တၢ်ဘူၣ်ဒိၣ်ဒုးဘၣ်မၤဒိၣ်ကဲလီၤ. ဝဲဖးပျဲၢ်ဆဲးနၤဆဲးဒီးဆဲးဆဲး ဆဲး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  ဝဲပှၤတၢ်ဆဲးဒီးရူးတကီၢ်န့ၣ် ထးခိၣ်ဒုးတလီၤဘှံးဘၣ်နၤဧၢ ဆဲးရူးဆဲးရူးဆဲးရူး ပမ့ၢ်တဲလၢဖုၣ်န့ၣ် ပှၤ တပျ့ၤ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  မ့ၢ်ချၢဃံသးနၢပှၤ မဲာ်သၣ်ကိာ်ပူၤ ဒီးပျ့ၤ ဒီးစုညါသးခီၣ်ညါသး ဒီးခီၣ်ဒ့ဒီးခံကီၢ်သ့ၣ်ညါဘၣ် ဒီးကံၢ်မုၢ်ကကါထံး ဝ့ၢ်လီၤတုၤလၢခီၣ်ညါသးန့ၣ် ပှၤသရၣ်ဖးဒိၣ်ဆဲးဒီဒီတဂၤန့ၣ် နကွၢ်ထံန့ၣ် ကွ့လ့ဒီးသးနၢပှၢ်ဖဲန့ၣ် တၢ်တဲဝဲပှ့ၤပှဲၤထး ဒီးစုဒ့ခီၣ်ဒ့ဒီးကံၢ်မုၢ်ကံၢ်လး ဒီးခံမုၢ်ခံကီၢ်လၢာ်ကၠီတဲဝဲဒီး မဲာ်မဲာ်ကဘျံးခိၣ်မဲာ်ကဘျံးလး ဒီးခိၣ်သးဃံခိၣ်တိသးန့ၣ် ပှ့ၤကွ့လ့ဒီဂၤ ဝ ဝဲ တုၤလၢသရၣ်ဖးဒိၣ်ဆဲးန့ၢ်အီၤဝံၤတထံၣ်န့ၣ် ပှၤတဲတသ့လၢၤဘၣ်. ဘူးထီၣ်ဘူးလီၤလၢ 2 နၣ်ရံၣ်နၤ အိၣ်တ့ၢ်တဂၤလီၤ. ဟဲလီၤကဒီး မ့မ့ၢ်လၢဖးကၠီမီထံးန့ၣ် ပှ့ၢ်က့ၤထွါက့ၤလိာ် သီဒီးက့ၤယဲၢ်ကါအံၤလီၤ. တၢ်မ့ၢ်သးတမ့ၢ်ဆဲးထးတဘိဃီလၢ်လီၤဘၣ်နီၤ. အဝဲထးဒံးသၢဘိန့ၣ် တၢ်တဲဝဲဝဲမၤဝဲ ဆဲးဝဲတုၤလၢ အကတၢၢ်တဘိန့ၣ် ဝဲတဘျီန့ၣ် ဝဲဖးပျဲၢ်ဆဲးဝဲလၢဖးဃ့မဲတဂၤန့ၣ် ဝဲဆဲးလီၤဖးဃ့မဲန့ၣ် နပှၤဖးပျဲၢ်ဆဲးဒီး ဆဲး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  ပှၤလီၤတဘံၣ်အဖိလၢနၤ ပှၤဖးဃ့မဲကိးပသူညါ အံၤ ဆါဆါ ဝဲဖးဃ့မဲ တၢ်တဲဝဲဖးဃ့မဲန့ၣ် ကိးတၢ်ဆါတကဲဘၣ်နၤဧၢ. သရၣ်ဖးဒိၣ်အကိးလီၤဝဲ ဖိဒိၣ်တဂၤကိးပသူတၢ်ကိးတၢ်ဆါတကဲနၤဝဲအံၤ. ဘၣ်ဆၣ်သနာ်က့ဒီး ပှၤတၢ်တဲဝဲဝဲဆဲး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 ဝဲန့ၣ် ပှၤဒ်သိးလၢချၢဃံသ့ၣ်နီၣ်တစဲးတမှဲၤဒီး ပှၤတၢ်န့ၣ်ညီနုၢ်နၤ ဒ်သိးလၢပှၤတၢ် အဝဲကသံၣ်ထံတခွးဒုးအိၣ်ဒီးဖးအါညါ တဘျီန့ၣ် အကစၢ်ကိးဝဲတကဲလီၤလၢပှၤဖးပျဲၢ်မဲာ်ထံမိၢ်ပှၢ်ဟီၣ်မူသူလီၤဒုးအါ သရၣ်ဖးဒိၣ်န့ၣ် တဆဲးန့ၢ်အီၤဒီး သရၣ်ဖးဒိၣ်န့ၣ်ပတုာ် နာ်က့ဒ်သရၣ်ဖးဒိၣ်န့ၣ်ကိးဝဲအါ မ့ၢ်ပတုာ်နာ်က့ဘၣ်နီတမံၤဘၣ် တဆိဘၣ် ဖိသၣ်တရၢအံၤ မ့ၢ်အါလီၤ. ဘၣ်ဆၣ်သနာ်က့န့ၣ် သရၣ်ဖးဒိၣ်န့ၣ် အဲၣ်ဒိးမၤကိးဝဲနၤဧၢ ဖိသၣ်သၢဂၤ ပှၤသၢဂၤန့ၣ်နီၤ အကၠိဒုးဆူၣ်ဒုးဆူၣ်လီၤ. ဘၣ်ဆၣ်သနာ်က့န့ၣ် အဲၣ်ဒိးသ့ၣ်ညါဝဲတၢ်လၢစီၤမီထံးန့ၣ် အကၠိဆူၣ်လီၤဆီတက့ၢ်နၤဧၢ အတၢ်ဘူၣ်တၢ်တီၤဒီးဒိၣ် မ့ၢ်အဲၣ်ဒိးသ့ၣ်ညါဝဲပှၤတဂၤအံၤမ့ၢ်အတၢ်အသးသဟီၣ်န့ၣ် ကတုၤညီဖဲလဲၣ်နီၤ. တဘျီန့ၣ် တဲဝဲကဲဖိဒိၣ် နသုသၢဂၤအံၤန့ၣ် နသုလဲၤထီၣ်လၢချၢၣ်ဖးထီခံန့ၣ် မ့ၢ်ဝံၤဒီးနဖုလီၤလၢဟီၣ်ခိၣ်လိၤန့ၣ် နသုမၤဘူးယၤနၤ. ဝ့ၢ် သုသ့ၣ်သၢဂၤန့ၣ် ဘၣ်ဒီးတၢ်တဲဝဲတသ့ၣ်ညါဘၣ်ဃးလၢကသံၣ်ပံကသံၣ်ကျၢၤတၢ်တရၢန့ၣ် သုသ့ၣ်တသ့ၣ်ညါဘၣ်နၤဧၢ. တဘျီန့ၣ်န့ၣ် ဝဲသုသ့ၣ်န့ၣ်ထီၣ်ဒုးပှၤခိၣ်တီထီၣ်တဘူၣ်ဘၣ်နၤ. တဘျီန့ၣ်သရၣ်ဖးဒိၣ်တဲအီၤကဲဖိဒိၣ် ပှၤသးအဲၣ်ဒိးသ့ၣ်ညါ ပှၤလၢသးဒူန့ၣ် ဖဲလဲၣ်တဂၤလဲၣ်. မ့မ့ၢ်လၢသရၣ်ဖးဒိၣ်န့ၣ် အဲၣ်ဒိးသ့ၣ်ညါဝဲနၤဧၢ, ကသံၣ်သၢခါအံၤန့ၣ် အကၠိကဆူၣ်ဖဲလဲၣ်တဂၤလဲၣ်. ပှၤလၢဖုလီၤဝဲသးတံၢ်မ့ၢ်ပှဲၤနၤဒုး ဝဲဘၣ်ဒီးတၢ်ကၠိတၢ်ကမီၤလၢဘျဲၣ်လၢကဲတကျါဒုး အတၢ်ဝးလၢပူၤခဲလၢာ်လီၤ. ပှၤပှၤဖုလီၤတဘူၣ်နီတဂၤဒီး တၢ်မ့ၢ်သးလၢစီၤမီထံးန့ၣ် ပှၤ ဖဲနဂၤဒုးဖးပျဲၢ်ဒုးတၢ် ညါဖိအိၣ်ထီၣ်လီၤဒုးသ့ၣ်ညါနၤနၤဧၢ, ဒီးဝဲဒုးသံဒုးသံဘၣ်လဲၣ်နၤ, မိၢ်သံပၢ်သံလဲၣ် မ့ၢ်သံနာ်က့ဘၣ်နီတမံၤဘၣ်, ပှၤလၢယၤလၢယၤတံၢ် တကးဖုလီၤထံးနၤ. သရၣ်ဖးဒိၣ်အဒ်န့ၣ်ကမူၣ်မူနၤ, ဝဲတဘျီန့ၣ် သရၣ်ဖးဒိၣ်န့ၣ် အဝဲ ကွၢ်ထီၣ်ဝဲနၤ ပှၤစီၤမီထံးန့ၣ် ထီၣ်ဝဲလၢချၢၣ်တခိၣ်န့ၣ် ကပၤန့ၣ်, ဝဲဖးပျဲၢ်ထီၣ်ဒီး မ့မ့ၢ်လၢဖးထိၣ်ချုးန့ၣ် ဝ့ၢ်ပုၢ်ဒ့ နထီၣ်နဖုလီၤတၢ်ယါန့ၣ်တဂ့ၤသု, တံၢ်န့ၣ် တံၢ်မၤလိာ်ကွဲနၤလီၤဟးသုနၤ, အမၤလိာ်ကွဲဘၣ်ဖိဒိၣ် ဖုလီၤမ့ၢ်ဘူးကွၢ်တထံၣ် ဝဲနၤဒုး ပှၤဖးထိၣ်ချုးဒီးဖးဃ့မဲန့ၣ် ပှၤသးတကဲအံၤနၤဧၢ, စီၤမီထံးန့ၣ်ထီၣ်ဒီးထီၣ်ထီၣ်ထီၣ် တၢ်တဲဝဲထီၣ်တုၤလၢချၢၣ်ကၠီခံန့ၣ်, ဝ့ၢ်ကွၢ်လီၤဝဲသရၣ်ဖးဒိၣ်ဖျါပံတနံၤဖိနၤ, ပှၤဖးပျဲၢ်ကွၢ်ဒီးယၤခီ, ယၤခီ ဖးပျဲၢ်ကွၢ်လီၤ, ဒ်န့ၣ် မ့ၢ်ဘၣ်လၢယမိၢ်ယသး ယပၢ်အသး ယပုၢ်ယဝဲၢ်အသးလၢယကဘၣ်က့ၤအိၣ်လၢနပၢ်ဒ်န့ၣ် ယဖုလီၤနာ်က့န့ၣ်, ယသံဘျီဃီတဖုလီၤဘၣ်နာ်က့န့ၣ်သံလဲၣ် သးကနီၤ, မ့မ့ၢ်မးလၢယတၢ်ဘူၣ်တၢ်တီၤမ့ၢ်တတုၤလၢယသံဒံးဘၣ်ဒ်န့ၣ် တၢ်ဘူၣ်တၢ်တီၤ မ့ၢ်အိၣ်ဒံးလၢယကဘၣ်မူခါဆူညါအံၤန့ၣ် ယမ့ၢ်ဖုလီၤဒ်ယတသံဘၣ်. ဝဲတဘျီန့ၣ် ပှၤဖးပျဲၢ်န့ၣ် အဝဲမၤဝဲဒၣ်တၢ်ကလုၢ်ထးခိၣ်နၤဧၢ, အဝဲမၤတၢ် အဝဲတၢ်ဝဲဒၣ်ဒီးခူကစၢ်ပှၤကစၢ်ဒီးတၢ်သးခိၣ်ကစၢ်န့ၣ်, အဝဲတဲဝဲကဲ, ထံကစၢ်ကီၢ်ကစၢ်ဧၢ, ခူကစၢ်ပှၤကစၢ်ဧၢ, အံၤယၤ စီၤမီထံး, ယတၢ်အိၣ်မူခါဆူညါန့ၣ် ကမၤသးဒ်လဲၣ် ယတထံၣ်ကၠိကွၢ်ဖျါဘၣ်. ဘၣ်ဆၣ်သနာ်က့န့ၣ် ယနီၢ်ဒိၣ်ထီၣ်လံန့ၣ် ယသ့ၣ်ညါတၢ်ဂ့ၤတၢ်အၢ, တၢ်သူၣ်ဟ့သးဟ့လၢအိၣ်လၢယသးပူၤတမံၤန့ၣ် ယတၢ်အိၣ်မူခါဆူညါန့ၣ် ယအဲၣ်ဒိးမၤကးဝဲဒၣ် ပှၤကညီလၢမၤသံယမိၢ်ယပၢ် လၢအမၤသံယနီၢ်ယကၠီ, ယပၢ်ဒုးတပာ်ဘၣ်, လၢမၤသံဝဲယမိၢ်သ့ၣ် ယဒီပုၢ်ဒီဝဲၢ်လၢပှၤတမျၢ်တရၢန့ၣ်, အဒုးမ့မ့ၢ်ဘၣ်ဖုးလၢနပာ်မူပာ်ဂဲၤဒံးယၤန့ၣ် ဒုးတိၢ်ဒီးယၤခါဆူညါဒံး, နမ့ၢ်တဒုးတိၢ်ဒီးယၤခါဆူညါဘၣ်ဒ်န့ၣ် နတဘၣ်ကိးယၤလၢတၢ်သံတၢ်ပှၢ်တဂ့ၤ, အဝဲတၢ်ဝဲဒၣ်တၢ်သံဒိၣ်ကစၢ်ယၤန့ၣ်နၤဧၢ, အမၢဝဲဒၣ်လၢတၢ်သံဒိၣ်ကစၢ်န့ၣ် အတၢ်ဒုးထံၣ်အီၤလၢပှၤတရၢန့ၣ်မးနီၤ အဝဲဒွးလၢဒိၣ်မ့ၢ်တုာ်ခိၣ်မ့ၢ်ပှဲၤမး, ဝဲဝဲအဝဲတၢ်န့ၣ် သရၣ်ဖးဒိၣ်န့ၣ် ပှၤသ့ၣ်ညါဝဲနၤဧၢ, သရၣ်ဖးဒိၣ်န့ၣ် ဝဲကၠီၣ်ထံမးသးတဘ့ၣ်အဖိနၤ, ဝ့ၢ် ဖိဒိၣ်ခွါတဂၤအံၤ တၢ်တၢ်ဘူးတၢ်လံ ဝဲတဂၤအံၤ ဝဲတၢ်မၤတုၤလၢခူကစၢ်ကီၢ်ကစၢ်ဒီး လၢဖးပျဲၢ်တၢ်လီၤသးကတၢၢ်န့ၣ် ပှၤစီၤမီထံးန့ၣ် တဘံၣ်လီၤမဲာ်ဆွံ ဖးပျဲၢ်ညိလီၤညါ လီၤတဲာ်လၢချၢဃံဘၣ်န့ၣ် ဖူ လီၤတဲာ်လၢချၢဃံဒီး တဲဝဲဟီၣ်ခိၣ်လီၤဆၢၣ်ညါဖဲန့ၣ်ခံပျၢ်န့ၣ်, ဝ့ၢ် နဖးထိၣ်ချုးဒီးဖးဃ့မဲာ်လဲၤကီၢ်ကညးထုးထုးထုး, ဝ့ၢ်ပုၢ်ဒ့, ဝ့ၢ်ပုၢ်ဒ့, တဘ့ၣ်အဖိန့ၣ် ပှၤစီၤမီထံးန့ၣ် ဂၢၢ်ဒီးညါ ကြၢး, ဝ့ၢ်ဂၢၢ်ဒီးကြၢးဒ်န့ၣ် တၢ်တဲဝဲဝ့ၢ်စုဒ့က့ၤခီၣ်ဒ့က့ၤနၤဧၢ, ဝဲစုဒ့က့ၤခီၣ်ဒ့က့ၤဝဲန့ၣ် ပှၤတၢ်တဲဝဲဖးပျဲၢ်ဘီလိန့ၣ် ညါစုဒ့ခီၣ်ဒ့သးသညါမး ပြီပြး ပြီပြး ပြီပြး, ဝ့ၢ် အသကိးဖဲန့ၣ်ခံဂၤလၢဖးထိၣ်ချုးဖးဃ့မဲာ်န့ၣ် ဝ့ၢ်ဖးအုမးလီၢ်ခံလီၤဃံၤမးဖြုးနၤ, ဝ့ၢ် ကိးအံၤ ဖှံတလးဧၢ စီၤမီထံးတဂၤဘၣ်မတၤလဲၣ် တဘျီန့ၣ် ပှၤ မ့မ့ၢ်လၢကၠီဖါဃ့ဒီး အဝဲအပၢ်န့ၣ် ပှၢ်ဖးပျဲၢ်ဒဲညါမး ဆံဖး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  အ့ပှၢ်ထံဆးထံဆး, ဝဲမ့ၢ်လၢဖါဃ့အပၢ်န့ၣ်နီၤ, အဝဲကွၢ်ဒ်န့ၣ် မဲာ်သးခံကျိနၤဝဲ, ဖိသၣ်တဂၤအံၤဒ်န့ၣ် တၢ်ကၠိတၢ်ကမီၤလူၤအီၤနၤဧၢ, အဝဲဖးပျဲၢ်လဲၤဟံးဃီၤဝဲထံအူထံပီတခွးလၢအဝဲဆဲးန့ၢ်ဝဲပှၤကသံၣ်ထံနၤ, ဟဲဃီၤညါထုးထုးကဲဖိဒိၣ် နအီလီၤထံတခါဒံး ဝဲလၢန့ၣ်တဂၤနာ်က့ဒုး တသ့ၣ်ညါနၤနီတမံၤယံၤဘၣ်နၤဧၢ, ဒ်သိးဒီးတၢ်တဲဝဲဒ်လဲၣ် တၢ်လီၤကထၢဝဲအသးလၢကၠိန့ၣ် ဖးပျဲၢ်အီညါမးထံအူထံပီဒ်သိးလၢသိး အဝဲပှၤဆဲးဝဲပှၤယီၤတခါန့ၣ်, ဖးပျဲၢ်အီညါ ကြီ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 , ယအိၣ်လၢဖဲန့ၣ်တလူဖးအိၣ်ဖဲန့ၣ်လၢကၠီ, ဝံၣ်ဝဲဖး တဘျီန့ၣ်တဘ့ၣ်အဖိန့ၣ်, ဝဲဖးပျဲၢ် ထဲသးတဘ့ၣ်အဖိနၤ, ခိၣ်သးဃံမူလီၤနၤ, ခိၣ်သးဃံမူလီၤလၢဝဲဂုာ်ခိၣ်သးဃံ ခြီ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 , ဝဲဖါတံၢ်, ကဘၣ်မတၤလီၤ, နဘၣ်မတၤလဲၣ် ဘၣ်မတၤလဲၣ်, ကဲလီၤလံဖိဒိၣ်, ကးလၢတဂ့ၤ တဘျီန့ၣ် ပှၤမ့မ့ၢ်လၢဖးထိၣ်ချုးဒီး ဖးဃ့မဲန့ၣ် ပှၤအဝဲပျံၤဒုးပျံၤဝဲက့ၤနၤဧၢ, ကွၢ်ဝဲအံၤ ပုၢ်ဒ့ခွါတၢ်ညိလီၤတဖုသးနၤကြး ကုက့ၤခီက့ၤဂၢၤဒီးအ့စ့နၤ, မ့မ့ၢ်လၢသရၣ်ဖးဒိၣ်ဒုး ပှၤအသ့ၣ်ညါဝဲနၤဧၢ, ပှၤဖိသၣ်အံၤဒုးတမ့ၢ်လၢကသံၣ်ပံကသံၣ်ကျၢၤယိယိဘၣ်ပှၤအံၤ, ပှၤပှၤဖးန့ၢ်နၤ တၢ်သ့ၣ်တခိၣ်တဖုသးနၤကြးတၢ်, မ့မ့ၢ်ဒ်သိးပှၤကူပှၤကညီလၢကသံၣ်ပံကသံၣ်ကျၢၤအိၣ်ဒုး လီၤတဲာ်ဒုး ကုဒုး မ့ၢ်တတဲယၤလဲၣ်ဒုး ကဘၣ်ဘၣ်ဒိလၢကိၢ်မးနီၤ ဒ်သိးလၢကဘၣ်သွံၣ်လီၤပှီၢ်ယုၢ်န့ၣ် အအံၤပှၤတဂၤအံၤ သွံၣ်တတိၢ်မးတလီၤကၠီဒုး ပှၤ သရၣ်ဖးဒိၣ်န့ၣ်ဖုးယံၤနၤဧၢ, နာ်က့ဒုးသးခုလီၤ တၢ်နံၣ်လၢတၢ်အူတၢ်ပီက့ၤမးနီၤ, ပှၤတဘျီန့ၣ်န့ၣ် ကွဲလီၤဝဲသးတကူၣ်သ့ၣ်န့ၣ် တၢ်တဲဝဲပှၤတနၤန့ၣ် ဟဲက့ၤတဘျီဃီလီၤနၤ ဒ်သိးလၢဆိခံသ့ၣ်မတၤခံသ့ၣ်ဒွဲၣ်ဝဲလၢကၠီ ဟဲက့ၤန့ၣ် ဟဲက့ၤထွဲဒၣ်ဝဲတၢ်သးခိၣ်ဃၢၤတဘ့ၣ်အဖိဒီးမုၢ်ဝါတုၤ, ပှၤတဘျီန့ၣ် တချုးလၢဟဲက့ၤဒုး ပကတဲယၤလဲၣ် ပှၤသရၣ်ဖးဒိၣ်န့ၣ် မၤဝဲတၢ်လုၢ်တၢ်ပာ်တစဲးဖိတမှဲဖိယံၤလီၤ. ဟဲက့ၤ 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 ပမ့ၢ်တဲလၢဖုၣ်န့ၣ် ပှၤတၢ်တနံၤကျဲ ပှၤတၢ်ဒီဒီနံၤဟဲက့ၤဝဲ ပှၤတဲတသ့လၢၤက့ၤဘၣ် တဘ့ၣ်တၢ်တမ့ၢ်လၢဒီနံၤကျဲတၢ်ဃိးနၣ်ရံၣ်ခွံနၣ်ရံၣ် နၣ်ရံၣ် 10 ယဲန့ၣ်တမ့ၢ်ဘၣ်နီၤ, တၢ်ဟဲက့ၤဝဲဖးယံၤဖိညါက့ၤ လၢဟဲက့ၤတုၤလၢဒၢးဒ်န့ၣ် သုသ့ၣ်ဒီဖှဲးန့ၣ် မ့ၢ်အံၤဒ်န့ၣ် နကွၢ်ဘူးလဲၣ် မံဖဲန့ၣ်ဒီနံၤဒီဟါကျၢၤန့ၣ် တုၤလၢမုၢ်နၤခီလီၤဂၢၢ်န့ၣ်လီၤ. ပှၤဂၢၢ်လီၤဒုး ဒ်သိးလၢအဖိအမါသ့ၣ် ပှၤဖီအီၣ်တၢ်ဝံၤလံနီၤ, ဖီအီၣ်တ့ၢ်အီၣ်တၢ်လီၤဒုး ပှၤတၢ်သုသ့ၣ်လုၢ်ထံလုၢ်နိန့ၣ် ပှၤလၢန့ၣ်သၢဂၤဒုး လိာ်ကွံလ့ပာ်ကၠါဒီး ဒီးကိၢ်အူကိၢ်ကဖးယံၤလီၤ. မၤဘၣ်နၤ လဲၤလုၢ်ထံလုၢ်နိဝံၤန့ၣ် ဆ့ၣ်နီၤတဲသကိးတၢ်နၤ, ဖးဃ့အပၢ်န့ၣ် တဲအီၤကဲဖိဒိၣ်, နသုသၢဂၤအံၤန့ၣ် ဖါတံၢ်ဒုးဟ့ၣ်နသုလၢတၢ်ဂ့ၤတၢ်ဝါဝံၤလံနီၤ, ဖါတံၢ်ဒုးကသိၣ်လီၤသီလီၤနသုတစဲးဖိ, ခဲကဖါတံၢ်မ့ၢ်တသိၣ်တသီလီၤနသုဘၣ်န့ၣ် နသုကဟးမၤပဖုတၢ်အၢတၢ်သီ နသုကတသ့ၣ်ညါဘၣ်, ခဲကနသုကဟးမၤကမူးကမၣ်မၤနၢ်စံးနၢ်ကၠိဘၣ်. အဝဲဆ့ၣ်နီၤလၢဖါတံၢ်တဂၤဒီးမဲာ်ညါတဂၤတဂၤန့ၣ် ဘျီန့ၣ် သရၣ်ဖးဒိၣ်န့ၣ် တၢ်တဲအီၤကဲဖိဒိၣ်ဧၢ, နသုဒီသကိးသၢဂၤအံၤန့ၣ် နသုဒုးကဘၣ်ပာ်လီၤသးဒ်သိးဒီပုၢ်ဒီဝဲၢ်လီၤ. ဖါတံၢ်ဒုးဟ့ၣ်နသုလၢတၢ်ဂ့ၤတၢ်ဝါတရၢဒုန့ၣ် နသုသူအီၤမ့ၢ်သ့ နသုသူအီၤမ့ၢ်ဘၣ်ဒ်န့ၣ် နသုအီၣ်ဖျိးနသုစိၤလီၤ. မ့ၢ်ဘၣ်ဃးဒ်သိးလၢကျိဖိဝၣ်ဖိသ့ၣ် တၢ်ခိၣ်ကၠူကနၣ်အ့ၣ်သ့ၣ် တၢ်အၢတၢ်သီဒုနီၤ ဒ်သိးလၢဘီၣ်သိၣ်တၢ်ကဝဲၤတၢ်ဒူတၢ်ကိၢ်ဒုမၤနသုတန့ၢ်ဘၣ်. အဃိန့ၣ်ဒီးသးဟ့ၣ်နသုတၢ်သၢမျိုးအံၤ ကသံၣ်ပံကသံၣ်ကျၢၤနီၤ ပှၤကိးဝဲဒၣ် တၢ်လၢကသံၣ်ပံကသံၣ်ကျၢၤအံၤန့ၣ် နသုကဘၣ်ဖီၣ်တံၢ်ဃီမ့ၢ်ဂ့ၤ နသုမ့ၢ်သ့ၣ်ညါလၢ ပှၤတၢ်တခါန့ၣ် ကဲဝဲပှၤနံၣ်တိၤဘိခးလၢ် ပှၤဒၢပှၤဖိဆံးအိၣ် နသုတဘၣ်လဲၤထီၣ်ဘူၣ်မၤဘူၣ်တဂ့ၤ. တကးဒံးဘၣ်မဲာ်ညါန့ၣ် နသုတဘၣ်ဟးဝးကြီလၢပှၤဟံၣ်ဖီလာ်ဘၣ်. မ့မ့ၢ်လၢပှၤဒၢးဖီခိၣ်ဒုးလဲၤဃီ တဘၣ်နီတမံၤဘၣ် ဒ်သိးလၢပှၤဟံၣ်ပှၤဃီလၢပှၤဒၢးဖီလာ်သ့ၣ်ဃီဖီလာ်သ့ၣ် တဘၣ်ဟးဝးကြီတဂ့ၤ. တကးဒံးဘၣ်မဲာ်ညါန့ၣ် မ့ၢ်ဘၣ်ဃးလၢဂုၢ် တၢ်လၢဂုၢ်န့ၣ်သုတဘၣ်အီၣ်ဘၣ် ဂုၢ်တခါ ဆွံညါတခါ တဘျီန့ၣ်ဒီး ထံလူၢ်သၣ် ထံလူၢ်သၣ်န့ၣ် ပှၤဖီၣ်အီၣ်ဝဲမ့ၢ်ဂ့ၤ ထံလူၢ်သၣ်ဒါသၣ်န့ၣ် ပှၤဖီၣ်အီၣ်ဝဲမ့ၢ်ဂ့ၤ ပှၤချီအီၣ်ဝဲမ့ၢ်ဂ့ၤ နသုတဘၣ်အီၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤသးဒံၣ်သးဖိသးဖိသးလံၤလၢသးမၤန့ၢ်အီၤကသံၣ်ကသီန့ၣ် အီၣ်ဝဲဒ်အိၣ်တနီၤဘၣ် ဘၣ်ဆၣ်သနာ်က့ဒီး သုမ့ၢ်တအီၣ်ဘၣ်န့ၣ်ဂ့ၤ. တကးဒံးဘၣ်မဲာ်ညါန့ၣ် တလါတဘျီတလါတဘျီ မ့ၢ်ဘၣ်လၢလါဒိၣ်လါပှဲၤန့ၣ် သုကဘၣ်ပုၢ်သုခိၣ် သုကဘၣ်ပုၢ်သုခိၣ်သုနၢ် သုကဘၣ်ပုၢ်အီၤလၢ ဖိဆံးဒီးတယီဘီ ဖိဆံးဃ့ဒီးတယီဘီ မ့တမ့ၢ်ဘၣ်ဖိဆံးသ့သိဒီးတယီသ့သိန့ၣ် သုကဘၣ်ချီဃုာ်အီၤ မ့ၢ်ဝံၤန့ၣ် ကလၢာ်ကလၢာ်န့ၣ် သုကဘၣ်ပုၢ်လၢသုခိၣ်သးဃံ တလါတဘျီ တလါတဘျီန့ၣ် သုကၠိန့ၣ် ဒ့ယံာ်ဒ့ဆူၣ်ထီၣ် ဒ့ယံာ်ဒ့ဆူၣ်ထီၣ်လီၤ. မ့မ့ၢ်လၢစီၤမီထ့ဃီဒ်ပကတဲယၤလဲၣ် အသရၣ်ဖးဒိၣ်တဂၤန့ၣ် တတဲပျးအီၤဘၣ်လၢအတၢ်သဟီၣ်ဆူၣ်ကတၢၢ်န့ၣ် တၢ်ဒိးအီၤဒ်မ့ၢ်တဲဒီး တၢ်ခီပညီတအိၣ်က့ၤမးမး အဝဲတတဲဝဲက့ၤဘၣ် တဲဝဲလၢထဲသိးသိးတုၤသိးသိးလီၤ. နာ်က့န့ၣ် တၢ်တဲဝဲစီၤမီထ့တဂၤန့ၣ် ပှၤအသးသဟီၣ်န့ၣ် ဒူတစဲးဖိ တဘျီန့ၣ်ဒီး ပှၤတၢ်တဲဝဲတုၤလၢအသရူးသရၣ်န့ၣ် သိၣ်လီၤသီလီၤအီၤခဲလၢာ်ခဲဆ့တဘျီန့ၣ် အသုသ့ၣ်ဒီးအိၣ်ဝဲဒ်နီၢ်မၢအသိးန့ၣ် တၢ်ဂ့ၤတၢ်ဝါအိၣ်နာ်က့န့ၣ် တလီၤဆီဒီးတကျိးလီၤသးဒီးတၢ်ဂ့ၤတၢ်ဝါဘၣ်. အိၣ်ဝဲဒ်နီၢ်မၢအသိးန့ၣ် ဝဲပမ့ၢ်တဲလၢအဖုၣ်န့ၣ် အိၣ်ဝဲကဒီးန့ၣ်တနံၤဝံၤတနံၤ တသီဝံၤတသီနီၤ, မ့ၢ်ဝဲတဘျီန့ၣ် တၢ်တဲဝဲ ဖးထိၣ်ချုးဖးဃ့မဲ ဒီးစီၤမီထ့ ပှၤဒီးကၠီဖးဃ့န့ၣ်နီၤ, ပှၤကၠီဖးဃ့ဒ်မၤသးလၢပှၤကျါန့ၣ် ညါပှၤဒိၣ်တစဲးဖိ အဃိန့ၣ်ဒီးပှၤသုသ့ၣ်မ့ၢ်လဲၤဃုအီၣ်ဃးအီၣ်တၢ်န့ၣ် လဲၤဒ်သိးနီၤ, တဘျီတခီၣ်ဒီးကၠီဖးဃ့န့ၣ်နီၤ, တၢ်အသမူသကိးလၢအပၢ်အပျဲၢ်အဘီၣ်န့ၣ် အိၣ်ကဲပှၤပိာ်ခွါယဲၢ်ဂၤဃုဝဲန့ၣ်, ဝဲဒ်သိးလၢအတၢ်မ့ၢ်လိၣ်ဘၣ်တၢ်မၤစၢၤန့ၣ် ဟဲကိးလီၤသး, သုသ့ၣ်တဝီတဖျၢၣ်န့ၣ်အိၣ်ဝဲပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤန့ၣ် ပှၤမိၤဆိဒီးအါကဒီးက့ၤနၤဧၢ နတဘျီန့ၣ်နီၤ, ဝဲတပျ့ၤဝဲတနံၤဝံၤတနံၤ, တသီဝံၤတသီနီၤ, ယံာ်ထီၣ်, ယံာ်ထီၣ်ယံာ်ထီၣ် ပှၤလဲၤခီဖျိဝဲတနံၤဝံၤတနံၤတဘျီညါအံၤန့ၣ်နီၤ, ပှၤတၢ်ဆၢကတီၢ်ဒ်လဲၤတရံးသးတဘျုးနံၤညါနၤဧၢ တုၤလၢစီၤမီထ့န့ၣ် ပှၤဖိသၣ်ခွါတုာ်ဒိၣ်တုာ်ခိၣ်ပှဲၤလၢသးနံၣ်အိၣ် 22, 23 နၤ, ပှၤတုၤလၢ 22, 23 လီၤဒီး တၢ်တဲဝဲပှၤဒိၣ်ပိာ်ခွါဒ်န့ၣ် ထီၣ်ထီၣ်မီၢ်မီၢ်က့ၤလီၤ, နီၢ်ဘူးကတုၤသိးကၠီဖးဃ့ဃီနၤဧၢ န့ၣ်ဝဲကျါန့ၣ်ညါဘီၣ်ကတၢၢ်လီၤ, မ့မ့ၢ်လၢဖးဃ့မဲဒုးကမၤလၢ 22, 23 လၢန့ၣ်သ့ ညါပှၢ်န့ၢ်ဝဲဒၣ်စီၤမီထ့တနံၣ်လီၤ, ဖးထိၣ်ချုးန့ၣ်, ဝဲအဝဲန့ၣ်သုသ့ၣ်သၢဂၤန့ၣ်, တၢ်တဲဝဲဒၣ်အဝဲအိၣ်ဝဲဒၣ်ဒီး ကၠီဖးဃ့တဂၤအံၤ ပှၤဒ်သိးလၢကၠီဖးဃ့တဂၤန့ၣ် အဒ့မုၣ်ဖဲန့ၣ်အဖီလာ်တဂၤန့ၣ်မး အဝဲကွၢ်ဂ့ၤဝဲဖးထိၣ်ချုးနၤ, အဝဲကွၢ်ဂ့ၤဖးထိၣ်ချုးဒီး ပှၤယံာ်ဒီးယံာ်လီၤဒုး ပကတဲလဲၣ် ပှၤတၢ်တုၤလၢဒိၣ်တုာ်ခိၣ်ပှဲၤတုၤလၢဘၣ်ဖီဘၣ်သးလီၤဒုး ပှၤအဝဲပၢၤဝဲတန့ၢ်လၢၤက့ၤဘၣ် တဲဖျါဝဲအမိၢ်အပၢ်နၤ, တုၤလၢတဲဖျါဝဲအမိၢ်အပၢ်ဒီး မ့မ့ၢ်လၢကၠီဖးထိၣ်ချုးဃီဒုး ပကတဲလၢတၢ်ပာ်ဝဲဒ်သိးဒီး ဒ့မုၣ်တဂၤလီၤ လၢန့ၣ်ခီပှၤအဲၣ်ခူသူၣ်အဝဲတသ့ၣ်ညါဝဲဘၣ်, ဘၣ်ဆၣ်သနာ်က့ဒီးမၤဘၣ်တၢ်တမ့ၢ်တသွံၣ်ဃီတညၣ်ဃီဒီးအဲၣ်လိာ်သးဂ့ၤလီၤ ဝဲဘျီဒ်အပၢ်န့ၣ်ဆိကမိၣ်ဒီးယၤခီ ယၤခီဧၢ တၢ်တဲအီၤဒီးဖိမုၣ်ဧၢ, ဒီးဂ့ၤလီၤ လၢနတဲဖျါလၢမိၢ်လၢပၢ်န့ၣ်, အအံၤဒုးမိၢ်လၢပၢ်ဒီးနတဲဖျါဒုးဒီး မၤတဘၣ်ဘၣ်, မိၢ်ဒီးပၢ်ဒီးကစးန့ၢ်နၤလၢပှၤကစၢ်သ့ ကွၢ်လၢအဟဲက့ၤမ့ၢ်တုၤ, ဒီးသးမ့ၢ်ဘၣ် ကးန့ၢ်နၤဒီးသးကစးန့ၢ်နၤ, ဝဲတဘျီန့ၣ်တုၤလၢအသုသ့ၣ်န့ၣ် ဟးဃုအီၣ်ဃးအီၣ်နၤန့ၣ် ပှၤတၢ်တဲဝဲသုသ့ၣ်သၢဂၤလွံၢ်ဂၤန့ၣ် လဲၤဒ်န့ၣ် ဟဲက့ၤဒ်န့ၣ် ဝံၣ်မ့ၢ်တၢ်ဟိတၢ်ဃီထီထံထီမံၤနၤဧၢ, မ့ၢ်လဲၤမၤဝဲကလဲၣ်ကလီၤဒ်သ့ၣ်ညါဘၣ်နၤ ပှၤလဲၤဟ့ၣ်ဒီးဝဲပှၤတဝီဖိန့ၣ် ပှၤအဲၣ်ဘၣ်ကိးဂၤယံၤလီၤနၤဧၢ, တဝီတဖျၢၣ်န့ၣ် ပှၤအီၣ်ကသူဘဲမၤမၤက့ၤနၤ, တဘျီဘျီန့ၣ်ဒီး ဝဲတုၤလၢအဝဲဟဲက့ၤတုၤန့ၣ် တုၤလၢလုၢ်ထံလုၢ်နီၢ်အမ့ၢ်အီၤထံဝံၤန့ၣ်န့ၣ် အဝဲသရၣ်ဖးဒိၣ်န့ၣ် တၢ်တဘျီညါကစၢ်ညါပှၤလီၤက့ၤလံ, ပှၤမ့မ့ၢ်လၢကၠီဖးဃ့န့ၣ် တၢ်တဲဝဲအမါတအိၣ်ဒံးဘၣ် ပှၤဖးန့ၣ်ကအိၣ်ဖိသၣ်ခွါပှၤသ့ၣ်ညါယံၤဘၣ် ပှၤဘျီန့ၣ် အဝဲကိးဃီၤဝဲဖးထိၣ်ချုးန့ၣ် ဖးထိၣ်ချုးဟဲကီးနၤ မ့မ့ၢ်လၢဖး အဝဲစီၤမီထ့ဒီးဖးဃ့မဲဒီးအိၣ်ဝဲလၢသလၤပူၤန့ၣ်, ပှၤဘျီန့ၣ် အဝဲကိးဝဲဖးထိၣ်ချုးန့ၣ် ပှၤမၤသးဖးထိၣ်ချုးန့ၣ် အိၣ်လၢတၢ်ကပၤထံတစဲးဖိနၤ, ဆ့ၣ်နီၤအီၣ် အဝဲအီၣ်သကိးမီၢ်ကွံာ်လၢဃဲဃဲနၤ, ကဲဖိဒိၣ်, တမံၤဂ့ၤတမံၤဂ့ၤဒီး ပှၤဖးထံၣ်ဒုးအဲၣ်ဒိးတဲနၤတၢ်ဂ့ၢ်တၢ်ကျိၤတမံၤနၤ, မ့ၢ်နဆိကမိၣ်ဆိကမးဒ်လဲၣ်, တၢ်တဲအီၤဒီးတံၤတၢ်ဂ့ၢ်တၢ်ကျိၤမ့ၢ်အိၣ်ဒီးတဲသု နသးပာ်နသုဒ်မိၢ်ဒ်ပၢ်လီၤဒီး ဝဲဘျီန့ၣ် အဝဲတဲပျးဝဲတၢ်ဂ့ၢ်တၢ်ကျိၤနၤ, တဲပျးဝဲတၢ်ဂ့ၢ်တၢ်ကျိၤတဆီဝံၤတဆီ, တဆီဝံၤတဆီလၢအဖိမုၣ်န့ၣ် ဘၣ်သးဝဲန့ၣ် အိ ဖးဃ့မဲ ဖးကၠီမီထ့ နၢ်ဟူဝဲခဲလၢာ် နၢ်ဟူဝဲနာ်က့ တၢ်တတဲပိာ်တဲအါဒၣ်ဘၣ်, အသုသ့ၣ်န့ၣ် တၢ်လၢခိၣ်နူာ်ပူၤတၢ်ပိာ်မုၣ်ပိာ်မၢၤတအိၣ်ဒီး ဝဲဘျီန့ၣ် ဖးထိၣ်ချုးဒီး ဝဲအဝဲမဲာ်ဆှးယံၤနၤဧၢ, ဝဲမဲာ်ဆှးလၢအဝဲအဒ့မုၣ်တဂၤန့ၣ်ယံၤဒီး မဲာ်ဆှးလၢပှၤမိၢ်ပှၤပၢ်ယံၤ တၢ်ဒီးဝဲတံၤ နတဲတၢ်ခါပှၤကီသးသးဒိၣ်မး, ဘၣ်မနုၤအဃိလဲၣ် သးဟဲအီၣ်ဘၣ်နစုလီၢ်ခီၣ်ခိၣ် သးဟဲအီၣ်ဘၣ်နသုမ့ၢ်သုထံသးပာ် နသုဒ်မိၢ်ဒ်ပၢ်လီၤဒီး ဘၣ်ဆၣ်သနာ်က့ဒီးန့ၣ်ခါဒုဒီး ဒ်သုမ့ၢ်မိၢ်သုမ့ၢ်ပၢ်ဒုး သးပာ်နသုလၢမိၢ်လၢပၢ်အသိးဒီး ကွၢ်ဖဲနသုကတဲသးလီၤ, မ့မ့ၢ်လၢသူဒီးသူ မ့မ့ၢ်လၢဝါဒီးဝါလီၤ, မ့မ့ၢ်လၢသးန့ၣ် တၢ်မ့ၢ်ဘၣ်မိၢ်ဘၣ်ပၢ်သးထံၣ်န့ၣ်ဘၣ်လီၤ. ဝဲတဘျီန့ၣ် အဝဲကၠီဖးဃ့အမါန့ၣ် အဝဲကၠီဖးဃ့အမိၢ်န့ၣ်သု တၢ်ဧၢ ဖိဒိၣ်, တဘၣ်တၢ်နီတမံၤဘၣ် မုၢ်ဂၤတဲ တၢ်လၢပှၤနီၢ်ပှၢ်တဘျီန့ၣ် ပှၤဘၣ်ဖီဘၣ်သးန့ၣ် ပှၤဘၣ်ဖီဘၣ်သးလီၤ, မုၢ်ဂၤတဲ နကအိၣ်ဖိသၣ်ခွါပှၢ်ကန့ၣ် ဒုးတမ့ၢ်လၢအဂ့ၤက့ၤဘၣ် နချံနစၢၤတအိၣ်ဘၣ်အံၤန့ၣ်, မၤဘၣ်နၤ, ဒီးမ့ၢ်ဘၣ်တ့ဖျီဒီးဖျီသု, ဝဲတဘျီန့ၣ် တဲတသ့လၢၤဘၣ် သရၣ်ဖးဒိၣ်ဒီးန့ၣ် ပှၤသးခုဝဲက့ၤနၤဧၢ, မ့မ့ၢ်လၢပှၤသူၣ်က့ၣ်သးက့ၣ်ဒုးကသးတမုာ်ဘၣ်ဒီး တၢ်မ့ၢ်သးဝဲဒုးသးခုဝဲလီၤ ဒ်ကအါလီၤဖိကအါလီၤန့ၣ်, ဘျီန့ၣ် ပှၤဖးပျဲၢ်လဲၤကိးန့ၢ်ဝဲတဝီသးပှၢ်န့ၣ် တဲပျးဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤန့ၣ် ဝ့ၢ်တဝီသးပှၢ်ဒုးသူၣ်ခုသးခုက့ၤနၤဧၢ, ဝ့ၢ်ပှၤဒိၣ်ဒီးနီတကျိၤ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 န့ၣ် ပှၤလဲၤအိၣ်ဖှိၣ်န့ၣ်နၤဧၢ ပှၤလဲၤအိၣ်ဖှိၣ်တဘျီန့ၣ် တဲတသ့လၢၤဘၣ် တဲလီၤဝဲဧၢ တၢ်တဲအီၤကဲ, ခဲမ့ၢ်ဆ့ၣ်တနံၤခဲမဟါဒ်န့ၣ် ပတမၤလၢကဘှဲလၢၤဘၣ် ပကမၤလၢချ့ချ့လီၤ. အဃိန့ၣ်န့ၣ် ပကအီၣ်န့ၢ်ဝဲဒၣ်ပဖိဒိၣ်ခွါဖးထိၣ်ချုးအမူး ဒီးအဝဲကၠီဖးဃ့အဒ့မုၣ်တဂၤန့ၣ် ဝ့ၢ်ပှၤဒူဖိတဝီဖိဧါ မ့ၢ်ဧါ, ဝဲတဘျီန့ၣ် ပှၤသူၣ်ခုသးခုန့ၣ် ပှၤက့ၤဒိသံလီၤထိၣ်ဖိကၠီဖိတီၢ်, ဝ့ၢ်ပှၤက့ၤဒိသံဒိမ့ၢ်ဖီအီၣ်ဖီအီလံ, တုၤလၢမုၢ်ဆ့ၣ်ထီၣ်မုၢ် အဝဲ တၢ်တဲဝဲဒၣ်တၢ်တနံၤန့ၣ် မုၢ်ဆ့ၣ်ထီၣ်လံနီၤ, တုၤလၢမုၢ်ဆ့ၣ်တနံၤန့ၣ် ပှၢ်ပှၤဒိလီၤသံးဖီလီၤမ့ၢ်ဝံၤတဘျီန့ၣ် ပှၢ်မုၢ်ဟါလီၤန့ၣ် ပှၤဟဲဝဲနီၤ, ပှၤဟဲဝဲတုၤန့ၣ် ပှၢ်ဒီးပှၤသူၣ်က့ပှၤသးပှၢ် ပှၤဟဲဝဲပဂဲၤသရၣ်ဖးဒိၣ်တဂၤန့ၣ်ဒၢးပူၤန့ၣ် တဘျီန့ၣ်န့ၣ် ပှၤသူၣ်က့သးပှၢ်တဂၤန့ၣ် ပှၤကံၢ်န့ၢ်အစုဒ်နၤဧၢ, တမ့ၢ်လၢဖျီသးဒီး မၤဒီးတၢ်အိၣ်ဖှိၣ်သရၣ်တမ့ၢ်ဘၣ် တမ့ၢ်တၢ်န့ၣ်ဘၣ်နီၤ, သုသ့ၣ်ပှၤသးပှၢ်လၢပျၢၤလၢညါန့ၣ် ဖျီဒံးဖျီဖိန့ၣ် မၤဝဲမ့မ့ၢ်လၢသံးဒီးသံး ဆီဒီးဆီ မၤဟုၣ်အီၣ်ဟုၣ်ဝဲဒ်န့ၣ် ကံၢ်န့ၢ်ဝဲအစုအခီၣ်ဒ်န့ၣ်လီၤ. ဝါပှၤကဲထီၣ်န့ၢ်အစုဒ်လိၤန့ၣ် တၢ်တဲဝဲအိၣ်ဒီးလုၢ်ဝါန့ၣ် တကံၢ်တခံးဒီးလုၢ်ဝါလုၢ်ဝါလုၢ်သူအသ့ၣ်ညါဘၣ် ပှၤထုကဖၣ်သးကမဲန့ၣ် ကဲထီၣ်ဒံးဖိဖိလၢကယၤလံၤလၢကယၤ မၤန့ၢ်အီၣ်ဘၣ်အိၣ်မုာ်အိၣ်ခုၣ် ပှၤတၢ်ပှၤပှၤတတဲန့ၢ်အီၤတသ့လၢၤဘၣ် ပှၤကဲအံၤန့ၢ်ဝဲသုသ့ၣ်စုန့ၣ် ကံၢ်ဒီးကံၢ်ကံၢ်ကံၢ်တုၤလၢပှၤကံၢ်န့ၢ်စုဝံၤန့ၣ် သုသ့ၣ်ခံဂၤန့ၣ် ပှၤနီၣ်ဃုာ်အီၤလၢဒၢးခါပူၤန့ၣ် ဝဲဒ်သိးလၢသရၣ်ဖးဒိၣ်တဂၤန့ၣ် ပှၤတၢ်တဲဝဲဖးထိၣ်ချုးန့ၣ် တုၤလၢအဝဲအိၣ်ဒီးအမါလီၤဒီး ပကတဲယၤလဲၣ် ပှၤကသံၣ်န့ၣ်ဒုး ပှၤတၢ်လီၤဒုးလီၤတစဲးဖိက့ၤနၤ ဘၣ်ဆၣ်သနာ်က့ဒီး တမ့ၢ်လၢဟးဂီၤဘၣ် အကသံၣ်န့ၣ်ကၠိလီၤကၢ် သရၣ်ဖးဒိၣ်န့ၣ်သ့ၣ်ညါဝဲလီၤ. ဘၣ်မနုၤဃိလဲၣ် တၢ်လၢကသံၣ်ကသီတရၢန့ၣ် တၢ်တဲဝဲဘၣ်မ့ၢ်လၢ နမ့ၢ်အိၣ်ဒီးနဖိနမါ မ့ၢ်ဝံၤမး နမ့ၢ်မၤန့ၣ် အဝဲကိညၢ် နတအိၣ်ဒီးနဖိနမါဘၣ် နမၤလီၤဒုး တုၤလၢနမ့ၢ်အိၣ်ဒီးနဖိနမါန့ၣ် မၤသးအဝဲကၠိန့ၣ်ကၢ်လီၤတစဲးဖိ အကၠိကၢ်လီၤဘၣ်ဆၣ်သနာ်က့န့ၣ် လၢခံန့ၣ် နမ့ၢ်လူၤထွဲအတၢ်သိၣ်တၢ်သီ နမ့ၢ်ချီပုၢ်ဖိဆံၣ်ထံတယီဘီ နမ့ၢ်မၤတၢ်တရၢန့ၣ် တၢ်တဲဝဲအကၠိန့ၣ်က့ၤဆူၣ်ဒံးလီၤလီၤ. ဘၣ်ဆၣ်သနာ်က့န့ၣ် ဒ်သိးလၢဖးထိၣ်ချုးန့ၣ်န့ၣ် အဝဲလူၤထွဲမၤထွဲဝဲတၢ်တရၢန့ၣ်အဃိန့ၣ် အတၢ်ဆူၣ်ဒံးလီၤလီၤလီၤ. တဘျီန့ၣ်န့ၣ် ပှၤအီၣ်န့ၢ်အမူးဝံၤန့ၣ် နတၢ်တနၤန့ၣ် ပှၤအီသံးအီၤမ့ၢ်ဒီဒီတနၤယၤနၤ မ့မ့ၢ်လၢဖးဃ့မဲကၠီမီထ့ဒုး ပှၤဒီးကၠီဖးဃ့န့ၣ် ပှၤသုသ့ၣ်န့ၣ် လ့အီသံးကးကးအံၤလီၤ. အီသံးဒုး တမ့ၢ်လၢအီဝဲလၢမူးပ့လ့မူးပၢ်လၢတမ့ၢ်ဘၣ် အီၣ်ကးကးအီကးကးအံၤလီၤ. တဘျီတခီၣ်လဲၣ် ပှၤအီၣ်န့ၢ်အမူးဝံၤန့ၣ် ပှၤမုၢ်ဆ့ၣ်ဒီးပှၤက့ၤ ပှၤက့ၤလီၤဒုး ပှၤသရၣ်ဖးဒိၣ်န့ၣ် ကွၢ်ဝဲယၤခီ ယၤခီဧၢ တၢ်တဲအီၤ ပှၤဖိမုၣ်ဖိခွါဧၢ, ဖးထိၣ်ချုး အကဲဖိခွါဧၢ, နဒ်နသုဒိၣ်တုာ်ခိၣ်ပှဲၤလံ, သးဒုးသးကဘၣ်တ့နီၢ်စဲးန့ၣ် နသုတဟံၣ်သုဃီလီၤ. နသုအိၣ်ဒီးသးဒုးတသ့လၢၤဘၣ်, တၢ်ထိၣ်ပှၤထိၣ်ယူၤလံာ်ပှၤလံာ်ယူၤလီၤ. သးအဲၣ်ဒိးလၢနသုဆၢထၢၣ်လိလၢနသုကစၢ်ခီ မၤဘၣ်ဒၣ် ဃူလီၤဝဲသးဒီပုၢ်ဝဲၢ်တရၢန့ၣ် တဘူးတယံၤဒီးပၢ်ဒၢးန့ၣ် တၢ်တဲဝဲတၢ်အ့ၣ်ထီၣ်န့ၢ်ဝဲဒၣ် ဖးထိၣ်ချုးဒၢးဖဲန့ၣ်တဖျၢၣ်နၤ လၢဒီမါဝၤခံဂၤအိၣ်ဝဲလံာ်လံာ်လၢလၢန့ၣ် ကျီကျီကျံကျံကျီလံကျီလၢန့ၣ် တၢ်အ့ၣ်ထီၣ်ဝဲဝံၤဒီးသုသ့ၣ်ဒီပုၢ်ဒီမါဝၤခံဂၤန့ၣ် ပှၤပျဲအိၣ်ဒီးလီၤဆီဆီတဖျၢၣ်န့ၣ် တဘျီန့ၣ် ပှၤအိၣ်တ့ၢ်ဝဲသုသ့ၣ်သၢဂၤဒီး မ့မ့ၢ်လၢကၠီဖးဃ့မဲန့ၣ် အဝဲလဲၤအိၣ်ဝဲဒၣ်ကၠီ, မ့မ့ၢ်လၢအဝဲစီၤမီထ့ဒီး အဝဲကၠီဖးဃ့န့ၣ် အိၣ်ဝဲဒီးအပၢ်မိၢ်အပၢ်ဖဲန့ၣ်န့ၣ်, ပှၤအိၣ်ဒီးဖဲန့ၣ်တနံၤဝံၤတနံၤ, တသီဝံၤတသီ တနွံဝံၤတနွံ, တလါဝံၤတလါနၤ ပှၤအိၣ်ဝဲဖဲန့ၣ်ယံာ်ထီၣ်ယံာ်ထီၣ်တန့ၣ်နၤ ပှၤစီၤမီထ့န့ၣ် အဝဲဒ်သိးသးသယုၢ်ဘၣ်လၢအကစၢ်ဒ့ပီၤလီၤယံၤနၤဧၢ အိၣ်တၢ်န့ၣ် အဒ်သိးဒီးဖးထိၣ်ချုးသ့ၣ်ထီၣ်ပှၤန့ၣ်တဘျုးလါညါ, ဖဲန့ၣ်အခါဒီးအမါဒုးတၢ်တဲဝဲပှၤနီၣ်ဒီးသးတစဲးဖိလံနၤဧၢ, ပှၤဖးပျဲၢ်ခံချ့လီၤနၤ, အဝဲနီၣ်ဘၣ်လၢအဒ့ပီၤလီၤနၤဧၢ, တဲဝဲ, အဝဲတဲဝဲသရၣ်ဖးဒိၣ်လီၤ, ပှၤတဲအီၤပၢ်ဧၢ နၤအံၤဒုးသးအဲၣ်ဒိးက့ၤဟးလၢသးဒ့ပီၤလီၤနၤ မ့ၢ်န့ၣ်ဆိကမိၣ်ဆိကမးဒ်လဲၣ်, ဘျီဒီး မ့မ့ၢ်လၢသရၣ်ဖးဒိၣ်တဂၤန့ၣ် ပာ်ဝဲဒ်သိးဒီးဖိခွါန့ၣ် တၢ်တဲအီၤဒီးဖိခွါမီထ့ဧၢ, ဒီးပၢ်တဲနမ့ၢ်မိၣ်သးက့ၤဟးလၢနဒ့ပီၤလီၤ နဒူနတဝီဒီးပၢ်တဲက့ၤသု, တၢ်မ့ၢ်သးဒီးနဒုးနမ့ၢ်က့ၤတဂၤဒုးပၢ်ဒုးပၢ်ပျဲနၤတသ့ဘၣ်, နမ့ၢ်က့ၤဒုးနကဘၣ်က့ၤကွဲနကၠီ, ကၠီဝဲကၠီဖးဃ့လီၤ, သးအဲၣ်ဒိးလၢ သးဒုးတအဲၣ်ဒိးလၢနလဲၤဒီးနလီၤမၢ်တမ့ၢ်ဘၣ်, သးအဲၣ်ဒိးလၢနလဲၤဒီးနဟဲက့ၤအိၣ်ဖှိၣ်ရိဖှိၣ်လၢသးခီၣ်ထံးယံၤ တၢ်တဲအီၤပၢ်, သးဒုးသးပာ်ဒၣ်ဒ်မိၢ်ဒ်ပၢ်က့ၤလီၤ, တမ့ၢ်လၢသးဒုးသးတဆိကမိၣ်လၢက့ၤဒီးလီၤမၢ်ဘၣ်, သးမ့ၢ်က့ၤလၢန့ၣ်ဒုးတၢ်တၢ်အိၣ်တသ့လၢၤဘၣ်, ပှၤဒူပှၤတဝီကဲထီၣ်ဖးဆါလၢာ်ဒီး တကးဒံးဘၣ်မဲာ်ညါဒီးသးကၠီဖးထိၣ်ချုးဒီး ဟဲန့ၢ်မါဖဲဒီးသးဘၣ်သးအိၣ်ဖဲယံၤလီၤ, တၢ်တဲအီၤပုၢ်ဒ့ ဘၣ်ကိၢ်ဘၣ်ဂီၤရ့ၣ်ကၠီတဲ မ့ၢ်မိၣ်သးက့ၤဟးန့ၣ်တဲခီ, ပကလဲၤ, ပှၤသုသ့ၣ်တဲသကိးတၢ်န့ၣ် တဘျီဖိလီၤဒ်န့ၣ် ပှၤဒ်သိးလၢ အဝဲဖးထိၣ်ချုးသ့ၣ်ဟဲနၢ်ဟူချုးဝဲနၤဧၢ, ဖးထိၣ်ချုးဟဲနၢ်ဟူချုးလီၤဒ် ပျဲပုၢ်ဒ့, ဝ့ပၢ်, မံပှၢ် သုတဲမနုၤလီၤ, တဲဘၣ်ဃးဝဲနပုၢ်န့ၢ်ခွါစီၤမီထ့လၢကလဲၤတၢ်က့ၤတၢ်လီၤ, ဟါ, ဝဲဝဲထဲနၢ်ကုဟဲလီၤလံ ကးဝဲနၤ, တဲလီၤဝဲသးလၢကက့ၤလၢတဝီနၤ, လၢန့ၣ်တၢ်တဲဝဲအဘၣ်သးက့ၤယံၤနၤဧၢ, တဂၤဘၣ်သးက့ၤခံဂၤဘၣ်သးက့ၤလီၤဒုးက့ၤဒုးက့ၤဟးလီၤ, တဘျီန့ၣ်ကွဲးလီၤဝဲသးလွံၢ်ဂၤနၤ တဲဝဲကဲ, ပကတီၤလီၤသးခဲဂီၤဒုးပဖျိးလီၤ, မ့မ့ၢ်လၢဖးထိၣ်ချုးန့ၣ် က့ၤတဲဝဲအမါန့ၣ် အမါဒုးတၢ်ပကတဲယၤလဲၣ် အမါဒုး ကဲပှၤကညီလၢပှၤသူၣ်ဂ့ၤသးဝါတၢ်ဆိကမိၣ်ထီၣ်ဘးလီၤမ့ၢ်နီၤ, တဘျီန့ၣ် အမါဒီးတဲအီၤဒီးပှၤဖုပှၢ် ဒီးခဲကဲဒုးသးနီၣ်ဒီးသးသးလံ, နမ့ၢ်လဲၤဒီးတဘၣ်လဲၤလီၤမၢ်ယံာ်တဂ့ၤအီၤ, ပှၤမုၢ်ပှၢ်ဘၣ်ဆၢနီတမံၤ သးဒူသးသဝီဒီးနအိၣ်တၢ်လီၢ်န့ၣ် တမ့ၢ်လၢအယံၤဘၣ်သးပာ်ပနီၣ်ဒီး တနွံတနွံဘျဲၣ်ဘျဲၣ်န့ၣ် သးလဲၤဒီးသးဟဲက့ၤတုၤလီၤ. ဝဲတဘျီန့ၣ်န့ၣ် ဝဲဝဲဒီးတမၢဝဲအမါမံလၢဟံၣ်တဂၤဘၣ်နၤဧၢ, မၢဝဲအမါန့ၣ်က့ၤမံဒီးအမိၢ်အပၢ်နၤ, အမိၢ်အပၢ်ဒုးပှၤသးခုဝဲဒိၣ်ကတၢၢ် အဖိမုၣ်ဒၢတၢ်န့ၣ်, ဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ် တုၤလၢဂီၤခီတဂီၤန့ၣ် ကၠီဖးဃ့တဂၤ စီၤမီထ့တဂၤ ဖးထိၣ်ချုးတဂၤ ဖးဃ့မဲတဂၤ, အသုသ့ၣ်ဒီပုၢ်ဝဲၢ် ပကတဲလၢဒီပုၢ်ဝဲၢ်သ့ၣ်သ့လီၤနထံၣ်ဧါနီၤ, ပှၤလွံၢ်ဂၤန့ၣ်န့ၣ်နီၤ ပှၤကၠီထီၣ်ဝဲ ထၢၣ်ဖိမီၢ်ဖိဒီး မ့မ့ၢ်လၢအသုသ့ၣ်ဒုးကျိတအိၣ်ကိးဂၤဘၣ်, ပှၤကျိအိၣ်ဒၣ်န့ၣ် ဖးကၠီဖးဃ့တဂၤလီၤ အကျိအိၣ်န့ၣ် ပျဲထီၣ်ဝဲကျဲဒီးက့ၤ, ပှၤက့ၤဒီးက့ၤ က့ၤ ပမ့ၢ်တဲလၢဖုၣ်န့ၣ် ပှၤက့ၤဝဲတုၤလၢတဝီနၤနီၤ, ဟဲက့ၤလၢကျဲခါဒုးတတိၢ်နီၢ်ကီၢ်တတၢ်အၢတၢ်သီဘၣ်. ပှၤတုၤလၢက့ၤဝဲတုၤလၢ အသုသ့ၣ်ဒူသဝီန့ၣ်နီၤ, တချုးလၢက့ၤဝဲတုၤလၢတဝီဘၣ်န့ၣ် ဘၣ်က့ၤခီဂာ်ဝဲပှၤတဝီဖဲန့ၣ်တဖျၢၣ်န့ၣ်, တဝီတဖျၢၣ်န့ၣ်လီၢ်လံၤဖီဃးဟးမုၢ်ဟးဂီၤလၢကၠီ တဲဝဲဒၣ်နီၤ, ဝဲဒ်သိးလၢ မ့မ့ၢ်လၢကၠီဖးဃ့န့ၣ် ပှၤက့ၤလၢတဝီတဖျၢၣ်န့ၣ် ပှၤဝဲဘၣ်က့ၤမၤဂ့ၤမၤဝါညီဝဲတဘျီနၤ, အဝဲပလၢၢ်ဝဲဒ်သိးလၢတဝီတဖျၢၣ်တၢ်ကဲဝဲဂ့ၤလၢတဝီဝံတဝီနါယါန့ၣ်န့ၣ်, ပှၤကူပှၤကညီသံလၢညါနၤ ပှၤတန့ၢ်န့ၣ်အကျဲမုၢ်မုၢ်နီၤနီၤ, နာ်က့ဒီးအကစၢ်လၢတၢ်အူတၢ်ပီဆူၣ်ယဲၢ်နီၤ, ပျဲဘၣ်ပာ်ခံဒီး တၢ်ပာ်မၤလိဒီး အဃိန့ၣ်က့ၤရဲၣ်န့ၢ်ဝဲထံတဝီဒီး တဝီတဖျၢၣ်န့ၣ်ဒီး ဒ်သိးလၢပှၤဃ့ၢ်မှံဟးဖျိးလၢပှၤကူပှၤဝံပှၤကလၤလၢက့ၤဝဲတဘၣ်နၤ တၢ်ခံးဘၣ်ကၠီကၠီ, ဝဲတဘျီန့ၣ် ပှၤက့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 ၤဝဲတုၤလၢ စီၤမီထ့ဖးထိၣ်ချုးဒီးဖးဃ့မ့ၢ်အတဝီန့ၣ်, ဝဲဖးထိၣ်ချုးက့ၤလီၤတုၤလၢတဝီန့ၣ် ဝဲဝဲကွၢ်ထီၣ်ဝဲဒၣ်ကၠီမဲာ်နၤဧၢ, ဝ့ၢ်ဖး, ဝ့ၢ်ဖး, ဝ့ၢ်ဖးလ့လ့လ့, အံၤ နထံၣ်ဧါန့ၣ် တၢ်တဝီန့ၣ်တၢ်တဖျၢၣ်အံၤလီၤ. ပှၤက့ၤလီၤတုၤန့ၣ် က့ၤဝဲလၢပှၤဒူဖိတဝီဖိန့ၣ် တၢ်တဲဝဲပှၤဘၣ်ခူၣ်လီၤဖဲတဝီပူၤတဝီဃၢၤဖဲန့ၣ် တၢ်တအီၣ်ဒိၣ်ညါဒီး ပှၤခူၣ်လီၤလၢာ်တနီၤတလၢာ်တနီၤတလၢာ်က့ဘၣ်နီၤ. တဘျီန့ၣ် ပှၤကၠီဖးဃ့န့ၣ် က့ၤလီၤတုၤဖဲန့ၣ် ပှၤဘၣ်ရဲၣ်ကဒီးန့ၢ်ဝဲပှၤထံတဘျီ, တၢ်တဲဝဲဒၣ် ဘၣ်ရဲၣ်ဝဲယလီၤ, တၢ်ပှၤတနီၤနီၤသံဆူၣ်သံကၠီယါန့ၣ်ဒံးဧါ. ဝဲတုၤလၢပှၤမၤန့ၢ်အီၤလၢာ်ခဲလၢာ်ခဲဆ့န့ၣ် သုသ့ၣ်န့ၣ် တၢ်တဲဝဲအိၣ်ဝဲလၢတဝီဃၢၤဖဲန့ၣ် အဝဲစီၤမီထ့ဒီးဖးထိၣ်ချုးဒီးဖးဃ့မဲန့ၣ် က့ၤဝဲဒ်သိးလၢ မ့မ့ၢ်လၢစီၤမီထ့န့ၣ် က့ၤဝဲလၢအမိၢ်သွၣ်ခိၣ်ဒီးက့ၤဟီၣ်ဘၣ်ဝဲအမိၢ်န့ၣ် မၤတဘၣ်ဘၣ်. တၢ်မ့ၢ်သးဒၣ်က့ၤကလီလီၤဝဲ က့ၤဆှီန့ၢ်အမိၢ်ဖီ က့ၤမၤဂ့ၤမၤဝါဝဲက့ၤလီၤ. ဖးထိၣ်ချုးဒီးဖးဃ့မဲန့ၣ် က့ၤဝဲလၢအမိၢ်အပၢ်သွၣ်ခိၣ်ဒီး က့ၤဟီၣ်ဘၣ်ဝဲအမိၢ်အပၢ်နီၤ မၤဝဲဒ်န့ၣ်န့ၣ် ပှၤတပီၢ်တပီၢ်လိာ်သးတဘျီဖိန့ၣ် ပှၤစီၤမီထ့န့ၣ်န့ၣ် တၢ်ထီၣ်ဘၣ်သူၣ်အသးဒ်လဲၣ်နၤ. တဘျီန့ၣ် ဝဲဝဲတဲသကိးတၢ် ဝဲကၠီ, တမံၤဂ့ၤတမံၤဂ့ၤ ပဟဲက့ၤတုၤဘၣ်ဒံးဒီး တမ့ၢ်ဖးဃုအီၣ်ဃးအီၣ်တၢ် မ့တမ့ၢ်ဘၣ် ပလဲၤထီၣ်လၢတဝီဖးဒိၣ်တဘျီယၤ, မ့ၢ်ပလဲၤကွၢ်ပှၤတၢ်အိၣ်သးလၢနထံၣ်ဧါနၤ. လဲၤကွၢ်ဒီးလဲၤဧါ သ့ၣ်ညါဘၣ်. လဲၤဒၣ် အဒ်တၢ်ပဟဲက့ၤဒၣ်န့ၣ်တဘျုးသီကျဲဒီး တၢ်ဆိကမိၣ်ပကက့ၤ ပဟဲက့ၤအိၣ်ခံသီအသၢသီဖဲန့ၣ်, တၢ်တဲအီၤကၠီ, ဟဲက့ၤဘၣ်လံတလိၣ်ဘၣ် ပလဲၤညါကွၢ်ယၤ, လဲၤတလဲၤ. ဝဲတဘျီန့ၣ်သုသ့ၣ်န့ၣ် ဟဲက့ၤနၤ ပှၤလဲၤထီၣ်ဝဲလၢတဝီဖးဒိၣ်န့ၣ် နဘၣ်လဲၤထီၣ်ဝဲတၢ် ပှၤတၢ်တဲဝဲတဘျုးသီကျဲတသီခံသီကျဲညါက့ၤ လဲၤမံဝဲတနၤလၢကျဲနၤ, ဝဲလဲၤမံကျဲတတၢတနၤန့ၣ် တၢ်ကီတၢ်ခဲတအိၣ်က့ၤဘၣ်. လၢခံနၤတနၤန့ၣ် လဲၤတိၢ်ဝဲလၢတၢ်လီၢ်ဖဲန့ၣ်တကွဲးနၤ, ဝဲတၢ်တဲဝဲသုသ့ၣ်န့ၣ် မံဝဲလၢဟီၣ်ခိၣ်လိၤန့ၣ်, မံဝဲလၢဟီၣ်ခိၣ်လိၤန့ၣ်, ဝဲတဘျီအဖိန့ၣ် တၢ်တဲဝဲပှၤသုသ့ၣ်ဖဲန့ၣ် 8 နၣ်ရံၣ် 9 နၣ်ရံၣ်ယါန့ၣ်သု အဘ့ၣ်အဖိန့ၣ် ဝ့ၢ်တၢ်ပာ်အၢထီၣ်လၢပှၤပိာ်ခွါဖဲန့ၣ် အိၣ်မးအဂၤဒီဆံနၤ, ဝ့ၢ်တဘျီဒုန့ၣ်, ပှၤပိာ်ခွါတရၢန့ၣ်တဲတသ့လၢၤဘၣ်, ဟဲထီၣ်ဒီးကျိဒီးဝးနၤဧၢ, ဝ့ၢ်ဟဲထီၣ်ပညိၣ်အသုသ့ၣ်န့ၣ် ဟဲ, သုတၢ်ထူးတၢ်တီၤအဝဲဟၢ, ကျိၣ်ဖိစ့ဖိတၢ်ထူးတၢ်တီၤမ့ၢ်အိၣ်န့ၣ် ဟဲကၠီဟဲတဘျီဃီ, ဝ့ၢ်, တုၤလၢအဝဲကးတၢ်တဲဒၣ်ယါန့ၣ်န့ၣ်, ဝ့ၢ်မ့ၢ်ဘၣ်ဃးလၢစီၤမီထ့ဖးထိၣ်ချုးဖးဃ့မဲန့ၣ် အဂၢၢ်ဒီးမၤရီယၤ ကသံၣ်ထီၣ်ဒီးနၤဧၢ, ကွဲး, ဆိကမိၣ်ဒၣ်ယၤခီ ယၤခီကွၢ်ပှၤတရၢလၢအပိာ်အပၢ်န့ၣ်, ပှၤတရၢလီၤဂာ်လၢလဲၤမၤသံပပှၤဒူဖိတဝီဖိလၢညါလဲၣ်, ကွၢ်ဃီမဲာ်ဝ့ၢ်ဖုဒ့, မီထ့, ပှၤတရၢအံၤ ပကွၢ်လီၤဂာ် သးကွၢ်လီၤဂာ်ဒ်သိးလၢပှၤလၢလဲၤမၤကတၢၢ်ဝဲ ပဒူပတဝီလဲၤမၤသံဆူၣ်သံကၠီတၢ်လၢညါလဲၣ် ဝဲပှၤဖဲန့ၣ်တဂၤန့ၣ် တၢ်ဒဲးဟဲရှါတၢ်, သုကျိၣ်သုစ့ကွၢ်ဟဲကၠီ မ့ၢ်တဟဲကၠီဒီး ပမၤသံနသုခဲလၢာ်လီၤ. လၢတဲကတၢၢ်န့ၣ် တၢ်တဲဝဲပှၤဖးထိၣ်ချုးန့ၣ် တၢ်တဲအီၤ ဝဲဖးတံၢ်, နသုတရၢ နသုမ့ၢ်ထွံၣ်ဖိထီၣ်ဖိတရံးဆၣ်ဖိမ့ၢ်အလဲၤဖိအသု, နသုဟးဃ့ဘၣ်တၢ်ထူးတၢ်တီၤတဲတဂ့ၤအီၤ နသုတရၢလၢညါခါန့ၣ်, နသုလဲၤလီၤမၤသံဝဲဒၣ် ပှၤဒူဖိတဝီဖိလၢတဝီတဖျၢၣ်န့ၣ်မ့ၢ်ဧါ, နသုဧါ ပှၤတရၢန့ၣ်ကွၢ်လီၤမဲာ်ယၤခီယၤခီ ဟ့ၣ်, ဖျီၣ်တဖု, ဖျီၣ်ခွါ, ဆိကမိၣ်သးပှၤတဝီတရၢခံဖျၢၣ်န့ၣ် ပစ့တဲတဂ့ၤအီၤ ကံၣ်အိၣ်ခူသူၣ်ချုးတနီၤဧါ, ဝဲတဘျီန့ၣ် အဝဲတဲဝဲညါန့ၣ် ဖးထိၣ်ချုးနၢ်ဟူဝဲဒ်န့ၣ် ဝ့ၢ်ဖးထိၣ်ချုး ဖးမီထ့ ဖးဃ့မဲတၢ်သး ဝ့ၢ်ပှံၤဒီးတၢ်ထံၣ်န့ၣ်, ဝဲဃီတပလုာ်ဝဲဖးတံၢ်ရၢန့ၣ် တၢ်တဲဝဲဝ့ၢ်ဖးတံၢ်ရၢန့ၣ် ခးဝဲသ့ၣ်လၢကျိန့ၣ် သီၣ်ညါမးကျီကျါ ကျီကျါ ဝ့ၢ်ဝဲခးလၢကျိတပိၢ်နၤ, တဘျီန့ၣ်တဘျီအဖိန့ၣ် ပှၤဖးထိၣ်ချုးဒီးပှံၤဒီးတၢ်ဒိးတုၤခိၣ်ပှဲၤလံ, သ့ၣ်ညါဝဲဧါ ပှၤတရၢလီၤ လၢညါခါမၤသံယမိၢ်ယပၢ်န့ၣ် နသုသ့ၣ်န့ၣ်မၤဒၢး, ပှၤဘီဝဲအစုအခါ ဝ့ၢ်တၢ်တဲဝဲပှံၤဘီမၤသံဝဲလၢာ်ကၠီနၤ တၢ်အိၣ်တ့ၢ်ဖဲန့ၣ်တဂၤ တမၤသံဘၣ်န့ၣ်, ပှၤတဂၤန့ၣ်ဃီဒီး အဝဲကၠီဖးဃ့န့ၣ်ဖီၣ်ချုးအီၤနၤဧၢ, ကၠီဖးဃ့ဘ့ၣ်လီၤခိၣ်ဖျီၣ်န့ၣ် ပှၤကညီလီၤ, တမ့ၢ်ယၤဖိဃီဖိဘၣ်နၤဧၢ, ဝဲဘျီန့ၣ် ပှၤမ့မ့ၢ်လၢအိၣ်တ့ၢ်ဖဲန့ၣ်တရၢန့ၣ် ပှၤ စီၤမီထ့ဖးထီၣ်ချုး ပှၢ်ဖးဃ့မဲာ်မၤသံဝဲသုသ့ၣ်န့ၣ် ဘီပှၢ်ဝဲစုဒ့ခီၣ်ဒ့ကိးဂၤဒဲးလီၤ. တဆဲးဝဲလၢဃဲၤလၢဒီခးလၢကျိလၢဝီၤဘၣ် ဘီကၢ်ဝဲကိာ်ဘိန့ၣ်သံကိးဂၤဒဲးနီၤ. ဝ့ၢ်အိၣ်တ့ၢ်တဂၤန့ၣ်ဒီးပျံၤညါန့ၣ် ဝ့ၢ်ဖိဒိၣ်သ့ၣ် မၤသံယၤတဂ့ၤ. ဝဲတဘျီန့ၣ် ကၠီဖးဃ့န့ၣ် ကးဝဲနၤဧၢ, တၢ်မၤသးကၠီဖးဃ့န့ၣ် အဝဲ လဲၤခီဖျိဘၣ်ကသံၣ်ပံကသံၣ်ချၢန့ၣ် အဘျီအါနထံဧါ. အဃိန့ၣ်ဒီး ဝဲဖးပျဲၢ်န့ၣ် မၤသးသ့ၣ်ညါဝဲတစဲးဖိနၤ ထ့သးန့ၣ်လီၤ. ဘၣ်သုသ့ၣ်န့ၣ် တၢ်တဲဝဲမ့မ့ၢ်လၢအဝဲသၢဂၤန့ၣ် ကသံၣ်ထီၣ်ဖုးတတၢတဘျီအဃိန့ၣ် ဝ့ၢ်မၤသံတၢ်ဖးန့ၣ်ဒီး နာ်က့မၤသံတၢ်ဒုးဘၣ်လီၤမးနီၤ, တၢ်နမၤသံတမျၢ်တမျၢ် မၤသံတၢ်ဒုးနဘၣ်မၤသံယံၤလီၤ. တဘျီဒ်န့ၣ် ဝဲကးဝဲတၢ်ဂ့ၢ်တၢ်ကျိၤန့ၣ် ကဲ နသုဒီးရီအံၤဖျဲၣ် ဖါတံၢ် တဲဒံး တဲမ့ၢ်ချ့, မတၤတဂၤမၢလီၤနၤန့ၣ် နသရၣ်လၢမတၤလဲၣ်, နသုဘၣ်ဟးမၤတၢ်ကဲဘၣ်လီၤ. ဝဲတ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 ဲ ဝဲဖးကၠီဖးဃ့န့ၣ် ပျၢ်ဃီမဲာ်သးထါ, တဲတတဲဟါ ကၠီဖးဃ့န့ၣ် ပျၢ်ဝဲတၢ်ကၠီဖးဃ့န့ၣ် ပကတဲလဲၣ် သးဆါဝဲယံၤနၤဧၢ, နၢ်ဟူဝဲလၢညါခါ အဝဲထံၣ်ဝဲလၢနီၤဖး အဝဲစီၤမီထ့အပၢ်လဲၤတဲဝဲတၢ်ဂ့ၢ်တၢ်ကျိၤလၢအပၢ်ဒၢးလၢနီၤ ပှၤမၤသံအဖိအမါကန့ၣ်ကန့ၣ်န့ၣ် တမျၢ်အုၣ်တၢ်ကရၢန့ၣ် ဝဲကၠီဖးဃ့ပှံၢ်တၢ် ဒဲယၤထါ တဲဒံး တဲမ့ၢ်ချ့, နသုတတဲကမၤ နကမၤနထံၣ်တဲ, ဝ့ၢ်တၢ်တဖးပျဲၢ်ဘီကၢ်မးတမျၢ်တဂၤန့ၣ် အစုဒ့န့ၣ် ဘီဝဲတဘိဝံၤတဘိ တဘိဝံၤတဘိနၤ, ဝဲဘီကၢ်ဖဲန့ၣ်သၢဘိလွံၢ်ဘိလီၤဒုး အပှၤတမျၢ်တဂၤန့ၣ် တူၢ်ဝဲတကဲဒီးသံဒီးတသံဘၣ် မူဒီးနမူဘၣ် ဝ့ၢ်ကိးပသူအ့ၣ်ဆါသးပှၢ်ဘၣ်သးန့ၣ် တဘျီန့ၣ် တတီၢ်အံၤ ယပျံၤလံ ဖိဒိၣ်ဧၢ ယပျံၤလံ. ဟဲ နမ့ၢ်ပျံၤန့ၣ်တဲမ့ၢ်ချ့, မတၤတဂၤမၢလီၤသုလဲၣ် သုအိၣ်ဒူသဝီဖျဲၣ် တဲတထံၣ် အိၣ်ဒံးပှဲၤဆံပှဲၤကယၤလဲၣ်. ဘျီန့ၣ် သရၣ်တမ့ၢ် ဖါတံၢ်ဧၢ ဖိဒိၣ်ဧၢ ယပျံၤလံ. ဟဲ ဟီၣ်တဂ့ၤ တဲမ့ၢ်ချ့ သုမၤသံဒီးခီသုတဟီၣ်ဒီး ကၠီဖးဃ့န့ၣ် ခးလီၤကလုၢ်န့ၣ် တဘံအမိၢ်န့ၣ် တၢ်တဲဝဲပှၤ လၢတၢ်ကပၤထံးနၤ, တၢ်ကပၤထံးန့ၣ် ပှၤတၢ်တဲဝဲတၢ်ဟဲစံၣ်တခါနၤဧၢနၤ ဟဲစံၣ်ယါ ကလူလူနၤ, ဝဲဟဲစံၣ်န့ၣ် ပှၤတဘျၢၣ်ပှၤဂုၤပှၤဂၤ ဘျၢၣ်ဝဲတတီၢ်ခဲန့ၣ် တၢ်တဲဝဲဖးထီၣ်ချုးန့ၣ်, ဝဲတၢ်ဟဲပၢၢ်ထီၣ်လၢကျီၢ်ဖးဂီၤတဒုနၤ, ကျီၢ်တဒုန့ၣ် ဂီၤတဒုလီၤ. ဘျၢၣ်မးဖးထီၣ်ချုးန့ၣ် ထါ ဖးထီၣ်ချုးဖျီဒ်န့ၣ် တၢ်တဲဝဲ ဝဲ သးနါပှၢ် ဝ့ၢ်ကိၢ် အပီၢ်န့ၣ်မးမျၢ်န့ၣ် တဘျီန့ၣ်မၤသးယါလီၤ. ကျီၢ်ဒ်န့ၣ်လဲၤဂီၤ, ဘျၢၣ်လဲၤဆံၣ်, ဝဲဘၣ်နီတမံၤလီၤ. ဝ့ၢ်ဖးထီၣ်ချုးဖီလီၤသးနါပှၢ်ဖုးမၤဆၢဖုးနီၤ, ဝ့ၢ်ပနၢ်ဒုး အဝဲကျီၢ်ဒုးဘျၢၣ်ယၤ ယတဘၣ်နီတမံၤမ့ၢ်, ဝဲတဘျီန့ၣ် အဝဲဆဲးခိၣ် ဝ့ၢ်ဆဲးခိၣ်တဂၤတန့ၢ်ဘၣ် ပျၢ်ဝဲသၢဂၤန့ၣ် တၢ်ပျ့ၤဝဲတဘ့ၣ်အဖိဒီး ဘီဝဲကိးကျီၢ်ဒုးန့ၣ်ကိးဒီး ကျီၢ်ဒုးန့ၣ်ကိး ကိးသီၣ်ချါ ပိာ်ထီၣ်ဝဲထါ လီၤမၢ်နီၤ, စီၤမီထ့အဖးထီၣ်ချုးအဖးဃ့မ့ၢ်န့ၣ် ဝ့ၢ်ဖုးသံပျီၢ်ကီးတၢ်ကဲထံၣ်ဘၣ်နီတဘျီဘၣ်နီၤ. ဝဲတဘျီန့ၣ် ကၠီဖးဃ့န့ၣ်သ့ၣ်ညါဝဲနၤဧၢ, ဝဲသ့ၣ်ညါဝဲလၢ ဘၣ်ဒီးတၢ်ဝဲဒုးတဘူးတယံၤဒုး သရၣ်တၢ်အူတၢ်ပီပှၤဂဲၤတၢ်ကဘၣ်အိၣ်တခါ, ကဲဖါတံၢ်, တဲမ့ၢ်ချ့ နမ့ၢ်တတဲ မ့ၢ်တချ့ဘၣ်ဒီး ကကဆဲးနကိာ်ပူၤဒီးဒီဒံး, အဝဲထီၣ်အုးဒီးဒီကပၤဆံးစ့ဖိနၤဧၢ, ဝဲကဆဲးဝဲတဘျီန့ၣ်န့ၣ် ပှၤဝဲ ပှၤလၢန့ၣ်တဂၤတူၢ်ဝဲတပှဲၤလီၤဒီး ပှၤကဘၣ်တဲဝဲဒၣ် ပှၤတၢ်အံၤဒုးမ့ၢ်တတဲဘၣ်ဒီး ပှၤမၤသံအလၢ်သု တဘျီန့ၣ် အဝဲတဲဝဲ, အဝဲတဲဝဲန့ၣ်တဲဝဲ, ဟဲ ဖိမုၣ်ဘၣ်ဒီး, တံတံပလူ တံပလူ တံပလူ, အဝဲသံလၢကိးဒီးဝဲတံပလူန့ၣ်အမံၤန့ၣ်သၢထံၣ်န့ၣ်, တံပလူန့ၣ် အဝဲမၤယလဲၣ်သ့ၣ်ညါဘၣ်နီၤ, ဖါတံၢ်န့ၣ်သံတဘျီဃီနီၤ, အိ သုသ့ၣ်နၢ်ဟူဝဲန့ၣ်ကနၤ, တံပလူ တံပလူန့ၣ်မတၤတဂၤလဲၣ်နီၤ, ပှၤဝဲတသ့ၣ်ညါဝဲဘၣ်နီၤဧၢ တဘျီန့ၣ်, မၤတသ့ဘၣ်နီၤ, အဝဲလဲၤ, အဝဲလဲၤလီၤလၢတဝီဖးဒိၣ်နီၤ, ပှၤတတဲဝဲလဲၤလီၤလၢတဝီဖးဒိၣ်န့ၣ် မ့မ့ၢ်လၢနီၤ ပှၤဝဲဒၣ်ပှၤမၤသံဝဲကျီၢ်ဖးဂီၤတဒုန့ၣ်ဝံၤန့ၣ်, ကျီၢ်ဖးဂီၤတဒုန့ၣ် အကစၢ်န့ၣ် တတဲဝဲတမ့ၢ်ပှၤဂုၤပှၤဂၤဘၣ်, အဝဲကဲဝဲတံပလူလီၤ. တံပလူန့ၣ်အိၣ်လၢအယံၤန့ၣ်, အိၣ်လၢအယံၤန့ၣ် ပှၤဝဲသ့ၣ်ညါဝဲနၤဧၢ, အကစၢ်တကးဒံးဘၣ်န့ၣ် အကစၢ်န့ၣ်ဘၣ်ဒိက့ၤနၤ, ဝဲဘၣ်ဒိဖးန့ၢ်နၤဧၢ, နီၤ အဝဲသူဝဲတၢ်အူတၢ်ပီလၢအဆူၣ်ကန့ၣ်, အဝဲတဘျီဒ်န့ၣ် ပှၤပှၤပှၤသုသ့ၣ်သၢဂၤလွံၢ်ဂၤန့ၣ် လဲၤလီၤတုၤလၢတဝီပူၤန့ၣ် လဲၤကးအီၤလၢတဝီသးပှၢ်ဘၣ်ဃးလၢတံပလူနၤ, ဝဲတဲဝဲကဘျီဒ်န့ၣ် ဝဲ, ပှၤသီၣ်ပှၤသဲတဘူၣ်နီတဂၤနၤ, သုသ့ၣ်သၢဂၤန့ၣ် ပှၤကနၣ်ယၤခီ ယၤခီဖးဃ့ ကၠီဖးဃ့သ့ၣ်ညါဝဲလံနၤဧၢ, တၢ်တဲဖျဲၣ်ထံသဝီသးပှၢ်, မ့ၢ်ဘၣ်ဃးလၢတံပလူန့ၣ် အကဘၣ်အိၣ်တဝီဖဲလီၤ ကဲတဲတထံၣ်, နမ့ၢ်တတဲဘၣ်ဒီး ကဘှီနသုဒီသဝီညါလီၤ. ဝဲဝဲထီၣ်ဘျီဒီးဒီဘ့ၣ်ဒီး ဝဲကဆဲးတၢ်ကစီၣ်အံၤလီၤ ကၠီဖးဃ့န့ၣ် ဝဲသးချ့က့ၤနၤဖးန့ၣ်, မၤတဂ့ၤ, ဝဲကဆဲးဝဲဒၣ်ဒီးပှၤပှၤပျံၤအီၤက့ၤနၤ တဝီသးပှၢ်န့ၣ် တၢ်ပျံၤအီၤက့ၤနၤ, ဘျီဒီး, တဝီသးပှၢ်န့ၣ် တၢ်တဲအီၤဟံၣ်ဖိဒိၣ်ဧၢ, မ့ၢ်ကဲန့ၣ်ဒုး ပှၤဖါတံၢ်မ့ၢ်တဲပျးနသုဒုး တၢ်ဂ့ၢ်တၢ်ကျိၤဝဲဒုး တဘၣ်မၤဒီးဖါတံၢ်ဂ့ၤအီၤ သုနၢ်ဟူဧါ. တၢ်တဲအီၤတံၤတဲဃီ နမ့ၢ်တဲန့ၣ် ကတမၤနသုတၢ်နီတမံၤဘၣ်, သုမ့ၢ်တတဲဘၣ်ဒီး ကမၤနသုဒီတဝီညါလီၤ ကတပျံၤတၢ်ဘၣ်ယဲ. ပှၤကၠီဖးဃ့န့ၣ် အနီၢ်ကီၢ်ဒုးတမၤဘၣ် မ့မ့ၢ်ဖဲအနီၢ်ကီၢ်မး တမၤဘၣ် တၢ်မ့ၢ်သးအဝဲတဲပျံၤဝဲညါလီၤ, ပှၤပျံၤအီၤက့ၤနၤ. တဘျီန့ၣ် တဝီသးပှၢ်န့ၣ် ကွၢ်တၢ်ယၤခီယၤခီဟါ တၢ်တဲဖိဒိၣ်ဧၢ, မ့ၢ်ဘၣ်ဃးလၢတံၤပလူတဂၤန့ၣ် တမ့ၢ်ပှၤကညီပှၤကလီကလးပှၤထါမတၤအံၣ်စံးပြဲးဘၣ်နၤဧၢ, ပှၤကညီလၢတၢ်အူတၢ်ပီဆူၣ် ပှၤခးလၢကျိခါတပိာ် ပှၤကျီလၢဃဲၤလၢဒီ ပှၤကျီတနုာ်ဘၣ်နၤဧၢ, ပှၤတဂၤန့ၣ် ပှၤဖးန့ၢ်နၤ ဝဲဖးထီၣ်ချုးန့ၣ် ထးခိၣ်ချ့လီၤ, အါအါ တၢ်တဲအီၤဖးဒံး, ပှၤကညီ ကန့ၣ်ကဲ မတၤဘျုးလဲၣ်, တဲတဂ့ၤအီၤ, ဘၣ်ဃးပှၤကိးဝဲတမျၢ် တမျၢ်န့ၣ် ကဲဝဲတၢ်တရၢန့ၣ်ဃီနၤ, တၢ်တဲအီၤဖိဒိၣ်ဧၢ, မ့ၢ်ဘၣ်ဃးလၢတံၤပလူဒုးတမျၢ်ခိၣ်နၤဧၢ, ဟဲအိၣ်ဝဲလၢပတဝီဒုးတယံာ်ဒံးက့ၤဘၣ်, ဝဲဟဲအိၣ်ဒုးအိၣ်ဒၣ်ဖှဲးဒီဖှဲးဒၣ်ဒံၣ်ဖိဖိမါယံာ်လီၤ, ဒီးဒံၣ်ဖိဖိလံန့ၣ် ဟဲအိၣ်ဒၣ်ဖှဲးစံဒီဖှဲး ဟဲပၢဝဲပတဝီန့ၣ်လံ, ဘၣ်ဆၣ်နာ်က့ပတဝီဒုးတမၤကီမၤခဲဘၣ်က့ၤဘၣ် ဟးမၤလၢပှၤဒူပှၤတဝီလၢအဂုၤအဂၤန့ၣ် နံၣ်ဒၣ်နံၣ်လၢ တဘျုးလၢအနံၣ်ဒ်နၤ တဘျီန့ၣ် အိၣ်မ့မ့ၢ်လၢစီၤမီထံန့ၣ် ဒီးဖးထီၣ်ချုးဒီးဆိကမိၣ်ဒၣ်ယၤခီယၤခီအါ, ဘၣ်ဒီးလၢအဖိသၣ်ခါလၢညါခါဒုး မ့ၢ်ကဲန့ၣ်ဒုး ဘၣ်ဒီး ပှၤ အတၢ်ဒုးတမျၢ်ဖှဲးဒုးအိၣ်ဖဲတဝီဖဲလီၤမုၢ်, မ့ၢ်ဝဲတသ့ၣ်ညါဘၣ်လံတက့ၢ် တၢ်ဖိသၣ်နီၤ တၢ်သ့ၣ်ညါဘၣ်တၢ်လဲၤခီဖျိတအိၣ်ဒီး တဘျီန့ၣ် ပမ့ၢ်တဲလၢအဖုၣ်န့ၣ်န့ၣ် ဝဲအသုသ့ၣ်န့ၣ်န့ၣ် တၢ်တဲဝဲပှၤတၢၣ်ပီၣ်တၢၣ်ပီလီၤဝဲသးယၤခီယၤခီန့ၣ် ကဲဖိဒိၣ်, ကဲဖါတံၢ် နလဲၤနဲၣ်ပၠးဘၣ်ဃးလၢနတဲတံၤပလူတဂၤန့ၣ် ဒၢးထံးနၤ, ဒီးဖိဒိၣ်ဧၢ ကလဲၤတဘူၣ်ဘၣ် ကလဲၤဒုးကဟဲက့ၤဒုး ကသံလီၤ ယလဲၤတဘူၣ်ဘၣ်နီၤ, ကဲဖါတံၢ် နမ့ၢ်တလဲၤန့ၣ်ကဲ တဲပၠးဝဲတထံၣ်အဒၢးဖျဲၣ်, အဒၢးန့ၣ်လၢလးခီပၤန့ၣ် နမ့ၢ်လဲၤလီၤပိာ်ဝဲကျဲမုၢ်ဖိဖဲန့ၣ်တဘိန့ၣ် နကတိၤဒီးဝဲဒၣ် တၢ်လီၢ်ဖဲန့ၣ်တတီၤတၢ်လီၢ်ပၢၢ်န့ၣ်, အဃိန့ၣ် နကတိၤဒၢးဖးဒိၣ်ဖဲန့ၣ်တဖျၢၣ်န့ၣ်, တံၤပလူန့ၣ်လီၤ အဒၢးတဖျၢၣ်န့ၣ်, အဃိန့ၣ်ဒုးတံၤပလူဒုးညၣ်ပှၢ်ဖးဒိၣ်လံ နီၢ်ကဘၣ်လၢနံၣ် 50 ဘျဲၣ် 60 လၢန့ၣ်လံ, ဒုးအသမူသကိးအခ့အပှၤအိၣ်ဒီဒူၣ်ဖိဒိၣ်ဧၢ, ဘၣ်နီတမံၤဘၣ်, ဝဲတဘျီန့ၣ် ဖးအဝဲကၠီဖးဃ့တဂၤ ကၠီမီထံတဂၤ ဖးထီၣ်ချုးတဂၤ ဖးဃ့မဲတဂၤ ပှၤသုသ့ၣ်တရၢန့ၣ်လဲၤလီၤ လဲၤလီၤ ဝ့ၢ်ဟဲလီၤခါန့ၣ်, ဒ်သိးလၢတမျၢ်တရၢန့ၣ် အဖှဲးစံန့ၣ်သု, အထံၣ်ထွဲဝဲအခံနၤဧၢ, ပှၤဟဲလီၤနၤ, ပှၤဟဲဒုးပှၤတမၤလၢကျိလၢဝးဘၣ်, ပှၤမၤလၢဒီနၤဧၢ, ပှၤဟဲန့ၣ် ပှၤကွၢ်ဝ့ၢ်ဖိသၣ်တရၢကလဲၤဖျဲးနၤ, ကွ့လ့ပာ်ကၠါနၤ, ပှၤတမျၢ်တရၢန့ၣ် တၢ်လဲၤခီဖျိအိၣ်ဝဲ, ပှၤကွ့လ့ပာ်ကၠါယဲဒုးကဘၣ်တမံၤမံၤနၤ, ပှၤလဲၤနၤဧၢ, ပှၤလဲၤလီၤလဲၤလီၤလဲၤလီၤတုၤ, လဲၤလီၤတုၤလီၤဒုး ကၠီဖးဃ့န့ၣ်ကိးဝဲနၤဧၢ, ဝ့ၢ်တံၤ ဝ့ၢ်တံၤပလူ, ဝ့ၢ်တံၤပလူ အိၣ်လၢဟံၣ်ဧါနၤ, လၢဒၢးပူၤန့ၣ်တၢ်ကလုၢ်သီဒီး, မတၤတဂၤဟဲကိးသးဒီးကိးလၢတၢ်ပျီပူၤတဂၤလဲၣ်, ယၤလီၤယၤလီၤဖိဒိၣ်, အဝဲဖိဒိၣ်ဖးဃ့နၤ ကၠီဖးဃ့ယၤလီၤ, ကၠီဖးဃ့ ကၠီဖးဃ့ မနုၤလဲၣ် တသ့ၣ်ညါဘၣ်, လီၤတူၢ်သံဖိသ့ၣ် ယသးတဂ့ၤမးနီၤ, တၢ်ယမၤတပ့ၢ်တပီဘၣ်ကအံၤ လၢအယံၤန့ၣ် ပှၤပိာ်တ့ၢ်ပိာ်ခွါန့ၣ် အိၣ်မးပှၤဂၤ 10 ဘျဲၣ် 20 န့ၣ် ပှၤကွၢ်တုၤမးသုသ့ၣ်တဂၤတဂၤန့ၣ်, သုသ့ၣ်သၢဂၤလွံၢ်ဂၤန့ၣ်ထံၣ်ဝဲလီၤ, တဆိကမိၣ်ဆိကမးနီတမံၤယံၤဘၣ်. လၢဒၢးပူၤန့ၣ် ပှၤပိာ်တ့ၢ်ပိာ်ခွါအိၣ်ဃုဂၤနွံဂၤနၤ ဒီးဒံၣ်ဒီးဖိဒီးဖိဒံဖိသၣ်န့ၣ်, ဝဲတဘျီဘျီဒီး ပှၤကၠီဖးဃ့န့ၣ် တတီအါဖါတံၢ် ယကလဲၤထီၣ်အိၣ်ကိးနၤတကဲးသ့ဧါနၤ, ဟဲထီၣ်လၢဒၢးပူၤမ့ၢ်ဘူၣ်ဟဲထီၣ်ဒံး သုဟဲထီၣ်ဒံး သုကဘၣ်ဒီးယၤတဲသု ယသးတဂ့ၤဘၣ်လံန့ၣ်, ကၠီဖးဃ့ဒုးတပျံၤတၢ်ကဲးဘၣ်နၤ, ပှၤတပျံၤယံာ်ထီၣ်ယံာ်ထီၣ်လီၤဒုး ကၠီဖးဃ့ဒၣ် ပကတဲလီၤနၤဂ့ၤပှၤဂ့ၤ ပကလဲၤထီၣ်လၢပှၤဒၢးပူၤ ပှၤတဲလီၤ ပလဲၤတဘူၣ်ယံၤဘၣ်. ပှၤစီၤမီထံန့ၣ် ပှၤခိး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 ပှံၢ်နၤဧၢ ပှၤတၢ်ဖျဲၣ်ကၠီ နဲနဆီလဲၤသံ, ဝဲတဘျီန့ၣ် စီၤမီထံပှံၢ်တၢ် ဝဲဖါတံၢ် တမျၢ်ခိၣ် လီၤတူၢ်သံ လီၤပလံၤဖိ, ဒီးဒၢနၤ ယပှံၢ်တၢ်လံနၤ, ဖဲလဲၣ်နၤ နကဲတမျၢ်ခိၣ်မ့ၢ်ဧါ. အဝဲကိးပသူပအိၣ်ဒီးတၢ်ပှၤနံၣ် 23 နံၣ်လၢနဘျီဒုးတၢ်သ့ၣ်ညါတၢ်ယံာ်လံ, အဝဲပအိၣ်ဒီးဖုအကလုၢ်န့ၣ်န့ၣ် တဘျီန့ၣ်တမျၢ်ခိၣ်တၢ်န့ၣ် ဂၢၢ်ဒီးရီၣ်ယၤ ဟူ, ပှၤဒူဖိတဝီဖိပှၤကွၢ်စူၣ်နၤန့ၣ် အိၣ်မးတဒၢးခံဒၢးနၤ, တဘျီန့ၣ် ဖးပျဲၢ်ဃီညါ ခြီခြါခြီခြါ ဟဲ, နသုဖိဒံဖိသၣ်တရၢ နသုသ့ၣ်ညါမတၤဒုးလၢတမျၢ်တမျၢ်လဲၣ်, တၢ်ဂ့ၢ်တၢ်ကျိၤမတၤဒုးလဲၣ် တဲတထံၣ် တဘျီန့ၣ် ပှၤစီၤမီထံပှံၢ်တၢ်ထဲသးတန့ၢ်ဘၣ်နၤဧၢ, ဖးပျဲၢ်ကွၢ်အါပှၤတဂၤဒူဃဲဒူဃဲ, စီၤမီထံဝးဒီးယအိၣ်ဒီးလၢယိလီၤန့ၣ်န့ၣ် ပှၤဖါတံၢ်အပျဲၢ်တရၢန့ၣ် ဝ့ၢ်ဟဲဃီဆဲးညါမးသုသ့ၣ်လွံၢ်ဂၤလၢဒီန့ၣ် ဝဲဆဲးဒီးဆဲး, ဆဲးတဘျီသုသ့ၣ်န့ၣ် ဝ့ၢ်ပှၤဒူဖိတဝီဖိန့ၣ် ကတၢၢ်လံနၤဧၢ, လဲၤကိးသဝီသးပှၢ် ပှၤအ့ၣ်လိာ်ပှၤသးလံ, တမျၢ်တရၢအ့ၣ်လိာ်သးလံနၤ, ဝ့ၢ်ပှၤလဲၤကိးသဝီသးပှၢ် သဝီသးပှၢ်ဟဲကိးဝဲန့ၣ် ဖိဒိၣ်လွံၢ်ဂၤန့ၣ် အဘှီဒီးပှၤဂၤ 10 10 ဘျဲၣ် 20 ဘျဲၣ်န့ၣ်, ပှၤဆဲးဒီးဆဲး ဆဲး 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 တၢ်တဲဝဲပှၤမုၢ်ဆါခီလံတက့ၢ်နၤ, ပှၤဆဲးဝဲသုသ့ၣ်လၢဒီန့ၣ်, ပှၤတမျၢ်တဂၤနာ်က့န့ၣ် ပှၤအပျဲၢ်တရၢနာ်က့ကသံၣ်ပံကသံၣ်ကျၢၤဒုးဖးန့ၢ်လီၤနၤဧၢ ပှၤဆဲးဒီးဆဲး ဆဲးဝဲသုသ့ၣ်လွံၢ်ဂၤလၢဒီန့ၣ်, မ့မ့ၢ်လၢသရၣ်ဖးဒိၣ်တဂၤန့ၣ်ဒုး တၢ်ခွဲးတၢ်ယာ်လီၤလံနၤဧၢ, ဖးပျဲၢ်က့ၤတၢ်လၢအဒၢးပူၤနၤ, ဝဲဖးပျဲၢ်က့ၤတၢ်လၢအဒၢးပူၤန့ၣ် တၢ်တဲဝဲဝဲထီၣ်ထီၣ်ဝဲဒီတၢ်အူတၢ်ပီတဘ့ၣ်နၤဧၢ, ဒီတၢ်အူတၢ်ပီတဘ့ၣ်န့ၣ် တၢ်တဲဝဲပှၤကဘၣ်တထါဘျဲၣ်ဘျဲၣ်ခံထါကန့ၣ်သု, ဝဲတၢ်တဲဝဲဒီတၢ်အူတၢ်ပီတဘ့ၣ်န့ၣ် ဖးန့ၢ်လီၤ ဒ်သိးလၢပှၤကညီလၢမ့ၢ်အိၣ်ဒီးကသံၣ်ပံကသံၣ်ကျၢၤသ့ၣ်, ထဲလဲၣ်ထဲလဲၣ်န့ၣ် အဝဲဆဲးဝဲမ့ၢ်ချုးတထံၣ်န့ၣ် ပှၤကသံၣ်န့ၣ်ကၢ်လီၤတဘျီဃီလီၤနၤဧၢ ဝဲတဘျီဘျီန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤဖဲန့ၣ်ပှၤဘံဘူစၢၤသၢဘၣ်ဖၢခါဒီး ပှၤဖးတံၢ်န့ၣ်က့ၤမၤန့ၢ်ဝဲတၢ်ဖိတၢ်လံၤလၢအရ့ဒိၣ်ဝံၤန့ၣ် ပှၤဖးပျဲၢ်အီလီၤဝဲထံအူထံပီ ပှၤအီကျၢၤထီၣ်ဝဲသးန့ၣ် သတၢ်ကစၢ်ဘၣ်ဒိတစဲးဖိယဲၢ်ဒံးဧါ. ဝံၤဘျီန့ၣ် ပှၤကဝးလီၤဝးလီၤတသ့ယဲၢ်ဘၣ်နၤ မ့မ့ၢ်လၢအဖိမါတၢ်တၢ်လၢာ်ကၠီ ပှၤကွၢ်စူၤဝဲသ့သ့လၢတၢ်ကပၤနၤ ဝဲဖးဃ့စူၤလၢကၠီဖးဃ့န့ၣ် အံၣ်ဒီးလီၤဒီး ပှၤတအုၣ်ဝဲသ့သ့န့ၣ် တၢ်တဲဝဲပှၤတပျ့ၤဝဲန့ၣ် ပှၤရံးလီၤတဂၤဝံၤတဂၤ တဂၤဝံၤတဂၤတဂၤ ပှၤပျဲၢ်န့ၣ် တၢ်တဲဝဲရံးလီၤရံးလီၤရံးလီၤ အတၢ်ဘူးလၢာ်လီၤနၤဧၢ အိၣ်တ့ၢ်နွံဂၤဃိးဂၤနၤ တၢ်ဘ့ၣ်အဖိန့ၣ် ပှၤတၢ်တဲဝဲမ့မ့ၢ်လၢ သရၣ်ဖးဒိၣ်တၢ်အူတၢ်ပီ ပှၤကိးဝဲမံၤလၢတံၤဘလူတဂၤန့ၣ်သု တမျးခိၣ်တဂၤန့ၣ် ကဲဝဲတမျးခိၣ်နၤ ပှၤကဲဒိၣ်ကဲထီ ဒီးကပၤဒုးကျီၢ်ပနၢ်လဲၤလဲၤယါ ဝဲတုၤလၢကွၢ်ဝဲဒၣ် အဝဲကွၢ်ဝဲဒၣ်လၢ ဖးဃ့မဲတဂၤနၤ ဖးဃ့မဲဒီးကၠီဖးဃ့ခံဂၤန့ၣ် တၢ်တဲဝဲအိၣ်ဘူးလိာ်သးနၤဧၢ အိၣ်ဝဲတဘူးတယံၤဒီး ပကတဲလဲၣ် သရၣ်တၢ်အူတၢ်ပီတံၤဘလူတမျးခိၣ်တဂၤန့ၣ်အဒၢးန့ၣ် မ့မ့ၢ်လၢစီၤမီထ့ဒီးဖးထိၣ်ချုးန့ၣ် ပှၤသုသ့ၣ်ပျၢ်ဝဲလၢတၢ်ကပၤန့ၣ် သီရီဂၤရီဂၤ တမျးခိၣ်တံၤဘလူတဖှဲလီၤဆီ ရူလီၤဝဲတၢ်အူတၢ်ပီနံၤနူနံၤနူအူလီၤဝဲနၤဒီတဘ့ၣ်န့ၣ်လီၤ အိၣ်ဖး ဟဲကီးကံဂၤထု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  ပှၤဖးပျဲၢ်ဘၢညါမး ကၠီဖးဃ့ကပၤ ဖျိ ထီၣ်ဒီးသွံၣ်လဲၤဖျိး ဖးပျဲၢ်ဟဲကီးကံဂၤထုထုထု ဟဲကီးဒီးဖးဃ့ဘၢဆီ ဝ့ၢ် သုသ့ၣ်ကိးပသူန့ၣ်တဲတသ့လၢၤဘၣ် ဝ့ၢ်ကိးပသူဘျီဒီး ပှၤကၠီမီထ့ဒီးဖးထိၣ်ချုးန့ၣ် ဟ့ ဝ့ၢ်ပုၢ်ဒ့ ဝ့ၢ်ယီၤဖး ဝဲဆဲးဝဲန့ၣ် တဘျီန့ၣ် တၢ်တဲဝဲပှၤဝဲဘီၣ်ထံပှၤသၢဂၤလွံၢ်ဂၤန့ၣ် ကိးခါခါဘီၣ်ဝဲကလဲၤကၠီ ဝ့ၢ် ပှၤသၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ် တကၠီယဲၢ်နၤဧၢ ဝ့ၢ်ဖိသၣ်တရၢလၢ်လံ ဆဲးလၢဒီတဘၣ်နီတမံၤဒီး ဘၣ်မၤလၢသရၣ်လၢသု ဝဲဝဲဆဲးဝဲ တၢ်တဲဝဲပှၤဆဲးဝဲဒ်ဘၣ်ဝဲဖဲန့ၣ်ကပၤ ဘၣ်ဝဲဖဲန့ၣ်ဖံဘၣ်နၤဧၢနီၤ မ့မ့ၢ်လၢ ကၠီဖးဃ့န့ၣ် ပှၤတမျးခိၣ်တံၤဘလူတၢ်ဆဲးအီၤဘၣ်ဒီး တီၢ်ခဲန့ၣ် စုဒ့ကပၤဖံဘၣ်န့ၣ် ပှၤတၢ်အူတၢ်ပီကသံၣ်ကသီလီၤရီၣ်တဘျီဃီဒီး ပှၤကၢ်လီၤရီၣ်ယၤ ဟူးဝဲတန့ၢ်လၢၤဒီး ဒီတဘ့ၣ်န့ၣ် ဒီဖးဆူညါ ဒီးဆဲးဂီၤလၢဖးဃ့မဲန့ၣ် တၢ်တဲဝဲပှၤဆဲးဘၣ်တီတီဖံဘၣ်ခိၣ်ချၢဃံလီၤက့ၤန့ၣ် ပှၤဆဲးဝဲဒ်မ့ၢ်ဘၣ်ဒီးမ့ၢ်ဆဲးဝဲလၢသံဒ်အတၢ်သံဧါသ့ ဘၣ်ဒီးဆိကမိၣ်ဝဲလၢ ပဖိသၣ်တရၢကကမၤမူဒံးအီၤန့ၣ်ထံဧါ တဘျီန့ၣ် ပှၤဖးထိၣ်ချုးပူၤအံၤဒီး ဟဲကဲကညါထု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  ပှၤမ့မ့ၢ်လၢ တၢ်တဲဝဲဒၣ် ပှၤသရၣ်ဖးဒိၣ်တၢ်အူတၢ်ပီတံၤဘလူတၢ်န့ၣ်သ့ တမျးခိၣ်တၢ်န့ၣ် ပှၤဖးပျဲၢ်ဒုး ပှၤဖးဆူညါယဲၢ်နၤဧၢ ဝဲနဆူဘၣ်ဆၣ်သနာ်က့န့ၣ် ပှၤဖးထိၣ်ချုးန့ၣ် တၢ်တဲဝဲပှၤပှၤကညီလၢပှၤဖျဲၣ်ပှၤဆှါလၢပှၤထိၣ်သ့တဂၤက့ၤနၤဧၢ သရၣ်ဖးဒိၣ်တၢ်အူတၢ်ပီတံၤဘလူ ပှၤတမျးခိၣ်တၢ်န့ၣ် ဆဲးတဘၣ်ဘၣ်နၤ ဆဲးဝဲထံၣ်အါထံၣ်အါထံၣ်အါလီၤန့ၣ်န့ၣ် ပှၤစီၤမီထ့န့ၣ် တၢ်တဲအီၤကဲကၠီ နလဲၤကွၢ်ဆိလၢနယီၤဖးဒီးနပုၢ်ဒ့န့ၣ် ဖးတံၢ်တဂၤဒီးသးကဟံးမူဒါတထံၣ် ဘၣ်ဃးလၢလီၤတူာ်သံဖုပှၢ်တဂၤန့ၣ် သးကဟံးမူဒါတထံၣ် ဝဲတဘျီန့ၣ် ပှၤဖးပျဲၢ်ဆဲးဝဲဒၣ် စီၤမီထ့န့ၣ် တမျးခိၣ်တၢ်န့ၣ် ဝဲဆဲးဝဲစီၤမီထ့န့ၣ် ဆွံဆါဆါဆါ ဝ့ၢ်သရၣ်တၢ်အူတၢ်ပီတံၤဘလူတၢ်န့ၣ် အဝဲဖးမးဆၢဖုနၤ ဝ့ၢ် အဒီတၢ်အူတၢ်ပီတဘ့ၣ်န့ၣ် တၢ်တဲဝဲဒၣ် အဝဲဆဲးဝဲစီၤမီထ့န့ၣ် ဆဲးဝဲသးနၢပှၢ်ဆဲးဝဲတဖျိဘၣ် ဆဲးဝဲချၢဃံဆဲးဝဲတဖျိဘၣ်နၤဧၢ ဝဲစီၤမီထ့န့ၣ် ထိဒီးထိ ထိဒီးထိ ပှၤဘၣ်ထိတဘၣ်ဆံးဘၣ်နၤ ဝဲဖးပျဲၢ်ဆဲး ဆဲးဆဲးဆဲးဝဲတဘၣ်လီၤန့ၣ် နထံၣ်အါ ထံၣ်အါန့ၣ် ပှၤစီၤမီထ့န့ၣ် တၢ်တဲဝဲပှၤကသံၣ်ထီၣ်ဒီး ကၢထံၣ်န့ၣ် တၢ်တဲဝဲပှၤဟံၣ်ထူၣ်ပှၤဝၤဘီသ့ၣ်ညါဘၣ် ပှၤဖးပျဲၢ်ကၢထံၣ်န့ၣ် တပှံၤတပှၢ်လၢာ်ကၠီနၤ တီၢ်ဝဲသရၣ်တမျးခိၣ်တၢ် ပှၤတီၢ်ဒီးတီၢ်တီၢ်တမျးခိၣ်တဂၤတဘၣ်နီတမံၤဘၣ်နၤ ပှၤတမျးခိၣ်တၢ်န့ၣ် ဆဲးဒီးဒီးန့ၣ်ဆဲး ဆဲးဆဲးဆဲး တနံၣ်ဘၣ်လီၤန့ၣ် မၤဝဲထံၣ်အါထံၣ်အါဒီး ပှၤတၢ်တဲဝဲစီၤမီထ့နာ်က့န့ၣ် သ့ၣ်ညါဝဲအံၤလီၤ ဖးတံၢ်တဂၤဒုးတၢ်ဂ့ၤတၢ်ဝါအိၣ်အံၤလီၤ. မၤဝဲတပျၢ်ကလဲၣ်ကလဲၣ်သ့ၣ်ညါမးနၤ အဝဲကဆဲးဝဲစီၤမီထ့ဒီး စီၤမီထ့တပှၢ်န့ၣ် အစုဒီးပျ့ၤဝဲဒီဆှါ တၢ်သိဝဲဆူထီၣ် အတၢ်ဆူထီၣ်ဝဲတတီၢ်ခဲန့ၣ် တၢ်တဲဝဲခးစၢၤလၢ်ဒီးခးစၢၤတၢ်န့ၣ် ဆီ သရၣ်ဖးဒိၣ်တဂၤန့ၣ် ဝဲစီၤမီထ့ဆူထီၣ်ဝဲသရၣ်ဖးဒိၣ်တဂၤန့ၣ် လၢအဒီတၢ်ကစၢ်န့ၣ် တတီၢ်ဖဲခးစၢၤလၢ်န့ၣ် ဖျါန့ၣ် အိၣ်တၢ်တဲဝဲဖျိထီၣ်တုၤလၢကိာ်ပူၤတုၤလၢခိၣ်ဒိပှၢ်န့ၣ် ဖျိ ကီၢ်ယမၤ ရံလီၤဘၣ်ဖဲန့ၣ် ဘူၣ် သံလၢဝဲတဘျီဃီနၤ အဝဲတၢ်တဲဝဲတတဲာ်ခီတတဲာ်ခးချုးလၢၤဘၣ် သံလၢဝဲတဘျီဃီန့ၣ် တဘျီန့ၣ် ပှၤ ဖးပျဲၢ်ပှံၤတဂၤန့ၣ် ဝ့ၢ်တၢ်တဲဝဲလူၤမၤဒၢးဝဲဒၣ်တမျးတရၢနၤပျဲၢ်န့ၣ် တၢ်တဲဝဲဝ့ၢ်မၤဒၢးဝဲနၤဒၣ်စံးပူၤက့ၤတဂၤခံဂၤလီၤနၤဧၢ အအံၤန့ၣ်လီၤမၢ်လၢကၠီ လီၤမၢ်လၢကဂ့ၤ နီၢ်ဖိနီၢ်မါလၢၤဘၣ် တဘျီန့ၣ် ပှၤမ့မ့ၢ်လၢကၠီဖးဃ့ဒီးဖးဃ့မဲန့ၣ် ဝဲကအုလီၤဆီဒီးဆူအံၤန့ၣ် တၢ်တဝါလီၤနၤ တဘျီန့ၣ်သုသ့ၣ်န့ၣ် တမၤယံာ်မၤနီၢ်သးဘၣ် စီၤမီထ့န့ၣ် ဟဲကွၢ်ဖျီဒီးဘၣ်မနုၤလီၤဟု ဘၣ်မနုၤလဲၣ် ဘၣ်မနုၤလီၤဒ်သ့ၣ်ညါလၢၤဘၣ် ပှၤတဘျီန့ၣ် ပှၤကၠီဖးဃ့န့ၣ် တတီ ဝ့ၢ်ဖး နလဲၤဟံးန့ၢ်ယထၢၣ်တဖျၢၣ်န့ၣ်ဒံး လဲၤဟံးန့ၢ်ယထၢၣ်တဖျၢၣ်န့ၣ်မ့ၢ်ချ့ လီၤတဲာ်တၢ်ပျီပူၤန့ၣ် ဝဲယီၤဖးဖးထိၣ်ချုးလဲၤဃီၤ ကညါထုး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  ပှၤလဲၤဃီၤဟံးဝဲတုၤန့ၣ်န့ၣ်နီၤ, ဝဲအဝဲထီၣ်အုးဒီးဝဲဒၣ်ကသံၣ်ကပၤနၤဧၢ ကၠီဖးဃ့န့ၣ်ထီၣ်အုးဒီးဝဲကသံၣ်ကပၤပဲလီၤဖဲန့ၣ်အဖံဘၣ်ခိၣ်တၢ်ပူၤလီၤန့ၣ်, ဝဲမၤသးတၢ်ကိးညါလီၤတစဲးဖိနၤ, အဝဲဟဲဃီၤလၢကၠီဖးဃ့မဲအိၣ်န့ၣ် ဝဲအူလီၤန့ၢ်ဝဲကၠီဖးဃ့မဲချၢဃံန့ၣ်, ဝံၤတဘျီန့ၣ် ပှၤတၢ်တဲဝဲတၢ်ကိးညါလီၤတစဲးဒီး ပှၤတၢ်ဆူးတၢ်ဆါတရၢန့ၣ် ပှၤတၢ်ဆါအံးထွံသ့ၣ်န့ၣ် လီၤမၢ်တစဲးဖိနၤ, ကသါညါ လီၤတူၢ်သံဖုပှၤတၢ်ယကလဲၤကွၢ်ဒံး, ပှၤဟဲကွၢ်ဖုတံဘလူတမျးခိၣ်ဂၤန့ၣ် ကၠိဒ်န့ၣ် ဆိၣ်ထီၣ်ကျီန့ၣ် တၢ်တဲဝဲကိာ်ဘိလၢခးကၠီလီၤန့ၣ် ဖျိတုၤလၢခိၣ်တိသးန့ၣ် ဖရၣ်န့ၣ်, အဝဲကၠီမီထ့ဆဲးဒ်န့ၣ်, ဟ့ တဘျီန့ၣ် ဝ့ၢ်မ့မ့ၢ်လၢပှၤဒူဖိတဝီဖိန့ၣ် ပဝ့ၢ်ဘၣ်ကွၢ်ဒံးပှၤဖုမၤဆၢသးဒီး ဝ့ၢ်ဖိသၣ်လွံၢ်ဂၤဒီးသူၣ်ဂဲၤမီၤနံၤသးလံ, ဒီးဘၣ်ပိာ်ဒီးယဲၢ်တမျးတရၢအိၣ်လၢဒူဖိတဝီဖိန့ၣ် မၤပျံၤမၤဖုးပှၤဃူပှၤကညီန့ၣ် ဘၣ်ပိာ်ကျၢၤသးတဲဆံးနၤ, ဝဲဒံးဖိဖိမါန့ၣ် တနီၤနီၤဒ်ဝ့ၢ်တၢ်တဲဝဲလၢဖိသံဝါသံရၢန့ၣ် ဟီၣ်နာ်က့မၤဘၣ်နၤ, တဘျီန့ၣ် ပှၤတဝီသးပှၢ်န့ၣ် ပှၤသူၣ်ခုသးခုက့ၤ ပှၤဟဲစံးဘျုးစံးဖှိၣ်ဝဲသုသ့ၣ်လွံၢ်ဂၤန့ၣ် အ့ ဖိဒိၣ်ဧၢ လၢဒူဖိတဝီဖိဒီးတမျးတရၢအံၤဒုး ပှၤဘၣ်ဃးလၢတမျးခိၣ်တံဘလူတဂၤန့ၣ် တၢ်အူတၢ်ပီဒီးပှၤနါကၠိတဂၤအံၤနၤ ပှၤဃးဃ့နၤ, ပှၤမၤအီၤမ့ၢ်တဘၣ်ဘၣ်န့ၣ် ဝ့ၢ်ပှၤဟၢဖၢန့ၣ် အိၣ်ကဲထီၣ်လၢဃီသး မတၤဒုးသးသ့ၣ်ညါဘၣ် ပမၤအိၣ်သးပနွဲၣ်သးပှၤသံဒီဒီထၢလံ, ပှၤတဲဟူးတဲဝးသုသ့ၣ်တဘူၣ်ဘၣ်, အဒုးသုသ့ၣ်ဒုးသံဒုးပှၤခုၣ်လၢတဆံးဘၣ်နၤ, ဝဲတဘျီန့ၣ် သဝီသးပှၢ်န့ၣ် တဲပျးသုသ့ၣ်လၢတၢ်ဂ့ၢ်တၢ်ကျိၤတဆီတဆီနၤ, မ့မ့ၢ်လၢစီၤမီထ့ဒ်န့ၣ် သ့ၣ်ညါဝဲဒ်နၤဧၢ တၢ်ဝဲဒုး ဒ်သိးလၢကတၢ်လီၤယသးလၢခူကစၢ်ကီၢ်ကစၢ်လၢညါလၢဒုးထံၣ်ယၤလၢပှၤမၤသံယမိၢ်ယပၢ်န့ၣ်, တၢ်တရၢလီၤမ့ၢ် အသးမံတဘျီန့ၣ်, ဝဲဖးပျဲၢ်သးမံန့ၣ် အိၣ်ဘှံးအိၣ်သါကဒီးဖဲန့ၣ်တသီ ဖါတံၢ်ဧၢ ပဘၣ်က့ၤလီၤ, တဘျီဘျီန့ၣ်ဒီး အသုသ့ၣ်လွံၢ်ဂၤန့ၣ် ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလီၤဖဲကၠီမီထ့အဒ့ပီၢ်လီၤန့ၣ်, ဒီးဖးထိၣ်ချုးဖးဃ့မဲဒ့ပီၢ်လီၤန့ၣ်, အတဲဝဲမိၢ်ဧၢ နီၢ်ဧၢ လၢနတဖှဲးဒီးမိၢ်ဧၢပၢ်ဧၢ အံၤဒုးပှၤ ကမၤကးဒ်နသုပှၤတရၢန့ၣ်ဝံၤလံနီၤ, အဃိန့ၣ်ဒုး ကသူၣ်မံသးမံလံ, ကြၢးလၢသုဘၣ်သူၣ်မံသးမံယံာ်လီၤနီၤ, ဝံၤတဘျီဘျီန့ၣ်ဒီး ပှၤသုသ့ၣ်ထွဲဒီးခီဒီး ဟဲက့ၤနၤ ဟဲက့ၤ ဟဲက့ၤ ပမ့ၢ်တဲလၢဖုၣ်ဒီး ဟဲက့ၤလၢကျဲခါဒုး ပှၤတၢ်ကီတၢ်ခဲတတိၢ်ယံာ်ဘၣ်, ဟဲက့ၤဝဲတုၤလၢ အဝဲအဒူသဝီန့ၣ်, ဟဲက့ၤဝဲတုၤလၢဒူသဝီလီၤဒ်န့ၣ် ပှၤကၠီဖးဃ့အပၢ်န့ၣ် အိၣ်ခိးလီၤအခိၣ်နၤဧၢ, ဟဲက့ၤထီၣ်တုၤန့ၣ် ကၠီဖးဃ့အပၢ် ဟ့ ဖိခွါ, နသုဘၣ်မတၤလဲၣ်, နသုလဲၤဒီးတိၢ်နီၣ်ကီးဒီးတၢ်အၢတၢ်သီမတၤဒုလဲၣ်, ပှၤသူၣ်လီၤလီၤဖျးမးလၢသးသူၣ်ခံသးလဲပူၤသးမဲာ်တူၢ်ခိၣ်မဲာ်တူၢ်ဟါန့ၣ်, သုဘၣ်မတၤလီၤဟု ဝဲနဲၣ်ပျးဝဲလၢတၢ်ပူၤလီၤန့ၣ်, ဝဲအပၢ်န့ၣ်ကွၢ်ဒီးယၤခီယၤခီ အူ ဖးန့ၢ်နၤ ဖိခွါတၢ်ဒုး ကူဆါယါဘျါဝဲအဖိခွါဝံၤန့ၣ်, တဘျီန့ၣ် တၢ်တဲဝဲဝဲသုသ့ၣ်သၢဂၤန့ၣ် ပှၤကသံၣ်တၢ်အူတၢ်ပီန့ၣ် လီၤစၢ်မးရီယၤ, ဒီးတၢ်တဲဝဲတၢ်လၢတၢ်တရၢန့ၣ် အဝဲအိၣ်ဒီးနၤတဘျီက့ၤလီၤ, တုၤလၢတၢ်မဲဟးဂီၤန့ၣ် လၢခံန့ၣ် နမၤနာ်က့န့ၣ် အဝဲတပီပှၤလၢၤဘၣ်နီၤ, အဃိန့ၣ်ဒီးဘၣ်ဃးလၢကၠီဖးဃ့ ဖးထိၣ်ချုးဖးဃ့မဲန့ၣ် ပှၤတၢ်န့ၣ်လီၤစၢ်ဖးဒိၣ်ညါနၤ အတၢ်ဘူးကဟးဂီၤခဲလၢာ်ဟီဒီတဘ့ၣ်န့ၣ် ဘှီန့ၣ်, ဒီတၢ်အူတၢ်ပီတဘ့ၣ်န့ၣ်, အဃိန့ၣ်အတၢ် ပှၤတၢ်တဲဝဲဟးဂီၤဒုးဟးဂီၤလၢာ်လီၤနၤဧၢ, ဒ်သိးလၢကသံၣ်ပံကသံၣ်ကျၢၤန့ၣ် တလီၤမၢ်လၢကၠီ, မ့မ့ၢ်လၢကၠီမီထ့တဂၤန့ၣ် ကသံၣ်ပံကသံၣ်ကျၢၤန့ၣ် တၢ်တဲဝဲဆူၣ်ဒံးလီၤလီၤ, ဝဲ ကၠီဖးဃ့အပၢ်ကွၢ်ပှၤဖိဒိၣ်, မ့ၢ်ဘၣ်ဃးလၢနၤဒုးပှၤကၠီမီထ့ဧၢ, နၤဒုးနကသံၣ်ဒုးပှၤဂ့ၤကတၢၢ်လီၤမ့ၢ်, ပှၤဖးတံၢ်ဒုးကဲးဒံးနၤ တဘျီဒ်န့ၣ်, အဝဲဒီးတသိၣ်လိဝဲလၢတၢ်အူတၢ်ပီက့ၤဘၣ်, တၢ်တိာ်ခိၣ်နူာ်တိာ်တၢ်တနံၣ်ဒီး, တဘျီဘျီဒီးပှၤတၢ်တဲဝဲမ့မ့ၢ်လၢဖးထိၣ်ချုးန့ၣ်နီၤ, အဝဲက့ၤဝဲလၢဒၢးက့ၤဒီးအမါန့ၣ် လၢတၢ်သူၣ်ခုသးခုအပူၤန့ၣ် ပှၤလဲၤတၢ်လီၤမၢ် 27 ဘျဲၣ်ညါနၤဧၢ ဒီးဟဲက့ၤမံလၢကျဲသ့ၣ်, ပှၤတတဲဖျါဘၣ် လီၤမၢ်တၢ် 27 ဘျဲၣ်ညါန့ၣ် ပှၤဟဲက့ၤတုၤန့ၣ် အမါဒုးသူၣ်ခုသးခု အမါဒုးဒၢဝဲပူၤလူၤကူလံ, ဘျီဒီး ပမ့ၢ်တဲလၢအဖုၣ်န့ၣ် ပှၤဒ်သိးလၢကၠီဖးဃ့သ့ၣ် အတမူတကိးတရၢန့ၣ် ပှၤတၢ်ဟဲကးသံကွၢ်လၢတၢ်ဂ့ၢ်တၢ်ကျိၤန့ၣ် ဝ့ခွါ, တၢ်ဂ့ၢ်တၢ်ကျိၤကဲထီၣ်သးဒီးနၤယါလီၤဟု ဘၣ်မနုၤလဲၣ် လိၣ်ဘၣ်တၢ်မၤစၢၤဧါ ဘၣ်လဲၤကဒါက့ၤဧါ ကၠီဖးဃ့န့ၣ်တဲ ပှၤခွါဧၢ, တလိၣ်လဲၤကဒါက့ၤဘၣ် မ့ၢ်ဘၣ်ဃးလၢတၢ်အၢတၢ်သီပှၤတရၢန့ၣ် သးပုၢ်ဒ့ခွါကၠီမီထ့စ့ဝဲပျးလံ, ကဲနီၤခွါသ့ၣ်ဧၢ, အန့ၣ် စးထီၣ်မုၢ်တနံၤဆူညါန့ၣ် မ့ၢ်ဘၣ်ဃးလၢသးပုၢ်ဒ့ခွါစီၤမီထ့တဂၤန့ၣ်, သုကဘၣ်ပာ်အီၤဒ်သိးဒီးသရၣ်တဂၤလီၤ. ဘၣ်မနုၤအဃိလဲၣ်, မ့မ့ၢ်လၢပဝဲဒ်ပတနၢၤအီၤဘၣ်, ပကဘၣ်ပာ်လုၢ်ပာ်ကဲအီၤလီၤ. ပကသံၣ်ပံပကသံၣ်ကျၢၤန့ၣ် မ့ၢ်ဆူၣ်နာ်က့ထဲလဲၣ်ထဲလဲၣ်န့ၣ် သးဒ့ခွါတၢ်န့ၣ်ဆူၣ်ကတၢၢ်လီၤ. သးပၢ်န့ၣ်ကဲဝဲ, အဃိန့ၣ်ဒုး ပှၤပကဘၣ်ပာ်လုၢ်ပာ်ပှ့ၤ ပကဘၣ်ယူးယီၣ်ပာ်ကဲအီၤ မၤဘၣ်နၤ, ဝဲတဘျီန့ၣ်တၢ်တဲဝဲ ပှၤမ့မ့ၢ်လၢစီၤမီထ့န့ၣ်န့ၣ်, ပှၤစးထီၣ်တၢ်တနံၤန့ၣ်ဒီးဆူညါန့ၣ်န့ၣ်, ဝဲဖးပျဲၢ်န့ၣ်တၢ်တဲဝဲဟးဃုအီၣ်ဃးအီၣ်တၢ်ဟးလံလၢန့ၣ်ကဲဝဲမိၤဆိန့ၣ်, တဘျီဘျီဒီးအဝဲအိၣ်က့ၤဝဲဒၣ်တဟံၣ်ဖိဟံၣ်မါဘၣ် အိၣ်အိၣ်တုၤဝဲလၢခိၣ်လီၤဘၢသးပှၢ်ခိၣ်ဘၢဒီး, ကၠီဖးဃ့အဂ့ၢ်အကျိၤ ကၠီဃ့မဲသ့ၣ်ဖးထိၣ်ချုးသ့ၣ် ပှၤတတဲဖျါဝဲအဂ့ၢ်အကျိၤလၢၤဘၣ်, မ့ၢ်ဟံၣ်မးဟံၣ်မးတဟံၣ်မးသ့ၣ်ညါဘၣ် ပှၤတတဲဝဲလၢၤဘၣ်, မ့မ့ၢ်လၢဖးထိၣ်ချုးဒ်အိၣ်ဒီးဒံးဒီးဖိဒီးဖိဒီးမါလီၤ. မ့မ့ၢ်လၢစီၤမီထ့န့ၣ်နီၤ တၢ်တဲဝဲပှၤဖးဖျၢၣ်အိၣ်ဝဲလၢတဝီတဖျၢၣ်အပူၤန့ၣ် တဟံးဖိဟံးမါဘၣ် အိၣ်ဝဲတုၤလၢကစၢ်သးပှၢ်သးပှၢ်သံခိၣ်လီၤဘၢ ဒီးသံဝဲဒၣ်တစုန့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢကသံၣ်ပံကသံၣ်ကျၢၤစီၤမီထ့, စီၤမီထ့ဒုး အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး အဂ့ၢ်အကျိၤဒုးတၢ်တဲဝဲပှၤတတဲဝဲတုၤလၢအသးပှၢ် ဒ်သိးလၢပကတဲယၤလဲၣ်, အဝဲလဲၤခီဖျိတၢ်လၢန့ၣ်တမ့ၢ်လၢၤဘၣ်. ပှၤတဲဝဲတုၤလၢကစၢ်ဟဲက့ၤအိၣ်မုာ်အိၣ်ခုၣ်ဝဲလီၤဒုး အဝဲဒ်သိးဘၣ်ဒီးတၢ်တိာ်ပာ်ကလၢပှဲၤညါန့ၣ်သုနီၤ. အဃိန့ၣ်ဒီးကတၢၢ်ဝဲဒၣ်လီၤ. တကတဲဒၣ်မ့ၢ်လီၤတိၢ်လီၤတဲာ်လီၤဖျဲးလီၤ ဟိကမူကမၣ်တလၢကၠီပှၤမိၢ်ဒီးဝံသးစူၤ စံးဘျုးအီၤပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါနီၤ. အဃိန့ၣ်ဒီးမ်နသုကမၤန့ၢ်အီၤကဲ ပူၤဒုၣ်ပူၤဒါကိးဒံကိးဂၤဒဲး ဘၣ်မုာ်သးဖှံ စံးဘျုးဘၣ်ပှၤကနၣ်တၢ်ဖိနီၤ. ကနၣ်မုာ်ဧါတမုာ်ဧါဒုးသ့ၣ်ညါဘၣ် အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၢ်ပူၤဖိတဖျၢၣ်ဒုးနီၤ မ့ၢ်တဲလၢဒုးဒုးဒုးနီၤ ဘၣ်ဆၣ်သနာ်က့ဒုးကျိတပိာ်ဝးတပိာ်ဘၣ် ပှၤဘၣ်ဃးလၢကသံၣ်ပံကသံၣ်ကျၢၤတဖၣ်နီၤ ကျိပိာ်ဝးပိာ်ဝဲလဲၣ်. အဃိန့ၣ်ဒီးပူဖိတဖျၢၣ်ဒုးနီၤ ဟံးန့ၢ်တၢ်ဆၢကတီၢ်ဒုး ပှၤဘူးကအိၣ်ခံနၣ်ရံၣ်ဟီနၤဧၢ ဖးထီဖိညါ. အဃိန့ၣ်ဒီးယဆိကမိၣ်ဒ့ထီဒီးပှၤကနၣ်ဒ့မုၢ်န့ၣ် ယဃုနုာ်သုတဖျၢၣ်ဒုးပှၤဖးထီညါနၤ. အဃိန့ၣ်ဒီးယဆိကမိၣ်ဒုးပှၤလၢကနၣ်မ့ၢ်မုာ်တနီၤဒီး comment ဖဲတၢ်ဖးလၢ် အဝဲကိး like ကိး share ကိး subscribe နီၤ. ယပှၤဒိကနၣ်တၢ်ဖိလၢကနၣ်တၢ်သီသီမ့ၢ်အိၣ်န့ၣ်နီၤ ဝံသးစူၤဟ့ၣ်ဂံၢ်ဘါဘၣ်လၢ subscribe နီၤ လၢမ့ၢ်သူၣ်အိၣ်သးအိၣ်လီၤမး. အဃိန့ၣ်ဒီးပကတိၤလီၤပသးလၢ ခဲမုၢ်ဂီၤခဲတဂီၤ လၢစီၤပီယီၤမုၢ် အဃိန့ၣ်ဒီး ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤနီၤ. မ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးလီၤနီၤ.